ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဖိသ့ၣ်လံၤသ့ၣ်, အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, ပူၤဒုၣ်ပူၤဒါကိးဒံကိးဂၤဒဲးတက့ၢ်. ဒီးတနံၤညါအံၤန့ၣ် ယအဲၣ်ဒိးတဲတၢ်ဂ့ၢ်ခိၣ်သ့ၣ်န့ၣ်မ့ၢ်ဝဲဒၣ် ပှၤဟ့ၣ်ပှၤမူဒါတခါ နာ်က့န့ၣ် ပမၤအီၤအါန့ၢ်ခံခါ, ကဲထီၣ်ဝဲဒၣ် ပြဿနာ ဒိၣ်ထီၣ်န့ၣ်လီၤ. ဒီး ပပှၤသုးဖိ, ပပှၤကလုာ် လၢသုးက့လွံၢ်သုးဖိတဂၤလၢအပူၤကွံာ်န့ၣ် တဲဆၢ စံးဆၢကဒါက့ၤတၢ်လၢ အၢအၢသီသီ, ဒီးယဆိကမိၣ်သးလၢအကမၤတၢ်ပတီၢ်တုၤအံၤန့ၣ် တအိၣ်ဘၣ်မ့ၢ်နီၤ. အဃိန့ၣ်တနံၤညါအံၤန့ၣ် ယကပှဲၤထံၣ်နီၤဖးဝဲဒၣ်ဘၣ်ဃးဒီးသးစၢ်တဂၤန့ၣ် ဒီး KNU သ့ၣ်တဖၣ်အတၢ်ဖံးတၢ်မၤ တၢ်မၢလီၤအီၤန့ၣ် ပ KNLA န့ၣ် တၢ်မၢလီၤအီၤလၢဘိယၤနၤလၢကလဲၤမၤစဲကွံာ် လဲၤမၤပျီကွံာ်ဝဲဒၣ် သုးခိၣ်အဲၣ်ခွံသ့ၣ်တဖၣ်န့ၣ်လီၤ. အဝဲန့ၣ်အမူအဒါ တမ့ၢ်ဧါ. ကဲအဒိသုးခိၣ်အဲၣ်ခွံသ့ၣ်တဖၣ်န့ၣ် မ့ၢ်တအိၣ်လၢၤဘၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ခီပညီ သုးခိၣ်အဲၣ်ခွံသ့ၣ်တဖၣ်စံၣ်လံတၢ်လီၢ်တၢ်ကျဲ ခီပညီမၤန့ၢ်က့ၤလံဒီးဟဲက့ၤလီၤ. အဝဲန့ၣ်အမူအဒါဝံၤလံ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ဟဲက့ၤမၤအါထီၣ်ပြဿနာန့ၣ် လဲၤဟံးဝဲဒၣ်ဒီးတၢ်လီၢ်တၢ်လၤသ့ၣ်တဖၣ်န့ၣ် ပှၤဆၣ်မ့ၢ်ဂ့ၤ ပှၤပျံၤသ့ၣ်တဖၣ် ပျံၤဘီသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် ဟဲက့ၤကၠီၣ်ဝဲဒၣ် ဒီးဟဲက့ၤကၠီၣ်ဝဲန့ၣ် တမ့ၢ်လၢဟဲက့ၤထီထီၣ်ဝဲဒီးပာ်လၤပာ်ကပီၤဝဲဘၣ်. ဟဲက့ၤဒီးမၤတရီတပါဝဲဒၣ်တၢ်လီၢ်တၢ်လၤသ့ၣ်တဖၣ်န့ၣ်လီၤ. တၢ်လၢထံကီၢ်တဘ့ၣ်ဒီးတဘ့ၣ်န့ၣ် ထံကီၢ်ထံဖိကီၢ်ဖိကအိၣ်ဘၣ်တၢ်လၢတၢ်ဘံၣ်တၢ်ဘၢအဂီၢ်န့ၣ် သုးမုၢ်ဒိၣ်အိၣ်ဝဲဒၣ်ကိးဖုဒဲးန့ၣ်လီၤ. ထံကီၢ်တဘ့ၣ်လၢသုးမုၢ်ဒိၣ်မ့ၢ်တအိၣ်ဘၣ်န့ၣ် ထံကီၢ်တဘ့ၣ်န့ၣ် အလၤကပီၤတအိၣ်ဘၣ် အသုးသ့တအိၣ်ဘၣ် ဒီးထံကီၢ်တဘ့ၣ်န့ၣ် ပှၤဟဲမၤနၢၤအီၤထီဘိလီၤ. အသုးအါန့ၣ် ကဘၣ်မၤအါထီၣ် သုးအါန့ၣ် ကဘၣ်မၤအါထီၣ် လၢကၢ်လီၤန့ၣ်တအိၣ်ဘၣ်. အဃိတဟါညါယကတဲဘၣ်သုဘၣ်ဃးဒီးထံရူၢ်ကီၢ်သဲး ဘၣ်ဃးဒီးဒုးယၤပၢပြးသ့ၣ်တဖၣ်လၢတဲဒၣ်သ့ၣ်တဖၣ်န့ၣ် ယဲယဖုလီၢ်ခံတီၤတကုာ်လၢ်လီၤဒီးယတဲသု, ယတဲတၢ်သ့ဖဲခံတီၤတကုာ်လၢ်လီၤ အဂၤအါယတဲတဘၣ်ဘၣ်ယဲ. အဃိန့ၣ် ယတဲတၢ်သ့ဒီးတဲယကျိာ်ယကျါလီၤ. အဃိန့ၣ်န့ၣ် တၢ်မၢလီၤအဝဲသ့ၣ်န့ၣ်လၢ တၢ်မၤတခါလီၤလၢကဘၣ်လဲၤမၤပျီကွံာ်သုးခိၣ်အဲၣ်ခွံဒီးဟဲက့ၤလီၤ. အဝဲန့ၣ်စဲလီၤ ပနၢ်ပၢၢ် okay တၢ်နဲၣ်လီၤလဲၤမၤဝံၤဟဲက့ၤ ဟဲက့ၤကၠီၣ်ဒီးပှၤ မၤဘလူ ပှၤကျိ ပှၤဖီ ပှၤတပၢၤနီၣ်ဒိ ဟဲက့ၤကၠီၣ်လၢပှၤဆ့လၢပှၤယၣ်ဒီးပှၤကူၣ်လၢပှၤကၤလၢပှၤအံးတၢ်အံးခွဲးမဲာ် ဟဲက့ၤကၠီၣ်ဒီးပျံၤဘီဆၣ်လီၢ်လၤသ့ၣ်တဖၣ်န့ၣ် မ့မ့ၢ်လၢအံးခွဲးတၢ်အံးခွဲးမဲာ် တၢ်ကူတၢ်ကၤသ့ၣ်တဖၣ်န့ၣ် ဃုတၢ်ဃုသးသ့ၣ်တဖၣ်န့ၣ် အရ့တဒိၣ်ဘၣ်အံၤ. ဘၣ်ဆၣ်တၢ်လီၢ်တၢ်လၤဝဲန့ၣ် မ့ၢ်တၢ်လၢအရ့ဒိၣ်လၢပှၤကလုာ်သ့ၣ်တဖၣ်တၢ်ပနီၣ် ခိၣ်နၢ်တဂၤအံၤန့ၣ် အလီၢ်လၤအိၣ်ထဲလဲၣ်, ခိၣ်နၢ်တဂၤအံၤန့ၣ် အသုးသ့ၣ်အိၣ်ထဲလဲၣ်န့ၣ် ပာ်ဖျါသးလၢအလၤကပီၤ, ဒိနကဲသုးခိၣ်တဂၤန့ၣ် နကလဲၤတဲဒၣ်ဒီးယိၤသုးခိၣ်န့ၣ်, ယိၤသုးခိၣ်တဂၤမ့ၢ်အိၣ်ဆၣ်သၢဖျၢၣ်န့ၣ် နသုးခိၣ်နာ်က့ကဘၣ်မ့ၢ်ဆၣ်သၢဖျၢၣ်က့ၤသုးတမ့ၢ်ဧါ. နကလဲၤတဲဒၣ်ဒီးသုးခိၣ်တဂၤန့ၣ် သုးခိၣ်တဂၤန့ၣ် ဆၣ်သၢဖျၢၣ်န့ၣ် နအိၣ်လီၤတပျ့ၤဒီး အဃိမ့ၢ် လီၢ်လၤထဲသုးတတူာ်တသ့ဘၣ်ဒ်န့ၣ်. အဃိန့ၣ်ဒီး တၢ်လီၢ်တၢ်လၤန့ၣ် ဟီၣ်ခိၣ်ဒီတဘ့ၣ်တၢ်ပာ်ပနီၣ်ဝဲ တၢ်လၤကပီၤန့ၣ် award န့ၣ် ကလီၤဝဲတဲဒၣ် တၢ်လၤကပီၤဝဲန့ၣ် တၢ်ဘၣ်တဃာ်ဒီး အဝဲန့ၣ် rank ဘၣ်ဃး မ့မ့ၢ်လၢသုးတၢ်လၤကပီၤဒီး award န့ၣ် တၢ်လၤကပီၤသ့ၣ်တဖၣ်န့ၣ် တၢ်ပာ်ပနီၣ်ဝဲဒၣ် တၢ် recommend ဝဲဒၣ်လၢဟီၣ်ခိၣ်ဒီတဘ့ၣ်န့ၣ်လီၤ. နမၤတရီတပါတသ့ဘၣ်, နမၤဟးဂီၤတန့ၢ်ဘၣ်. ကဲပသ့ၣ်ညါလံနီၤ သးစၢ်တဂၤအံၤန့ၣ် မ့မ့ၢ်လၢမုၢ်ကပတဲန့ၣ် လဲၤမၤ ဒ်သိးယၤနၤ သုးခိၣ်ယၤနၤမၢလီၤလၢကဲလဲၤမၤဟးဂီၤကွံာ် သုးခိၣ်အဲၣ်ခွံတၢ်လီၢ်တၢ်ကျဲဝံၤဟဲက့ၤလီၤ ဟဲက့ၤမ့ၢ်ဝံၤန့ၣ် မ့ၢ်အိၣ်ဃိဒိၣ်ဝံၤလီၤ အတၢ်မၤမၤဝံၤလံ ပြဿနာတထီၣ်နီတမံၤဘၣ်. ပနၢ်ပၢၢ်သ့လီၤ တၢ်ကလုၢ်တၢ်နဲၣ်လီၤ အတၢ်ကမၣ်တအိၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲဟဲက့ၤလၢပှၤကျါတဂၤန့ၣ် မၤတရီတပါဝဲဒၣ် တဲဝဲလၢ KTLA အတၢ်အလီၢ်အလၤ ဟံးထီၣ်ဝဲပျံၤဘီသ့ၣ်တဖၣ်န့ၣ် ပျံၤဘီလီၤန့ၣ် ပာ်ထီၣ်လၢအက့ၣ်ဒုၣ်လိာ်ခံကပၤလၢာ်. အဝဲန့ၣ်မ့ၢ်ဝဲဒၣ်တၢ်မၤတရီတပါဝဲဒၣ် သုးသ့ၣ်လၤကပီၤ မၤဘၣ်ဒိဝဲဒၣ်သုးဒီတဖု အသုးသ့ၣ်လၤကပီၤ. အဃိန့ၣ် တၢ်ဂ့ၢ်တခါအံၤန့ၣ် KNU လၢဘျံးဒဝဲၢ်သ့ၣ်တဖၣ် ခိၣ်နၢ်သ့ၣ်တဖၣ်န့ၣ် ဒ်သိးပဒီပုၢ်ဝဲၢ်ပဒိၣ်ဖိလ့ ပဒီပုၢ်ဝဲၢ်သုးခိၣ်ကျၢၢ်ဖိလ့သ့ၣ်တဖၣ်န့ၣ် ပအဲၣ်ဒိးဃ့ကညးလၢ ကဟံးထီၣ်ဂ့ၢ်ဝီဒီး ဒ်သုးဖိတဂၤမၤကမၣ်အသိးန့ၣ် ကဘၣ်ဟ့ၣ်ဝဲတၢ်ကမၣ်ဒ်ကၢကီၢ်ဒီးအသိး အဒိ သုးခိၣ်ကျၢၢ်ဖိလ့ သုးခိၣ်ကျၢၢ်ဖိလ့လၢသုးက့လွံၢ်န့ၣ် သုးက့ခိၣ်န့ၣ် အမူဒါဟံးထီၣ်ဖီၣ်ထီၣ်ဝဲမ့ၢ်တဘူၣ်ဘၣ် ဒီးဟ့ၣ်ဝဲတၢ်ကမၣ်မ့ၢ်တဘူၣ်ဘၣ် မ့ၢ်တသ့ဘၣ်န့ၣ် ပသ့ၣ်ညါလၢမ့ၢ်ဒၣ်ဒ်သိးသိးလီၤ ပှၤသ့ၣ်တဖၣ်အံၤ တမ့ၢ်လၢအမၤတရီတပါ အလိၣ်ဘၣ်ဝဲဒၣ်သုးခိၣ်အဲၣ်ခွံ အသးသမူတမ့ၢ်ဘၣ် လိၣ်ဘၣ်ဝဲဒၣ်သုးခိၣ်အဲၣ်ခွံအလီၢ်လၤသ့ၣ်တဖၣ်အဃိန့ၣ် မၤတရီတပါဝဲဒၣ် တၢ်သ့ၣ်တဖၣ်အံၤလီၤ. တၢ်လၢပှၤမၤဟးဂီၤပလီၢ်ပလၤပသုးသ့ၣ်လၤကပီၤန့ၣ် မ့ၢ်ဝဲဒၣ်ပယီၤမီၤစိရိၤအတၢ်မၤလီၤ. ပဝဲနာ်က့န့ၣ် ပမၤဟးဂီၤပယီၤမီၤစိရိၤအတၢ်ဒ်လီၤ. အဒ်န့ၣ် ထီထီၣ်လၢခီၣ်ဖံးလိာ် ထီထီၣ်မနုၤလၢပယီၤတၢ်ဖိတၢ်လံၤနမၤသ့လီၤ. ပဝဲပှၤကညီဖိကဒဲကဒဲလီၤ. ဒီးပျံၤဘီသ့ၣ်တဖၣ်န့ၣ် ဘၣ်တၢ်သူအီၤလၢမိၢ်ပၢ်ဖံဖုကၠိ လၢသုးခိၣ်ကျၢၢ်တကၠိဘၣ်တကၠိပျံၤဘီသ့ၣ်တဖၣ်အံၤန့ၣ် ဒီး KNLA သူဝဲဒၣ်, KNDO သူဝဲဒၣ်, ပျံၤဘီသ့ၣ်တဖၣ်အံၤန့ၣ်, နဲနသူစ့ၢ်ကီးလီၤ ပျံၤဘီသ့ၣ်တဖၣ်အံၤ နခိၣ်နနၢ်သူဝဲစ့ၢ်ကီးလီၤ. နလဲၤဃ့ၢ်လီၤလၢပှၤမဲာ်ညါတဝီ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 န့ၣ် မ့ၢ်ဒၣ်နလဲၤဃ့ၢ်လီၤခိၣ်နၢ်သ့ၣ်တဖၣ်န့ၣ် အသုသ့ၣ်လၤကပီၤလီၤ. တခါဃီလီၤအဝဲန့ၣ် နခိၣ်နၢ်သ့ၣ်တဖၣ်န့ၣ် မ့ၢ်တဟ့ၣ်နၤတၢ်ကမၣ်ဘၣ်ဒီး အဝဲန့ၣ်ဒီး ယဲနာ်က့ယတဲနၤတသ့ဘၣ်. ယအဲၣ်ဒိးတဲနၤလၢသုမ့ၢ်ဝဲဒၣ်ပှၤသ့ၣ်တဖၣ်လၢထီဒါတၢ်လီၤ. ဒီးအဂၤတမံၤန့ၣ် ယအဲၣ်ဒိးတဲဝဲဒၣ်လၢယတၢ်ထံၣ်တၢ်လဲၤခီဖျိန့ၣ် တၢ်လၢသုးက့တဘ့ၣ်န့ၣ် သုးခိၣ်ကျၢၢ်တဂၤန့ၣ် အပတီၢ်န့ၣ် ကဘၣ်မ့ၢ်ဝဲဒၣ်သုးခိၣ်ကျၢၢ်ဂီၢ်ဂ့ၢ် လၢန့ၣ်ညါနဘၣ်ဟ့ၣ်ပတီၢ် သုးခိၣ်ကျၢၢ်ဖိသ့ၣ်တဖၣ်န့ၣ် အပတီၢ်န့ၣ် ကဘၣ်မ့ၢ်ဝဲဒၣ်သုးရ့ၣ်ခိၣ်ပတီၢ်ဒ်န့ၣ် ခီပညီသုးရ့ၣ်ခိၣ်သ့ၣ်တဖၣ်န့ၣ် အလီၢ်လၤန့ၣ် ကဘၣ်မ့ၢ်က့ၤဝဲဒၣ်သုးခိၣ်ကျၢၢ်ဖိ, သုးက့ခိၣ်သ့ၣ်တဖၣ်န့ၣ် အလီၢ်လၤကဘၣ်မ့ၢ်ဝဲဒၣ်သုးခိၣ်ကျၢၢ်ဂီၢ်ဂ့ၢ်, အဝဲန့ၣ် အပတီၢ်ကဘၣ်က့ၤအိၣ်ဒ်န့ၣ်ဒီး ဟ့ၣ်လီၤအလီၢ်လၤကွ့ၢ်ကွ့ၢ်န့ၣ် သုးက့ခိၣ် သုးက့နၢ် ဒ်သိးသ့ၣ်တဖၣ်န့ၣ် အပှၤသုးဖိကအါထီၣ်က့ၤ, အံၤတမ့ၢ်ဒီးသုးခိၣ်ကျၢၢ်ဖိတဂၤန့ၣ် အိၣ်ဖဲန့ၣ် ပၢတၢ်ဖဲသုးက့ပူၤန့ၣ် အဝဲတၢ်ဆၢတဲာ်တအိၣ်, ဆၢတဲာ်တၢ်တသ့, တၢ်လၢသုးက့ခိၣ်တဂၤန့ၣ် ကဲဝဲလံ ပဒိၣ်ဖးဒိၣ်တဖု ကဲထီၣ်ဝဲသုးခိၣ်ကျၢၢ်ဖးဒိၣ်တဂၤလံ. ခီဖျိလၢသုးခိၣ်ကျၢၢ်ဖိလ့နာ်က့န့ၣ် အိၣ်ဝဲဒၣ်လၢမ့ၢ်ဝဲဒၣ်သုးခိၣ်ကျၢၢ်ဖိအဃိန့ၣ် ပၢတၢ်တသ့ဘၣ်အဃိ တၢ်နဲၣ်လီၤဟဲလီၤလၢဘိယၤန့ၣ်အဃိန့ၣ် တၢ်ကမၣ်လီၤတီဒိၣ်ထီၣ်ဝဲန့ၣ် အဃိန့ၣ် တၢ်ဂ့ၢ်ဝဲန့ၣ် အဝဲသ့ၣ်တၢ်တပြဲးဝဲဒီး လဲၤတဲဝဲမနုၤမနုၤမနုၤ ကၢ်သိးခဲအံၤ ကၢ်သိးအဝဲသ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်ကၢ်သိး ယဖိဒိၣ်မုၣ်သရၣ်မုၣ်စကါမူတဲတၢ်အဒိနီၤ, ဖိဒိၣ်မုၣ်သရၣ်မုၣ်စကါ ဒ်န့ၣ်တသိၣ်ယၤတသီယၤ, ဖိဒိၣ်မုၣ်စကါမူန့ၣ် လဲၤသံကွၢ် နီတချုးလၢအဝဲကနုာ်လီၤလၢ social media လၢမံၤဟူထီၣ်သးဟူထီၣ်န့ၣ် လဲၤန့ၢ်တၢ်မၤလိဖဲလဲၣ်, ဟဲန့ၢ်လၢဖါတံၢ်အိၣ်လီၤ. မ့ၢ်ဆိၣ်တၢ်တပၤဒီး ဟဲမၤလိန့ၢ်လၢယအိၣ်က့ၤလီၤ. နာ်က့အဝဲမ့ၢ်ဆိၣ်သုဒီး ယဃ့ဝံသးစူၤသုလီၤ ခီဖျိလၢအဟဲဟံးန့ၢ်ဝဲတၢ်လၢတဂ့ၤဘၣ်သ့ၣ်တဖၣ်န့ၣ်, ဒီးယတဲထီဘိလီၤ တၢ်လၢအဂ့ၤန့ၣ်ဟံးန့ၢ်အီၤ တၢ်လၢတဂ့ၤန့ၣ်ဟံးန့ၢ် အဝဲမ့ၢ်ဟံးဘၣ်ဝဲဒီး ယဃ့ဝံသးစူၤသုလီၤ တၢ်ဆိၣ်တခါန့ၣ်ဒုး မ့ၢ်ကမၣ် ဘၣ်ဆၣ်နာ်က့န့ၣ် အဝဲမ့ၢ်လဲၤလၢ ပုဂ္ဂိုလ်ရေး ပြဿနာ သ့ၣ်တဖၣ်န့ၣ်ဒီး သုဘၣ်တဲလိာ်သးလၢ ပုဂ္ဂိုလ်ရေး သုတမ့ၢ်ဧါနီၤ, အဝဲတဲ ပုဂ္ဂိုလ်ရေး တၢ်အဝဲမ့ၢ်ပှၤတဂၤလၢပှၤမၢအီၤ, ပှၤမၢအီၤဒီး အဝဲဒၣ်မ့ၢ်ပှၤညါဘီၣ် ပှၤမ့ၢ်တဲလီၤနာ်က့ဒီး တၢ်လဲၤခီဖျိ အဲၣ်ပှၤကလုာ်ဟဲ ထံဖိကီၢ်ဖိတလီၢ်ကီၢ်လၢ မၤနၢၤလိာ်သးဘၣ် ခိၣ်နၢ်သ့ၣ်တဖၣ်န့ၣ်ဒုး ကၢ်သိးပှၤလီၤ တဖျၢၣ်ဃီလီၤ တၢ်ဆိကမိၣ်ဝဲန့ၣ် အဃိန့ၣ်ဒီး အဝဲပညါပှၢ်ဒီးနီၤ ပညါပှၢ် ပမ့ၢ်လဲၤတဲ ပမ့ၢ်လဲၤဆိၣ်ကန့ၣ်ဟီန့ၣ် ပတပျးထီၣ်ဒိဂ့ၤတဲာ်ဘၣ်လၢၤဘၣ် လၢအပူၤကွံာ်ဒီး ပပျးဒိဂ့ၤတဲာ်ဘၣ်ဘၣ်မး, ပဆိၣ်ခိၣ်ဆိၣ်နၢ်ယၤလီၤ ဖုမုၢ်တူစ့ဖိသ့ၣ်တဖၣ်န့ၣ် နထံၣ်ဧါ, သုးခိၣ်ကျၢၢ် Johnny သ့ၣ်တဖၣ်န့ၣ် ဘၣ်ဆိၣ်ဆိလီၤလၢညါကန့ၣ် သ့ၣ်ညါဘၣ်ဆူမဲာ်ညါနာ်က့ မ့ၢ်ဘၣ်ဆိၣ်ဆိကသ့ၣ်ညါဘၣ်လဲၣ် အၢၣ်လီၤတဘူၣ်ဘၣ်မး ဒ်န့ၣ်, ဘၣ်ဆၣ်နာ်က့ခဲခဲန့ၣ် ပတဆိၣ်တၢ်လၢၤဘၣ် ပနဲၣ်ကျဲလၢအဂ့ၤ မ့ၢ်ဟံးဝဲလၢအဂ့ၤဂ့ၤလီၤ. အဃိန့ၣ် သုလဲၤပာ်ဒ့ၣ်ပာ်ကမၣ်လၢအဝဲသ့ၣ်ဝဲလဲၣ် သုဘၣ်ပာ်ဒ့ၣ်ပာ်ကမၣ် ယဲအံၤမ့ၢ်ပှၤတဲဒၣ်န့ၣ် သုဘၣ်က့ၤကွၢ်ဒီးယတၢ်ဂံၢ်စၢ်ဘါစၢ်, တၢ်အဝဲသ့ၣ်အထီ တၢ်လၢသ့ၣ်အထီန့ၣ် ထံၣ်တၢ်ထီ ဒီပုၢ်ဝဲၢ် သုဝဲသုသ့ၣ်ဖုၣ်ဖုၣ်ဖိန့ၣ် သုတၢ်ထံၣ်ဖုၣ်လီၤ. သုနၢ်ပၢၢ် တမ့ၢ်လၢပဆိကမိၣ်ဆံးသုတမ့ၢ်ဘၣ်. ဒီးအဝဲန့ၣ် သရၣ်မုၣ်စကါမူန့ၣ် တဲလီၤဝဲန့ၣ် တဲဝဲလၢဒ်သိးလၢ ဒၣ်မံန့ၣ် လ့လီၤဝဲလိၤလိၤ ကၢ်သိးဝဲပလ့လီၤလိၤလိၤလီၤ. အဃိန့ၣ်န့ၣ် ပလိၣ်ဘၣ်ပှၤကညီဒ်န့ၣ် အါထီၣ်ဆူမဲာ်ညါအဂၤ 100 200 ကဟဲထီၣ်ဒံး, ပှၤတဒူၣ်န့ၣ်လီၤ. ကဘၣ်ဘှီဘၣ်က့ၤတၢ်လၢအဘၣ်သ့ၣ်တဖၣ်န့ၣ် တၢ်ဝ့ဖိခံသ့ၣ်တဖၣ်န့ၣ် အကသံၣ်သရၣ်အိၣ်ဒံးတဘျီညါ, တၢ်ကယၤသု, အဝဲန့ၣ်ပလီၢ်သုသး, အဒိဒီးသုမ့ၢ်တဲကန့ၣ်ဒီး တဲလၢအဂ့ၤအကျိၤဒီး ခီပညီ တဲသးဖျိဖျိဖျါ တုၤဒၣ်လဲာ်လၢသုဘၣ်လဲၤမၤဟးဂီၤပျံၤဘီတဘိလီၤအံၤ တုၤဒၣ်လဲာ်လၢသုဘၣ်လဲၤမၤဟးဂီၤတၢ်လၤကပီၤတခါအံၤန့ၣ် တဘၣ်ဃးလိာ်သးဒီးသုတဲတၢ်နီတမံၤဒီး တမ့ၢ်ဧါ. အဃိန့ၣ်န့ၣ် တၢ်ဂ့ၢ်တခါအံၤန့ၣ် ယအဲၣ်ဒိးတဲလၢခိၣ်နၢ်သ့ၣ်တဖၣ် ဒ်သိးယတဲမုၢ်ကၢန့ၣ် သုးက့ခိၣ်တဂၤန့ၣ် ဆၢတဲာ်တၢ်တသ့ဘၣ်အဃိန့ၣ် သုဘၣ်ဟ့ၣ်ထီၣ်က့ၤသုးက့ခိၣ်တဂၤလၢ မူဒါန့ၣ်လၢသုးခိၣ်ကျၢၢ်ဂီၢ်ဂ့ၢ်, အဝဲန့ၣ်မးန့ၣ် ဆၢတဲာ်လၢသုးက့ပူၤပၢ အဃိန့ၣ် သုးက့ကီၢ်က့ဒဲးန့ၣ် သုမၤသုးခိၣ်ကျၢၢ်ဖိ နကွၢ်လၢသုးခိၣ်ကျၢၢ်ရှံလ့ၣ်န့ၣ် KNDO န့ၣ် မ့ၢ်ဝဲဒၣ်တၢ်ပၢၢ်ဆၢအစးထီၣ်ဝဲဒၣ်ဆိကတၢၢ်ပှၤဖီၣ်စုကဝဲၤအဆိကတၢၢ်တဖုလီၤ. ဘၣ်ဆၣ်သုးခိၣ်ကျၢၢ်ရှံလ့ၣ်န့ၣ် မ့ၢ်ဝဲဒၣ်သုးခိၣ်ကျၢၢ်ဖိလီၤ. နီၢ်နီၢ်ဒ်တဘၣ်နီတကဲဘၣ်မး. ပလိၣ်ဘၣ်လၢတၢ်ဒီသဒၢန့ၣ် ကဘၣ်ဟ့ၣ်ဝဲဒၣ် တၢ်သုးခိၣ်ကျၢၢ်ရှံလ့ၣ်န့ၣ်လၢ သုးခိၣ်ကျၢၢ်ဒိၣ်စိ မ့တမ့ၢ်န့ၣ် သုးခိၣ်ကျၢၢ်စိလၢန့ၣ်အပတီၢ် အဝဲမူဒါမံမ့ၢ်လၢ သုးခိၣ်ကျၢၢ်အိၣ်တပူၤညါမး သုးခိၣ်ကျၢၢ်ထံ သုးခိ သုးကလံၤ သုးပယီၤန့ၣ် အိၣ်ဒီးဒူၣ်န့ၣ် ထံဂၤကီၢ်ဂၤသ့ၣ်တဖၣ်န့ၣ် မၤဝဲဒၣ်သုးခိၣ်ကျၢၢ်သ့ၣ်တဖၣ်န့ၣ် ဒ်သိးသိးပြးလီၤ. အသုးရိမဲခိၣ်ကျၢၢ်န့ၣ်အိၣ်တဂၤ, အသုးရိမဲခိၣ်ကျၢၢ်န့ၣ်အိၣ်ခံဂၤသၢဂၤ, အသုးခိၣ်ကျၢၢ်စိရိၤန့ၣ်အိၣ်တဂၤလီၤ. အသုးရိမဲခိၣ်ကျၢၢ်န့ၣ်အိၣ်လွံၢ်ဂၤယဲၢ်ဂၤဃုဂၤ, ပဝဲပသုးရိမဲခိၣ်ကျၢၢ်အိၣ်တဂၤဒီး သုးရိမဲခိၣ်ကျၢၢ်ခံအိၣ်ခံဂၤဒီး တမ့ၢ်ဧါ. ပသုးရိမဲခိၣ်ကျၢၢ်န့ၣ်နီၢ်ကဘၣ်အိၣ်ယဲၢ်ဂၤ, အဝဲန့ၣ်မးနပှၤကလုာ်န့ၣ် ညီညွတ်ကဘၣ်အိၣ်ဒီးကဲပၢနုာ်လၢ DKBA တဂၤ PC တဂၤ, လၢန့ၣ်တဂၤ ပၢနုာ်သကိးဖီၣ်လီၤသကိးပျံၤသၢ ဒ်သိးပှၤန့ၣ် အပျံၤန့ၣ်အိၣ်တဘိလီၤ. ပှၤန့ၣ် အခံပူၤအိၣ်တဘိလီၤ. ပှၤကူၣ်ယဲန့ၣ် လဲၤတရံးသးဖးလဲၢ်လီၤ. န UN န့ၣ် ကဘၣ်ဟဲက့ၤတဖိၣ်ဃီလီၤ လၢခံန့ၣ် တၢ်မနုၤအိၣ်လၢပှၤပူၤလဲၣ် ထံကျိပူၤညၣ်ဒ့ၣ်အလံၣ် မနုၤလဲၣ် တုၤတုၤအမနုၤဒုတုၤဧါ, ကအိၣ်ဝဲန့ၣ် ကဟဲက့ၤနုာ်လီၤတပူၤဃီဖဲန့ၣ်. အဃိန့ၣ် ပှၤလၢမၤဟးဂီၤတၢ်ဒ်အံၤသ့ၣ်တဖၣ် ခိၣ်နၢ်လၢ မ့ၢ်ကွၢ်ဝဲ ယဲယကဲမၤဟးဂီၤ ပှၤဒ်န့ၣ်သ့ၣ်တဖၣ်န့ၣ် မ့ၢ်ပှၤထီဒါတၢ် မ့ၢ်ဒၣ်ပယီၤတၢ်မၤဖံးတၢ်မၤခဲလၢာ်ခဲဆ့လီၤ. ခိၣ်နၢ်တၢ်ကရၢကရိကိးဖုဒဲးလီၤ. တမ့ၢ်ထဲ KNU ဘၣ် KTLA ဘၣ် ပျံၤဘီဝဲန့ၣ် PC နာ်က့န့ၣ်သူဝဲ, DKBA သူဝဲ, KNA သ့ၣ်တဖၣ်န့ၣ်သူဝဲ, ပှၤသူတၢ်ကရၢကရိတဘျုးဖုဘိဘံၣ်သ့ၣ်တဖၣ်န့ၣ်သူဝဲ, ပှၤသူကိးဒံကိးဒဲးလီၤ လၢတၢ်ကရၢကရိသ့ၣ်တဖၣ်န့ၣ်. အဃိန့ၣ် သးစၢ်တဂၤအံၤလၢမၤကမၣ်တၢ်ဖးဒိၣ်ဝဲအံၤန့ၣ် ပ ပှၤမ့ၢ်တဟံးန့ၢ်အဂ့ၢ်အဝီဘၣ်ဒီး သုမ့ၢ်ပျဲလဲၤအီၤဒ်ရူရူန့ၣ် ပှၤလၢမံၤလၤသးကပီၤကဟးဂီၤတမ့ၢ်ဒၣ်သုလီၤ. တဘၣ်ဆိကမိၣ်လၢ KTLA လၢသုမၤ KTLA န့ၣ် သုမၤဆီၣ်သနံးအီၤဒ်ဒိၣ်န့ၣ် အဝဲသ့ၣ်တဖၣ်န့ၣ် ဆိကမိၣ်န့ၣ်လၢကဆံးလီၤဒ်ဒိၣ်ဧါ. အဝဲသ့ၣ်တဖၣ်န့ၣ် ဘၣ်ဃုတံၤဃုသကိး မၤလီၤတၢ်ဖံးတၢ်မၤဝဲန့ၣ် ဘၣ်ဃုလီၤ. သုးခိၣ်ကျၢၢ်တဂၤမူဒါမ့ၢ်တၢ်မနုၤလဲၣ် သုးခိၣ်ကျၢၢ်မူသ့ၣ်ညါဝဲလီၤ. သုးခိၣ်ကျၢၢ်နၢၤဒါတမ့ၢ်ပှၤအီပီဘၣ်, သုးခိၣ်ကျၢၢ်နၢၤဒါတမ့ၢ်ပှၤငီငါဘၣ်, သုးခိၣ်ကျၢၢ်နၢၤဒါတမ့ၢ်ပှၤပ့ၢ်တၢ်ဘၣ်. အဝဲအိၣ်ဒီးတၢ်ကူၣ်သ့, အဝဲအိၣ်ဒီးတၢ်သူၣ်ဖးသးဆး, ဒ်သိးတၢ်ကူၣ်သ့ဒီးတၢ်သူၣ်ဖးသးဆးန့ၣ် ကဘၣ်မၤဝဲဒ်လဲၣ် ကဘၣ်ဆှၢဝဲဒ်လဲၣ်န့ၣ် လဲၤလီၤ. လဲၤဝဲကနူကနူနူ, KNU မ့ၢ်တဟ့ၣ်ဂံၢ်ဘါ ပှၤန့ၣ်ဟ့ၣ်ဂံၢ်ဘါနာ်က့န့ၣ် အပှၤကလုာ်လၢဟ့ၣ်ဂံၢ်ဘါအိၣ်သ့ၣ်တဖၣ်န့ၣ် ကဘၣ်လဲၤဝဲဒ်န့ၣ်လီၤ မူဝဲဒ်န့ၣ်လီၤ. ဝဲန့ၣ် ပမ့ၢ်တဟ့ၣ်ဂံၢ်ဘါနာ်က့ ပတလဲၤတဲအၢတဲသီဘၣ်. KNU နာ်က့ ပမ့ၢ်တလဲၤဟ့ၣ်ဂံၢ်ဘါ ပတတဲအၢတဲနာ်က့န့ၣ် မ့ၢ်အ့ၣ်လိာ်သးတူၢ်လိာ်သးဒ်အံၤဒီး ဒ်သိးလၢအဝဲသ့ၣ်တဖၣ်န့ၣ် ကအိၣ်ဒီးတၢ်ဃူတၢ်ဖိးအဂီၢ်ဒီး ပဘၣ်ဃုကျဲ မၤဃူမၤဖိးလီၤ. အဝဲန့ၣ် ပမူပဒါသ့ ပကဲဖိလံၤတမ့ၢ်ဧါ, မိၢ်ပၢ်အ့ၣ်လိာ်သး ယဲယအိၣ်လၢယမိၢ်တပၤလီၤ, န့ၣ်ကအိၣ်လၢပၢ်ဒီးဖိခံမ့ၢ်ဘၣ်မၤသံလိာ်သးတညီဘၣ်. အဃိန့ၣ် မိၢ်ပၢ်အ့ၣ်လိာ်သးဖိန့ၣ် ဘၣ်ပြဲးခဲန့ၣ်, မိၢ်ပၢ်သ့ၣ်တဖၣ်န့ၣ် တဲအါလိာ်သးဖိလံၤဘၣ်ပြဲးလီၤ. ကျဲဃူကျဲဖိးသကိး, တၢ်လီၤကၠီၤလၢတဒီကၠိန့ၣ် ပဘၣ်မၤကီ, အဃိန့ၣ် မၤသကိး, ဟဲနုာ်လီၤတဂၤန့ၣ် တဲတၢ်ဃူတၢ်ဖိး, ဟဲနုာ်လီၤခံဂၤတဲတၢ်ဃူတၢ်ဖိးသ့တမ့ၢ်နီၤ, ဟဲလဲၤပာ်လီၤသးလၢသရိာ်မုၣ်သရၣ်မုၣ်သ့ၣ်တဖၣ်န့ၣ် ယတဲမုၢ်လံမ့ၢ်န့ၣ် ပဒ့မုၣ်သရၣ်မုၣ် နါကၠံသ့ၣ်တဖၣ်န့ၣ် ပှၤကူၣ်ဘၣ်ကူၣ်သ့ပာ်လီၤသးတမ့ၢ်ဘၣ်, ခီပညီပှၤကူၣ်ဘၣ်ကူၣ်သ့ပသ့ၣ်ညါ တမ့ၢ်လၢအပာ်လီၤသးဘၣ်, ပပာ်လီၤအီၤလၢပှၤကူၣ်ဘၣ်ကူၣ်သ့ပှၤလၢပှဲၤလီၤပှၤတဒူၣ်န့ၣ်, ဖျိထီၣ်ဘၣ်ကၠိ, အိၣ်ဘၣ်ကီၢ်မူရၤတထီကၠိပှၤတဒူၣ်န့ၣ်, တဘျုးဒ်တဘျုးဂၤပပာ်ကဲဝဲသ့ၣ် နာ်က့န့ၣ် အဝဲသ့ၣ်တဖၣ်န့ၣ် တမ့ၢ်ဟ့ၣ်ဂံၢ်ဟ့ၣ်ဘါတၢ်ဃူတၢ်ဖိးကျဲ, ဟ့ၣ်ဂံၢ်ဟ့ၣ်ဘါလၢပှၤတၢ်တဲတၢ်မ့ၢ်ကမၣ်န့ၣ် ဟ့ၣ်အဝဲန့ၣ် သုစီၤကါဝဲဒၣ်ပပှၤကလုာ်သ့ၣ်တဖၣ် သုကမၤတရီတပါလီၤက့ၤသုပှၤကလုာ်သ့ၣ်တဖၣ် အတၢ်ခွဲးတၢ်ယာ်သ့ၣ်တဖၣ်န့ၣ်လီၤ. OK ဒီး ကဲပကဲသရၣ်မုၣ်ဒီး ပတၢ်သ့ၣ်ညါ ပတၢ်နၢ်ပၢၢ်ထီဘၣ်န့ၣ်ကီး သ့လၢထီ ဒ်သိးပတဲမုၢ်ကသ့လၢထီတစဲးဖိဒီး တၢ်ကူၣ်ဘၣ်ကူၣ်သ့အါန့ၢ်ဘၣ်ကလံၤလၢဟံးအါဝဲန့ၣ်, နသ့လၢမ့ၢ်လီၤတဲာ် နသ့ၣ်ဒ့မ့ၢ်လီၤတဲာ် လီၤတဲာ်ဘၣ်ဝဲလၢသ့ၣ်လၢအဖုၣ်သ့ၣ်တဖၣ်အလိၤန့ၣ် တမ့ၢ်လီၤတဲာ်လၢဟီၣ်ခိၣ်လိၤတဘျီဃီ. အဃိန့ၣ် ဘၣ်ဆိကမိၣ်က့ၤလၢ တၢ်မ့ၢ်ဘၣ်တမံၤမံၤန့ၣ် ဘၣ်နပှၤကလုာ်သ့ၣ်တဖၣ်န့ၣ် က့ၤကိးလီၤသး နကဲခိၣ်ကဲနၢ် နကဲသ့ၣ်ဒ့လၢတီဒီး နသ့ၣ်ဒ့တဒ့န့ၣ် မၤလီၤတဲာ်အီၤတဂ့ၤသ့နီၤ, တရူးတရူးလီၤလၢအဂ့ၤန့ၣ် ထိၣ်ဖိလံၣ်ဖိသ့ၣ်တဖၣ်ဒီး ဟဲကၠီလီၤ တၢ်လၢတမှံၤတပျီၤသ့ၣ်တဖၣ်န့ၣ် ဟဲအီၣ်နသူၣ်နသး နဒုးအီၣ် မ့မ့ၢ်လၢတၢ်ဖိတၢ်လံၤသ့ၣ်တဖၣ်န့ၣ် တအီၣ်ဘၣ်နတၢ်ဘၣ်, နတဒုးအီၣ်ဒုးအီဘၣ် အဒ်န့ၣ်ကဲထီၣ်သး. အဃိန့ၣ် တၢ်ကူၣ်ဘၣ်ကူၣ်သ့တခါန့ၣ် သုဘၣ်ဟ့ၣ်လီၤသုပှၤကလုာ် တၢ်ကူၣ်ဘၣ်ကူၣ်သ့သုဘၣ်တဲတၢ်ဃူတၢ်ဖိးလီၤ ယဲလီၤတဲန့ၣ်, ပဟဲလၢထံချၢကီၢ်ချၢဖဲလဲၣ် ပှၤကူၣ်ဘၣ်ကူၣ်သ့ဖဲလဲၣ် ဖဲလဲၣ်ထံကီၢ်ဖဲလဲၣ် ကညီတဝၢဖဲလဲၣ်တဖုလဲၣ်န့ၣ် ကဘၣ်လဲၤလၢတၢ်ဃူတၢ်ဖိးလီၤ. ပဟဲလၢပပှၤကလုာ်အဂီၢ်ဖဲန့ၣ် ပကဟဲက့ၤ ပကလဲၤပှ့ၤနီၣ်စုကဝဲၤ တယါတဝံၤနီတဂၤဘၣ်. ပကဆှၢလီၤနၤကျိၣ်စ့ဖျိဖျိဖျါဖျါ တယါတဝံၤနီတဂၤဘၣ်. အဃိန့ၣ် ပမ့ၢ်တဲဝဲသ့ၣ်တဖၣ်တၢ်ဃူတၢ်ဖိး တဲသကိးတၢ်ဃူတၢ်ဖိးန့ၣ် မတဂၤမးတြီတသ့ဘၣ်. တထီဒါမတဂၤမးတၢ်သိၣ်တၢ်သီဘၣ်. ပတဲလၢပပှၤကလုာ်ကက့ၤအိၣ်ဃူအိၣ်ဖိးအဂီၢ် တဲအဝဲန့ၣ် ပမၤစၢၤသ့ကျဲတဘိန့ၣ်, ဘၣ်ဆၣ်သနာ်က့န့ၣ် မၤခူသူၣ်ခူရံတၢ်ခဲလၢာ်လီၤ. အဝဲဒၣ် KNU နာ်က့မၤလၢ KTLA မဲာ်ညါတၢ် KTLA တအိၣ်ထီၣ်ဒံးဘၣ် KNU မၤလဲၤလိာ်ဒီး လၢ KNU သ့ၣ်တဖၣ်နာ်က့ တၢ်မၤစၢၤတိၢ်လီၤစၢၤကးလီၤဘျီန့ၣ် မၤသးဒ်လဲၣ် ဟူလီၤ. KTLA ပၢလီၤန့ၣ် အဝဲသ့ၣ်ကွၢ်ဝဲတမုာ်ဘၣ် လၢန့ၣ်လံၤလံၤလံၤ, တၢ်မၤစၢၤပှၤမၤစၢၤလၢန့ၣ်လၢ မ့ၢ်သုမၤစၢၤလဲၤဖဲလဲၣ် လဲၤဖဲလဲၣ် လဲၤဖဲလဲၣ် တၢ်ပတဲလံတၢ်လၢစ့တလိၣ်န့ၣ် ပှၤန့ၢ်စ့တလိၣ်ဘျီဃီ နကလဲၤကွံာ်လီၤတလိၣ်ဃီန့ၣ် လၢခံတနံၤအဂီၢ်မး, လၢခံတနွံအဂီၢ်မး ခိၣ်နၢ်တဂၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် ကဘၣ် delegate ဝဲဒၣ်လီၤတံၢ်လီၤဆဲး, နီၢ်ဖးလီၤဝဲဒၣ် လီၤတံၢ်လီၤဆဲး ခဲမုၢ်ဆ့ၣ်တနံၤ ယကဘၣ်သူဒ်လဲၣ်, ခဲတဆ့ၣ်နံၤ ယကဘၣ်သူဒ်လဲၣ်, အန့ၣ်ပကိးလၢခိၣ်နၢ်အိၣ်ဒီးအကံၢ်အစီ သုးခိၣ်ကျၢၢ်နဒါမ့ၢ်ဆ့ၣ်နီၤလၢကါပူၤထံးလီၤအလီၢ်လၤ ဖျိးဖျိးလီၤဝဲဘၣ်ဖုးဒီး ပဘၣ်တဲယိ ခိၣ်နၢ်နမၤတၢ်န့ၣ်တဘၣ်ဘၣ်, တမ့ၢ်ဧါ, ပဘၣ်ယူာ်ထီၣ်ထီ ပဘၣ်ပာ်ဖျါထီၣ်လၢပဟီၣ်ခိၣ်ချၢ ပပှၤကလုာ်အိၣ်ဒီးအခိၣ်နၢ် ပသုးမုၢ်ဒိၣ်အိၣ်က့ၤ ပသုးခိၣ်ကျၢၢ်အိၣ်က့ၤ ပလီၢ်ပလၤအိၣ်က့ၤ ပဘၣ်ဒုးနဲၣ်ပာ်ဖျါလၢဟီၣ်ခိၣ်ချၢ ပလဲၤထံၣ်သးကၠီၣ်တဲၣ်န့ၣ် နဆါဝဲဖျၢၣ်လဲၣ်, ဝဲနာ်က့ပခိၣ်ပနၢ်ဟ့ၣ်အီၤဆၢ ပဘၣ်ကၠွါယါန့ၣ်, ပဘၣ်ကၠွါလၢပှၤကလုာ်ဂၤမဲာ်ညါ, တမ့ၢ်လၢသုဘၣ်ကၠွါလၢသုကစၢ်ပှၤကလုာ်မဲာ်ညါ, မၤနၢၤမၤဃီၣ်သးလၢသုကစၢ်ပှၤကလုာ်မဲာ်ညါဘၣ်, အတဂ့ၤဘၣ် တၢ်တခါန့ၣ် တမ့ၢ်တၢ်ဂ့ၤနီတစဲးဘၣ်, ဘှီက့ၤအီၤ, သုဘၣ်ဘှီက့ၤလီၤမိၢ်န့ၣ် ဘှီက့ၤအီၤ သရၣ်မုၣ်သ့ၣ်တဖၣ်လၢအသ့အဘၣ်သ့ၣ်တဖၣ်ဒီး သ့သ့လၢတၢ်ဃူတၢ်ဖိး, တဘၣ်မ့ၢ်လၢသ့လၢပှၤဂၤအဂီၢ်ဘၣ်, သ့ဆိလၢနပှၤကလုာ်အဂီၢ်, နပှၤကလုာ်လိၣ်ဘၣ်ဝဲတၢ်ဃူတၢ်ဖိး, ပလီၤဒိလီၤယွၤလၢတၢ်ဃူတၢ်ဖိးအနုၢ်ထံ, အဃိန့ၣ် ပကဘၣ်ဖှံလီၤတၢ်နုၢ်ထံသ့ၣ်တဖၣ်လၢ ပပှၤကလုာ်အဂီၢ် ဖီတၢ်စုတခါဒီး အနၢမူဝဲ, ပိာ်ဖီဝါဒီးနၢမူဝဲလဲၣ်, မ့ၢ်အနာ်က့ပိာ်ဖီဝါန့ၣ် နဃုဘၣ်ကီး, အတဟဲမဲထီၣ်ကိးဆၢကိးကတီၢ်ဒ်သိးဖီတၢ်စုလၢ ထံချၢကီၢ်ချၢ, လၢဝ့ၢ်ပူၤပှၤသူၣ်လီၤဝဲထံတပယူာ်ဃီ ဟဲမဲထီၣ်တပယူာ်ဃီဘၣ်. ပိာ်ဖီဝါန့ၣ် ဟဲမဲထီၣ်လၢဆၢကတီၢ် မဲထီၣ်ကီကီခဲခဲလီၤ နာ်က့န့ၣ် ဝါဂ့ၤ နၢမူနအီၣ် ကဲဂံၢ်ကဲဘါဒ်န့ၣ် ပပှၤကလုာ်လၢကစၢၢ်ခိၣ်ကျၢၢ်ကျိကျါသ့ၣ်တဖၣ်န့ၣ် မ့ၢ်ပှၤစီပှၤဆှံလီၤ. ယဟ့ၣ်လီၤတၢ်အဒိဒ်န့ၣ် ပိာ်ဖီဝါသ့ၣ်တဖၣ်န့ၣ် မ့ၢ်ပှၤလၢကစီဆှံတၢ်ကတြူာ်ဒိၣ် တၢ်ကမၣ်ဒိၣ် တၢ်တဲတၢ်ဒိၣ် တၢ်ဒဲးဘးဒိၣ် တၢ်ကအံတအိၣ် တၢ်ကအုတအိၣ်လၢခိၣ်နၢ်သ့ၣ်တဖၣ်အဃိ လၢအပူၤကွံာ်န့ၣ် ဆီၣ်ထွဲမၤစၢၤတပံၤဃီ, ခိၣ်နၢ်သ့ၣ်တဖၣ်န့ၣ် အဲၣ်ဘၢက့ၤအပှၤကလုာ်, ခိၣ်နၢ်သ့ၣ်တဖၣ်န့ၣ် ဆါလီၤကွံာ်အပှၤကလုာ်အတၢ်အိၣ်ယၢၤသ့ၣ်တဖၣ်လၢတအိၣ်ဒီးပှၤကလုာ်တၢ်ခွဲးတၢ်ယာ်တၢ်ပျဲ, မၤန့ၢ်ဆူၣ် ဟံးန့ၢ်ဆူၣ် နီၣ်န့ၢ်ဆူၣ် ထံဖိကီၢ်ဖိသ့ၣ်တဖၣ် လၢတအိၣ်ဒီးတၢ်သးကညီၤ လၢတအိၣ်ဒီးတၢ်ဒိသူၣ်ဒိသး ဟံးန့ၢ်တၢ်ခိတၢ်သွဲသ့ၣ်တဖၣ်လၢအတၢ်ဒိသူၣ်ဒိသးတအိၣ်ဘၣ်, ကပၢၤကဝါတလီၤနီတဘျီဘၣ်သ့ၣ်တဖၣ်န့ၣ် အတၢ်ဒိသူၣ်ဒိသးအိၣ်ဝဲလဲၣ်. ထံဖိကီၢ်ဖိမ့ၢ်တဟ့ၣ်ဘၣ်န့ၣ် ညိၣ်ဃီမၤပျံၤဃီအဝဲသ့ၣ်တဖၣ်လၢကျိလၢဝၣ်တၢ်စုကဝဲၤသ့ၣ်တဖၣ်အဃိ ထံဖိကီၢ်ဖိသ့ၣ်တဖၣ်န့ၣ် အမဲာ်ထံသ့ၣ်တဖၣ်န့ၣ် အကပၢၤကဝါသ့ၣ်တဖၣ်န့ၣ် သုအီၣ်တရီတပါ သုမၤတရီတပါအဃိန့ၣ် သုထံသုကီၢ်န့ၢ်တသ့ဘၣ်. ခီဖျိလၢထံဖိကီၢ်ဖိသ့ၣ်တဖၣ်အမဲာ်ထံအဃိ သုဘၣ်ဃ့ပျၢ်တၢ်ကမၣ်အလီၢ်အိၣ်ဝဲဒၣ်, သုဘၣ်မၤခုၣ်လီၤကဘၣ်လီၤက့ၤကီၢ်သူလ့ၤတဘ့ၣ်အံၤ ထံကီၢ်တဘ့ၣ်အံၤန့ၣ် အိၣ်အလီၢ်အိၣ်ဝဲဒၣ် ခီဖျိလၢသုတၢ်ပာ်ဒိၣ်ပာ်ထီလိာ်သးသ့ၣ်တဖၣ်အံၤန့ၣ်လီၤ. သုမ့ၢ်ဘှီလီၤက့ၤသုတၢ်အိၣ်မူလၢသုတၢ်ပာ်ဒိၣ်ပာ်ထီလိာ်သးအံၤန့ၣ်တဘျီဃီန့ၣ် ထံကမုာ်ထီၣ်က့ၤ ကီၢ်ကမုာ်ထီၣ်က့ၤ နပှၤကလုာ်နာ်က့ ကအိၣ်ဃူဖိးထီၣ်က့ၤသၢ တမ့ၢ်ဧါ, ပှၤလၢဆီၣ်လီၤသးမး တၢ်ကပာ်ထီၣ်ထီအီၤ, နဲနပာ်ထီၣ်ထီသးတပယူာ်ဃီန့ၣ် တၢ်ကဆီၣ်လီၤနၤလီၤ. တဂ့ၤဘၣ် မၤဒ်တဂ့ၤဘၣ် တၢ်နဲၣ်လီၤတခါန့ၣ် မၤတခါဘၣ်လံ ဒ်သိးပတံၤယိၤဘိယၤနၤနာ်က့န့ၣ် တမ့ၢ်ဖိသၣ်လၢၤဘၣ် လၢပပၢ်ကၠိၤလံဒီးပှၤတဒူၣ်န့ၣ် ပတံၤပဒိၣ် အဝဲန့ၣ် ပဒိၣ် အဝဲန့ၣ်မနုၤလဲၣ် လၢညါက ဆွေမောမး လၢပပၢ်ကၠိၤလံ ပသ့ၣ်ညါသ့ၣ်ခိးဖးယံာ်ဖးယီၤ လၢပပၢ်ကၠိၤလံဒီး တမ့ၢ်လၢ ပသ့ၣ်ညါအဝဲမၤလၢပပၢ်ကၠိၤလံကန့ၣ် ခီယဲတဲန့ၣ် တမ့ၢ်လၢသးနံၣ်ပပၢ်ကဲအီၤကစီဒီး အဝဲသ့ၣ်တဖၣ်န့ၣ် နကွၢ်တၢ်အိၣ်မူန့ၣ် တမ့ၢ်လီၢ်ကီၢ်တၢ်ဃူတၢ်ဖိးနီတစဲးဒီး အဝဲတဂၤဟီန့ၣ် လဲၤဟံးန့ၢ်ပယီၤကျိ ပှၤမၤန့ၢ်ပယီၤကျိ လဲၤဟံးက့ၤက့ၤဟံးလီၤပယီၤ 2021 န့ၣ် ရၤကတၢၢ် 22 ရၤကတၢၢ် ဖဲန့ၣ်ခါမူဒါဒံး ဘိယၤနၤ လၢတၢ်ခိၣ်ဖးမဲာ်ဆှးတအိၣ်ဘၣ် လၢတၢ်ဒိသူၣ်ဒိသးတအိၣ်ဘၣ် ကိးထီၣ်ဖိလၢပှၤမိၢ်ပှၤပၢ်အိၣ် ယကဘၣ်လဲၤမၤသံနဖိ ယကဘၣ်လဲၤခးနဖိလီၤ. အဝဲနာ်က့ဒိးဘၣ်မ့ၢ်ကိးထီၣ်ဖိ မ့ၢ်အီၤလဲၣ်မ့ၢ်ကိးထီၣ်နၤ မ့ၢ်အီၤလဲၤဟဲခး တဟဲခးလၢအဝဲသ့ၣ်ဟံၣ် လဲၤခးလၢထံဖိကီၢ်ဖိဟံၣ်လီၤနထံၣ်ဧါ. အဒိမ့ၢ်အီၤလဲၣ်မ့ၢ်ကိးဘိယၤနၤဧၢ နဲခဲမဟါဒီး ယကလဲၤခးနဖိနလံၤလီၤန့ၣ် အဝဲအသးကမၤသးက့လဲၣ်. ဘၣ်ဆိကမိၣ်တၢ်ဘၣ်ဒိသူၣ်ဒိသးက့သၢ အဒုၣ်အဒါမ့ၢ်တဲဟီန့ၣ် ပျံၤတၢ်အ့ၣ်ကနီၤခံကနီၤ စုတနီၤခီၣ်တနီၤကိးဂၤဒဲးလီၤ. တဲဟီန့ၣ် တဲဒၣ်လၢအဲၣ်ပှၤကလုာ် အံၤကၢ်သိးသုးခိၣ်ကျၢၢ်နဒါန့ၣ် ပျးထီၣ်ဝဲဟီၣ်ခိၣ်ချၢသ့ၣ်တဖၣ်န့ၣ် အတၢ်ပနီၣ်န့ၣ်မ့ၢ်ဝဲဒၣ် ပပှၤကလုာ်သ့ၣ်တဖၣ်နာ်က့ အိၣ်ဒီးအလုၢ်အပှ့ၤ အိၣ်ဒီးသုးသ့ၣ် အိၣ်ဒီးအလၤကပီၤ အိၣ်ဒီးအလီၢ်အလၤစ့ၢ်ကီးလီၤန့ၣ် မ့ၢ်တၢ်တခါဃီလၢပဘၣ်ဟ့ၣ်ဂံၢ်ဟ့ၣ်ဘါ KTLA အတၢ်ကရၢကရိသ့ၣ်တဖၣ်န့ၣ် ဒုးအိၣ်ထီၣ်ဝဲတၢ်ဂီၤသ့ၣ်တဖၣ်န့ၣ် မ့ၢ်ဝဲတၢ်လၤကပီၤလၢပပှၤကလုာ်သ့ၣ်တဖၣ်န့ၣ် ကအိၣ်ဒီးအကလၤသ့ၣ်တဖၣ်လၢအဟးသ့ၣ်တဖၣ်န့ၣ် ကဟဲက့ၤကဒါက့ၤ အိၣ်လၢမုၢ်ထီၣ် အိၣ်လၢမုၢ်နံၤ အိၣ်လၢကလံၤထံး ဟဲက့ၤ ဟဲက့ၤကွဲကလၤ ဟဲက့ၤဒိက့ၤတၢ်ဂီၤတၢ်ဖီ မိၢ်ပၢ်ကိးကဒါက့ၤသု ကံၢ်စုကွဲကလၤ ဟဲက့ၤအီၣ်သကိး ဟဲက့ၤအီသကိးကဒါက့ၤအသီတဝီ ခီပညီဒ်န့ၣ်လီၤ. ပှၤသးပှၢ်မံမီၢ်တ့ၢ်ဝဲလၢညါကဲန့ၣ် ခဲခဲန့ၣ် တၢ်လၢတၢ်ပှဲၤအိၣ်က့ၤတခါတခါ ပပှၤကလုာ်သ့ၣ်တဖၣ်န့ၣ် ပုၢ်ဒ့ဝါကမၤစၢၤဆီၣ်ထွဲပှၤအဂီၢ်န့ၣ် ပဝဲသ့ၣ်တဖၣ်နာ်က့ ပကဘၣ်ထဲးဂံၢ်ထဲးဘါက့ၤ ပခီၣ်ဒ့အိၣ်ဒီး ပဟးသ့ဒီး ပတဘၣ်ဒိဘၣ်ထံးနီတမံၤဒီး နမၢလၢပှၤပုၢ်ပှၤဒီယုၢ်ပှၤမၢနဂၤလၢကပုၢ်နၤ ဟး ဟးလၢနခီၣ်ဒ့တပျၢ် နကစၢ်ကိာ်ပူၤအိၣ်ဒီး နကစၢ်စုအိၣ်ဒီး အီၣ်လၢနကစၢ်ကိာ်ပူၤတပျၢ် အီၣ်လၢနကစၢ်စုတပျၢ်သၢ အဃိန့ၣ် တချုးလၢပကလဲၤတၢ်ဂ့ၢ်ဝဲဘၣ်န့ၣ် ပကဘၣ်လဲၤဆိလၢတၢ်ဃူတၢ်ဖိးတဂၤဘၣ်တဂၤသ့ၣ်တဖၣ်န့ၣ် ဒ်သိးယတဲလံ ယဲယတပာ်ဒိၣ်ဘၣ် သရၣ်မုၣ်သ့ၣ်တဖၣ်လၢန့ၢ်ဘၣ်တၢ်လၤကပီၤဖျဲးဖျဲးဖျဲးလၢထံချီ ကစီၣ်ကလုၢ်မုၢ်စဲးဖိ ယတတဲသုတီတီလိၤလိၤလီၤ. အဝဲသ့ၣ်တဖၣ်န့ၣ် မ့ၢ်တမၤတၢ်ဃူတၢ်ဖိးလၢပပှၤကလုာ်အဂီၢ်ဘၣ်န့ၣ် အဝဲန့ၣ်ယတပာ်ဒိၣ်နီတဂၤဘၣ် စဲးလီၤယၤဝဲန့ၣ် ယလီၢ်ကီသရၣ်မုၣ်သ့ၣ်တဖၣ် သရၣ်သ့ၣ်တဖၣ် ခိၣ်နၢ်သ့ၣ်တဖၣ်န့ၣ်လၢ န့ၢ်ဘၣ်တၢ်လၤကပီၤဒ်အါန့ၣ် ကဘၣ်မ့ၢ်ပပှၤကလုာ်ဒ်ဃူဒ်ဖိးလီၤ. အဝဲသ့ၣ်တဖၣ်န့ၢ်တၢ်လၤကပီၤဒ်အါန့ၣ် ပပှၤကလုာ်ဒ်လီၤဖးဒ်အါဒ်ညီဝဲလဲၣ်. အမံၤဂ့ၤဂ့ၤယၤဆိကမိၣ်ကွၢ် အိၣ်ပာ်အိၣ်မဲာ်လၢ ယဲဒ်ယကဲထီၣ်ဝဲ တိုင်းရင်းသားခေါင်းဆောင် တိုင်းရင်းသူတိုင်းရင်းသားခေါင်းဆောင် ပြည်သူ့ခေါင်းဆောင် အဝဲန့ၣ်သီဝံသ့ၣ်န့ၣ်လၢ ပြည်သူ့ခေါင်းဆောင် နကီၢ်သူလ့ၤတဘ့ၣ်န့ၣ် ခေါင်းဆောင် တအိၣ်လၢၤဒီး ကဲထီၣ်သးဒ်န့ၣ် အဃိန့ၣ် ယအဲၣ်ဒိးအိၣ်မူလၢအဂ့ၤလၢပပှၤကလုာ်အဂီၢ်, ဒ်သိးပတဲမုၢ်ကၢၤန့ၣ် သုသးဟ့ သုကနၣ် ပှၤတၢ်ကစီၣ်မ့ၢ်တမုာ်ဘၣ် ဒ်သိးသရၣ်မုၣ်စကဲမူတၢ်ကစီၣ်သ့ၣ်တဖၣ် အတဲလီၤတုၤလိၤလိၤ ပဲာ်ထံနီၤဖးလိၤလိၤ, တဲသုလိၤလိၤန့ၣ် သုကနၣ်မ့ၢ်တမုာ် မ့ၢ်ဘၣ်သုလိၤလိၤတဘှီက့ၤဒီး ခီဖျိလၢဘၣ်သုဂီၢ်န့ၣ် သုတူၢ်တန့ၢ်ဘၣ်သုတဲဆၢ မ့ၢ်တဘၣ်သုနီတမံၤဘၣ်န့ၣ် ဒ်သိးကလံၤမုၢ်ဟဲဟဲဒ်ကျိာ် သုဝဲသုသ့ၣ်ထူၣ်အိၣ်ဒ်ကျိာ်, သုသ့ၣ်ထူၣ်ကျၢၤလီၤဒီး မ့ၢ်အတၢ်နါကျၢၤလီၤဒီး မၤယၤ တဲဒၣ်ဒ်ကဘၣ်သၢတနီၤ မ့ၢ်ဧါနီၤ, ပဲာ်ထံနီၤဖးကဘၣ်ဝဲတနီၤ, ခဲလၢာ်ဒ်တမ့ၢ်က့ဘၣ်ဘၣ် ကဲသိးဝဲတဲန့ၣ် ဘၣ်ခဲလၢာ်တမ့ၢ်ဘၣ် ကမၣ်ခဲလၢာ်တမ့ၢ်ဘၣ်, အကမၣ်လဲၤလဲၤတမ့ၢ်က့ဘၣ် အဘၣ်အိၣ်က့ဒ်န့ၣ်, အဃိန့ၣ် တၢ်တ့လီၤပှၤမဲဖီခိၣ်ဖီလာ် ဒ်သိးလၢပကအ့ၣ်တၢ်ကျၢၤတၢ်, နတ့လီၤထဲမဲလၢဖီခိၣ်တပၤ မဲဖီလာ်တအိၣ်ဘၣ် နကဲထီၣ်ယိၤဟီၣ်လၢာ်သ့မ့ၢ်ဧါနီၤ, တၢ်တ့လီၤပနၤဒ့ခံလၢကျၢၤလီၤဘၣ် တတ့လီၤအီထီယါအံၤဘၣ် အီထီတမၤတ့ၢ်ဘၣ် နဟးလၢတၢ်ကျဲခံ နဘၣ်မၤန့ၢ်လီၤသဒၢမုၢ်တဘ့ၣ် နၤဒ့ခံအဂီၢ် special တဘ့ၣ် တမ့ၢ်တၢ်ဂ့ၤဘၣ်. ပမဲာ်ချံန့ၣ် တၢ်တ့လီၤလၢလိၤလိၤ ဒ်သိးလၢပကထံၣ်တၢ်လၢမဲာ်ညါလိၤလိၤ, ပတၢ်အံၤအိၣ်လၢမဲာ်ညါတတိၢ်လီၢ်ခံတတိၢ်လီၤ ဟးလၢမဲာ်ညါတထံၣ်လီၢ်ခံတထံၣ်တမ့ၢ်ဘၣ်, တၢ်တ့လီၤမဲာ်ချံတဒ်သိးဆွဲၣ်အိၣ်လၢကပၤဘၣ်. အဃိန့ၣ်န့ၣ် ဆိကမိၣ်မ့ၢ်ထံ ဖိသ့ၣ်လံၤသ့ၣ်ဧၢ ပ ပှၤကလုာ်ခိၣ်နၢ်သ့ၣ်တဖၣ်နာ်က့ ပဘၣ်ကိးလၢဖိလီၤ. ထံရူၢ်ကီၢ်သဲးသမါ အတၢ်ထံၣ် အတၢ်သ့ၣ်ညါ တၢ်ကူၣ်ဘၣ်ကူၣ်သ့မ့ၢ်ဘီၣ်နာ်က့န့ၣ် အတၢ်ဃူတၢ်ဖိးန့ၣ် ပှၢ်န့ၢ်ယၤခဲလၢာ် အဘီၣ်န့ၢ်ယၤခဲလၢာ်လီၤ. ယဲယတၢ်ဃူတၢ်ဖိးန့ၣ် ပှၢ်န့ၢ်အဝဲသ့ၣ်အဃိ ယဘၣ်ကိးလၢဖိလံၤ လၢတၢ်ဃူတၢ်ဖိးပၤန့ၣ် ယဘၣ်ကိးလၢဖိလံၤလီၤ. ကဘၣ်ပာ်ကဲယၤလီၤ ပှၤဒ်န့ၣ် ယညါပှၢ်န့ၢ်အီၤလၢတၢ်ဃူတၢ်ဖိးတပၤန့ၣ် အဝဲသ့ၣ်တဖၣ်န့ၣ် တၢ်ဃူတၢ်ဖိးတအိၣ်ဘၣ်အဃိန့ၣ် အဝဲတၢ်ကူၣ်ဘၣ်ကူၣ်သ့အိၣ်ဖဲလဲၣ်အိၣ်မးဖဲလဲၣ် ဒ်သိးသ့ၣ်န့ၣ် တဲဝဲဒၣ်ကဘၣ်သၣ်ထီၣ်, သ့ၣ်တခိၣ်န့ၣ် နသူၣ်လီၤမ့ၢ်တသၣ်ထီၣ်ဘၣ်န့ၣ် နသးကမၤဒ်လဲၣ်, နသူၣ်လီၤကွၢ်ပနွဲၣ် မ့တမ့ၢ်နသူၣ်လီၤတကွံတခိၣ်, ယသရၣ်မုၣ်တဂၤတဲ ပှၤတဂၤန့ၣ် သူၣ်လီၤတကွံဒုး မဲထီၣ်တကွံအသိးဒီး နသူၣ်လီၤတကွံဒီး မဲထီၣ်တကွံဝဲ သရၣ်မုၣ်, သူၣ်ဘၣ်လၢတကွံမူတခိၣ်ဒီး အီၣ်ဘၣ်ဝဲတကွံမူသၣ်ဘျီသံတသ့လၢၤ, ပှၤသးပှၢ်မၤစၢၤဝဲဒၣ်ကလဲၣ်, ပှၤဂ့ၤန့ၣ်သံလၢာ် ပှၤအၢအိၣ်တီၢ်လဲၤလဲၤဘၣ်န့ၣ် အီၣ်ဘၣ်တကွံမူသၣ်ဘျီမူကန့ၣ်မး, တမ့ၢ်လၢသူၣ်လီၤတကွံဒုး မ့ၢ်ဒၣ်တကွံဘၣ်မူ, မ့ၢ်အီၤလဲၤဟဲမၤသံတၢ်ထုထု မ့ၢ်အီၤလဲၤတသံနီတဘျီန့ၣ်ဧါ, မုၢ်နၤခီတသံနီတဘျီ အိၣ်မူဟုဟု, သံမးလီၤ ပပှၤကလုာ်သ့ၣ်တဖၣ်န့ၣ် ဘၣ်ဃ့ၢ်ဘၣ်လဲၤဘၣ်ဟီၣ်ဘၣ်ယၢၤဘၣ်ပျံၤဘၣ်ဖုးဘၣ်တဘၣ်တနါ, ဘၣ်ဃ့ၢ်မှံဟးဖျိးပပှၤကလုာ်သ့ၣ်တဖၣ်န့ၣ် တၢ်ကစီၣ်ရၤလီၤသး ပယီၤမ့ၢ်စံၣ်လီၤန့ၣ် စံၣ်လံ ပယီၤနာ်က့စံၣ်စံၣ်လီၤ တၢ်ပယီၤဟဲစံၣ်လီၤလၢပယီၤတၢ်လီၢ်တၢ်ကျဲ, ဟဲစံၣ်လၢပှၤပယီၤနာ်က့ ဟဲအိၣ်ဒီးပှၤကညီဒီဒူၣ်အီၤထဲလၢန့ၣ် မ့ၢ်ဘၣ်တဘၣ်ဃုာ်သံဒီး ပှၤကလုာ်တနီၤဖဲန့ၣ် ပယီၤတကယူၤစဲးဘၣ်, ပယီၤတကယူၤစဲးဘၣ် ပယီၤကွံလီၤလီၤ ပယီၤကွံလီၤလၢမိၢ်သးကွံလီၤန့ၣ်, ပယီၤမိၢ်သးကွံလီၤ မိၢ်သးမၤလီၤ တၢ်ဟံၣ်ဒီးကစၢ်တဲဝဲဒၣ် မိၢ်သးအံးဆါလီၤဖဲလဲၣ်တကွဲးလဲၣ် ကွၢ်လၢမိၢ်သးအံးဆါလီၤလီၤ ဘျၢၣ်လီၤန့ၢ်လီၤန့ၣ် အဝဲဒၣ်န့ၣ် တၢ်ပာ်ကဲဒၣ်ဒီး တၢ်ပာ်ကဲတအိၣ်ဒီး အဃိန့ၣ် ပဝဲပကဲပှၤကညီဖိတကလုာ်လၢပတဲလၢ ပအဲၣ်တၢ်တီတၢ်လိၤ ပအဲၣ်တၢ်ဆဲးတၢ်လၤ ပအဲၣ်တၢ်ကဆှဲကဆှီက့မ့ၢ်ဧါနီၤ, နလဲၤတုၤလၢပယီၤ ယီလီၤဘၣ်ကစၢ်အ့ၣ်ဒီးဆိဒၣ် ယီလီၤဘၣ်ပှၤအ့ၣ်ဆိဒၣ်ဒ်ကျိာ်ဘၣ်အဝဲန့ၣ် တညီဘၣ် တညီဘၣ် ဒ်သိးခဲအံၤန့ၣ် သုးန့ၣ် ကဘၣ်ဟ့ၣ်လီၤသးတၢ်ကမၣ် သုးဖိတဂၤအံၤဒိ မၤကမၣ်တၢ်အံၤန့ၣ် ကဲသုးဖိန့ၣ် မ့ၢ်ဘၣ်လီၤထီၣ်ပူၤန့ၣ် လီၤလီၤဃိာ်ပူၤန့ၣ် 3 သီ, ခိၣ်နၢ်တဂၤလၢသ့ၣ်ညါပှၤသုးဖိတၢ်ကမၣ်အိၣ်လံ မ့ၢ်အိၣ်ဃူဝဲန့ၣ် သုးပှၤခိၣ်နၢ်တဂၤန့ၣ် ဘၣ်လီၤခံစး, အန့ၣ်သုးတၢ်သိၣ်တၢ်သီအိၣ်နီၤ ပှၤလၢအဖျိးလီၤဝဲဒၣ် KTLA, KNLA, KNDO တၢ်ကရၢကရိအပျံၤဘီ ပကကိးလၢတၢ်ကရၢကရိအပျံၤဘီလီၤတခါအံၤ တမ့ၢ် KTLA တၢ်ဘၣ်, ပှၤကိးဂၤဒဲးအတၢ်လီၤတၢ်တခါအံၤ, ပှၤလၢကဲထီၣ်သုးခိၣ်တပၤန့ၣ် ပျံၤဘီအိၣ်ကိးဂၤဒဲးလီၤ KNLA န့ၣ် အိၣ်အိၣ်ကိးဂၤဒဲးလီၤ. အဃိန့ၣ် ပှၤလၢဖျိးတၢ်ဂၤမ့ၢ်ကဲဘၣ်ဖုးသုးခိၣ်န့ၣ် အဝဲကဘၣ်လီၤဝဲတၢ်ကမၣ်န့ၣ်, ဒီးမ့မ့ၢ်သုးဖိတဂၤမ့ၢ်လီၤ 3 သီန့ၣ် အဝဲကဘၣ်လီၤဝဲဒၣ် 6 သီ ဒီးကဘၣ်နီၣ်တီၢ် အထံၣ် 30 ယၤ ထံၣ် 20 ယၤ လၢတၢ်သိၣ်တၢ်သီနီၣ်တီၢ် ကဘၣ်လီၤဝဲလီၤတံၢ်လီၤဆဲးဝံၤန့ၣ် ပလိၣ်ဘၣ်လၢခိၣ်နၢ်သ့ၣ်တဖၣ်န့ၣ် ကဆှၢဝဲဒၣ်ခိၣ်နၢ်သ့ၣ်တဖၣ်အံၤလၢတၢ်မၤလိ ဒ်သိး leadership skill သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ် တၢ်လၢခိၣ်နၢ်တၢ်သ့တီခိၣ်ရိၣ်မဲ တၢ်သ့တၢ်ဘၣ်ကဘၣ်အိၣ်ဝဲဒၣ်, န ability သ့ၣ်တဖၣ်န့ၣ် တၢ်သ့တၢ်ဘၣ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢနပှၤကလုာ်အဂီၢ်, နတၢ်ထံၣ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ် လၢပပှၤကလုာ်သ့ၣ်တဖၣ်အဂီၢ်, နတၢ်ထံၣ်အိၣ်လၢနပှၤကလုာ်သ့ၣ်တဖၣ်န့ၣ် ထံၣ်တဂၤနကဃဲၣ်လီၤက့ၤပျံၤဘီ ကန့ၣ်ဒုးဒၣ်တလီၤဆီလၢနထုးလီၤလၢ်လီၤကပီၤနထုးလီၤ အဝဲန့ၣ်ဘၣ် ပတမ့ၢ်တၢ်မံၤလၢ်လၢပကဘၣ်ထုးလီၤပဆူၣ်ဒီး ပဟဲမဲထီၣ်လီၤသီ ပဘ့ၣ်တဟဲမဲထီၣ်လီၤသီဒ်သိးဂုၢ်သ့ၣ်တဖၣ်ဘၣ်. ပတဝီၤလီၤပဆူၣ်ဒ်သိးထိၣ်ဒ့ၣ်သ့ၣ်တဖၣ်, ထိၣ်ဒ့ၣ်သ့ၣ်တဖၣ်န့ၣ် တရီၤလီၤဆူၣ်, ဆီသ့ၣ်တဖၣ်န့ၣ် တရီၤဆူၣ်, အဆူၣ်ဟဲက့ၤထီၣ် အဘ့ၣ်ဟဲက့ၤထီၣ်, ဂုၢ်သ့ၣ်တဖၣ်န့ၣ် တလဲဘ့ၣ်, တခူးသ့ၣ်တဖၣ်န့ၣ် တလဲဘ့ၣ်, အဝဲပတလဲဘ့ၣ်တသ့ဘၣ်. အဃိန့ၣ် ပဘ့ၣ်န့ၣ်မ့ၢ်ဒၣ်တၢ်တ့လီၤပာ်လီၤဝဲကန့ၣ်လီၤ. အဃိန့ၣ် ပဘၣ်မၤသကိး ဘှီသကိး, ယဲဒ်ယဘှီသုလီၤ. ယတဲသုတၢ်မ့ၢ်တၢ်တီလီၤ. သုမ့ၢ်မၤဒ်အံၤသၢပျၢၤန့ၣ် ပှၤလၢကဆိကမိၣ်ဆံးသုန့ၣ်မတၤလဲၣ် သုဒုၣ်သုဒါသ့ၣ်တဖၣ်န့ၣ်လီၤ. ပဝဲပပှၤကလုာ်သ့ၣ်တဖၣ်န့ၣ် ပကဘၣ်တူၢ်ဘၣ်တၢ်မဲာ်ဆှး တၢ်ခိၣ်ဖီမဲာ်ဆှးလီၤအဝဲန့ၣ် ပတဲနၤလံဒီး တၢ်လုၢ်တၢ်ပှ့ၤန့ၣ် တဘၣ်လဲၤပီၣ်လီၤတဂ့ၤ, နထူတလိၣ်န့ၣ် အပှ့ၤဖးဒိၣ်ညါ, နမ့ၢ်လိၣ်ဘၣ်စ့နီၢ်ကီၢ်န့ၣ် လဲၤဆါလီၤကွံာ်အီၤထူတလိၣ်န့ၣ် လိၣ်ဘၣ်စ့ဧါ, နလိၣ်ဘၣ်စ့နီၢ်ကီၢ်န့ၣ် နထူတလိၣ်န့ၣ် လၢအပူၤကွံာ်နပှ့ၤဝဲတကလီၢ်န့ၣ်, နမ့ၢ်ဆူန့ၣ် နမ့ၢ်လဲၤဆါ နကဆူလီၤ 5 မၢလီၤ. အဃိန့ၣ် နကဒိးန့ၢ်ဘၣ်က့ၤဝဲဒၣ် 9900 မၢဒီး 9500 မၢ နကဒိးန့ၢ်ဘၣ်က့ၤက့, နကဆူဒၣ်တၢ် 5 မၢလီၤ. ဘၣ်ဆၣ်သနာ်က့ နတဲလၢယလိၣ်ဘၣ်စ့တပှၢ်တၢၢ်လီၤ ယကလဲၤပီၣ်လီၤလၢတၢ်လိၣ်ဘၣ်ဖီခိၣ်န့ၣ် လဲၤပီၣ်လီၤဝဲဒၣ် နထူအံၤတကလီၢ်န့ၣ် လဲၤပီၣ်လီၤ 3 မၢလီၤ. 3 မၢလီၤ နလုၢ်နပှ့ၤန့ၣ် 3 မၢဝံၤန့ၣ် ပှၤတဂၤလီၤမၢ်ကွံာ်, ယဟဲက့ၤရ့ထီၣ်ယစ့တန့ၢ်လၢၤ, ယစ့ 3 မၢန့ၣ်ဆူကွံာ် ယဖဲထူဒီတကလီၢ်န့ၣ်ဆူကွံာ် ယမ့ၢ်လဲၤဆါလီၤခီၣ်ထံးန့ၣ် ယန့ၢ် 9500 မၢညါ. အဃိန့ၣ် ပလုၢ်ပပှ့ၤန့ၣ် ပတဘၣ်လဲၤပီၣ်လီၤဒ်အံၤဘၣ်. အဝဲပလုၢ်ပပှ့ၤလီၤ ဂုဏ်သိက္ခာကျတယ် ပယီၤတဲဝဲဒၣ်, ဂုဏ်သိက္ခာကျတယ် အဃိန့ၣ် ပပာ်ကဲပခိၣ်ပနၢ်ကိးဂၤဒဲးလီၤ ယတဲသု, တၢ်ကရၢကရိကိးဖုဒီးယပာ်ကဲကိးဂၤဒဲးလီၤ. တၢ်ဂ့ၢ်တခါအံၤန့ၣ် ယတဲဒၣ်ဒ်န့ၣ် ခိၣ်နၢ်သ့ၣ်တဖၣ်န့ၣ် သဘီမ့ၢ်တတုၤလၢယၤဘၣ်ဒီး ယမၤတဘၣ်ယ့ၢ်ဘၣ်. သဘီတတုၤဘၣ်ဒီးယမၤ ဖိသၣ်တဂၤအံၤန့ၣ် မၤထီၣ်ဝဲလၢက့ၣ်ဒုၣ်လိၤန့ၣ် တကပၤခံကပၤပျံၤဘီသ့ၣ်တဖၣ်န့ၣ်, တၢ်ဝဲန့ၣ်မ့ၢ်တၢ်မၤတရီတပါက့ၤ ပပှၤကလုာ်ဒီတကလုာ်ဘၣ်ဃးလၢသုး တၢ်ဒီသဒၢသုး ပၢၤကီၢ်သုး ကယဲၢ်မ့ၢ်သုးသ့ၣ်တဖၣ် ခိၣ်နၢ်သ့ၣ်တဖၣ်န့ၣ် တၢ်လၢနကန့ၢ်ဘၣ်ပျံၤဘီတဘိန့ၣ် ကဘၣ်မ့ၢ်ဝဲဒၣ်သုးခိၣ်စိ, သုးခိၣ်ဖိမး, ဆါတဖျၢၣ်, ကိးလၢသုးခိၣ်ဖိ, အဝဲန့ၣ် သုးခိၣ်ဖိ, သုးခိၣ်ဒိၣ်ဖိ, သုးခိၣ်စိ, ဘျီန့ၣ်ဒီး လဲၤလၢသုးခိၣ်ဒိၣ်ဖိ အဝဲန့ၣ်မး, ပျံၤဘီလဲၤလဲၤလီၤ. မ့မ့ၢ်လၢသုးရိမဲခိၣ်ကျၢၢ်သ့ၣ်တဖၣ်န့ၣ် တလိၣ်လံာ်ပျံၤဘီလၢၤ တၢ်သုးရိမဲခိၣ်ကျၢၢ်လံမ့ၢ်နီၤ, တလိၣ်မၤ, မၤက့ၤလၢပျံၤဘီဘိငွါငွါငွါ လီၤမဲာ်စးရၣ်ဒီး သုးရိမဲခိၣ်ကျၢၢ်န့ၣ် တလိၣ်မၤပျံၤဘီလၢၤဘၣ်, ပှၤထံပှၤကီၢ်လၢအဂၤန့ၣ် မၤဝဲဒၣ်တမံၤအပျံၤလီၤဆီမး, မၤက့ၤဘီလဲၤလဲၤလီၤ, ဟ့ၣ်ပလီၢ်လၢလဲၤလိၤတညီဝဲလၢမ့ၢ်ဧါ, သုးခိၣ်ကျၢၢ်တဂၤန့ၣ် အပျံၤန့ၣ် ကဘၣ်လီၤဆီမး, ဒ်န့ၣ်, အဃိန့ၣ်န့ၣ် ယအဲၣ်ဒိးတဲဝဲဒၣ်လၢတနံၤညါအံၤန့ၣ် ယထံၣ်ထီၣ်တၢ်တခါအံၤန့ၣ် တမ့ၢ်တဘျီဘၣ်ဒီး တဘျီခံဘျီသၢဘျီ အဝဲမၤဝဲဒၣ်န့ၣ် အမျိုးခါပာ်လီၤတၢ်ဂီၤတဘျီဘ့ၣ်တဘျီဘ့ၣ်တမျိုးဘၣ် ခီဖျိတၢ်ဂီၤဒံးကအိၣ်တဘျုးဘ့ၣ်ဒံးမး, ဆူမဲာ်ညါန့ၣ် ဘၣ်ယီၢ်တံၢ်လီၤဝဲဒၣ် KTLA နီတယၢ်န့ၣ်အိၣ်လံနီၤ, မၤဝဲဒၣ်တဘျုးမံၤအကျါန့ၣ် မၤဝဲဒၣ်, တၢ်လၢနီတယၢ်န့ၣ် ဒီပုၢ်ဝဲၢ်, ယကတဲဘၣ်သု ဖိသ့ၣ်လံၤသ့ၣ်တိၢ်နီၣ်ဃာ်တုၤလၢသုသံ ယဲန့ၣ် ယတမ့ၢ်လၢယဒိၣ်ထီၣ်လၢပှၤလၢညါကတစိၤဘၣ်, ယမ့ၢ်ဒၣ်ပှၤလၢ ခဲခဲတစိၤတမ့ၢ်စိၤလၢ ခီပညီဖဲမ့ၢ်ဒီးအစိၤန့ၣ်, 80 တုၤလီၤလၢခဲအံၤန့ၣ် ခီပညီလၢယသ့ၣ်ညါလၢဘၣ်ဃးဒီး ပတၢ်ဃုသ့ၣ်ညါကဒါက့ၤ ပပှၤကလုာ်အတၢ်ပၢဆှၢအတၢ်သိၣ်တၢ်သီသ့ၣ်တဖၣ်န့ၣ် ပသ့ၣ်ညါ, နီတယၢ် ပဘၣ်ပာ်လုၢ်ပာ်ပှ့ၤအီၤ နီတယၢ်န့ၣ်မ့ၢ်ဝဲဒၣ်ပပှၤကလုာ်ဒီတကလုာ် အတၢ်ပနီၣ်လၢဟီၣ်ခိၣ်ချၢ ကဖျါထီၣ်ကယူၤထီၣ်အဂီၢ်န့ၣ်လီၤ. မုၢ်ယဲၢ်သ့ၣ်တဖၣ်န့ၣ် ဒ်သိးလၢပပှၤကလုာ်သ့ၣ်တဖၣ်န့ၣ် ကကပီၤထီၣ် ကအိၣ်ဃူအိၣ်ဖိး ကပီၤထီၣ် လၢတၢ်လီၢ်ဘျုးတီၤအပူၤန့ၣ်လီၤ. အဂီၤအဝါအလါအိၣ်ဒီးအခီပညီကွ့ၢ်ကွ့ၢ်န့ၣ်လီၤ. နီတယၢ်ဝဲအံၤန့ၣ် ဒ်သိးလၢပဝဲကညီဖိသ့ၣ်တဖၣ်န့ၣ် ထံကီၢ်ကိးဘ့ၣ်ဒဲးလီၤ. နီတယၢ်န့ၣ် လီၤတီၢ်လၢဟီၣ်ခိၣ်လိၤတန့ၢ်ဘၣ်. နမ့ၢ်ထံၣ်နီတယၢ်လီၤတီၢ်န့ၣ် နမ့ၢ်လဲၤဝံဆၢထၢၣ်ဘၣ်နီတယၢ်တဘ့ၣ်န့ၣ် ပှၤဟံၣ်ကစၢ်တဂၤမ့ၢ်ထံၣ်နၤန့ၣ် ကဘၣ်ဟ့ၣ်နၤတၢ်ယူးယီၣ် ကဘၣ်ဟ့ၣ်နၤ bonus ကိးလီၤဝဲဒၣ် ကျိၣ်ဖိစ့ဖိတၢ်ဟ့ၣ်ကနၢၤသ့ၣ်တဖၣ်န့ၣ် ပကကိးလၢတၢ်ဟ့ၣ်ကနၢၤ bonus တၢ်ဟ့ၣ်ကနၢၤ ဒ်န့ၣ်မ့ၢ်ထံၣ်လၢကိးလီၤဝဲဒၣ်နီတယၢ်လီၤတီၢ်န့ၣ် နလဲၤဝံဆၢထၢၣ်န့ၢ်က့ၤအီၤ နဟ့ၣ်တၢ်ယူးယီၣ် အဝဲန့ၣ် မ့ၢ်ထံၣ်နၤတဘျီဃီန့ၣ် ကဘၣ်ဟ့ၣ်နၤဆူၣ်ဆါနၤတဘျီဃီလီၤ. ခီဖျိလၢနပာ်ကဲနီတယၢ် နလဲၤယီၢ်လီၤကွၢ်မး နပြဿနာထီၣ်လီၤဝဲန့ၣ် လၢဃိာ်ပူၤန့ၣ် အနံၣ် 80 ဘျဲၣ်အဝဲန့ၣ် နီတယၢ်ထံကီၢ်ဒီတဘ့ၣ်အတၢ်သိၣ်တၢ်သီအဝဲန့ၣ် လၢပပှၤကညီအကျါတၢ်သိၣ်တၢ်သီအိၣ်စ့ၢ်ကီးလီၤ. ဒ်သိးအဒိၣ်ကတၢၢ်ဒ်သိးပှၤမၤမၤထူရၤန့ၣ် တၢ်လၢမၤထူရၤန့ၣ် မ့ၢ်ဝဲဒၣ် ပပှၤကလုာ်ဒီတကလုာ်အသွံၣ် ပပှၤကလုာ်ဒီတကလုာ်အသးသမူ ပပှၤကလုာ်ဒီတကလုာ်အတၢ်ထူၣ်ဖျဲးထီၣ်အဂီၢ်န့ၣ် အဝဲလုၢ်ထီၣ်တ့ၢ်လံသးသမူ တပျံၤတၢ်နီတမံၤဘၣ်. တကအုကကွၢ်ဘၣ်. သးသမူတဖၣ်န့ၣ် ဟ့ၣ်လီၤကွံာ်ဝဲ လုၢ်ထီၣ်ကွံာ်ဝဲ မၤထူရၤဒ်န့ၣ်သ့ၣ်တဖၣ် ဖဲပှၤမၤမၤထူရၤမုၢ်နံၤန့ၣ် သုးဖိသ့ၣ်တဖၣ်န့ၣ် ခိးတၢ်ဆၢကတီၢ်န့ၣ် ကဘၣ်အိၣ်ကၠီကၠိဒီးနီတယၢ်အကဒုလီၤဆိ နီတယၢ်အကဒုန့ၣ် လဲၤအိၣ်မးတန့ၢ်ဘၣ်. နီတယၢ်အကဒုလီၤန့ၣ် အိၣ်ဝဲတန့ၢ်ဘၣ်. မ့ၢ်အိၣ်န့ၣ်တၢ်မၤသံအီၤလီၤ. မ့ၢ်သုသ့ၣ်ညါယၤတၢ်သိၣ်တၢ်သီတခါအံၤန့ၣ် အိၣ်ထံကီၢ်ကိးဘ့ၣ်ဒဲးလီၤ. ပှၤသံသ့ၣ်တဖၣ်န့ၣ် မ့မ့ၢ်ဘၣ်ဃးဒီးသုး မ့ၢ်ဘၣ်ဃးဒီးပၢပြးသ့ၣ်တဖၣ်န့ၣ် ပှၤပာ်ထီၣ်နီတယၢ်လၢအဖီခိၣ်ခဲလၢာ်လီၤ. ပှၤဟ့ၣ်တၢ်ယူးယီၣ်သုးတၢ်ရဲၣ်တၢ်ကျဲၤလၢခံန့ၣ် မ့မ့ၢ်တၢ်ဘူၣ်တၢ်ဘါဒီး တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢခံတပတီၢ် တၢတပတီၢ်န့ၣ် မ့ၢ်ဒၣ်သုးတၢ်ရဲၣ်တၢ်ကျဲၤလၢခံန့ၣ်လီၤ. အခီပညီ ဟ့ၣ်ဖိဃီဖိတၢ်ရဲၣ်တၢ်ကျဲၤ သုးတၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသၢပတီၢ်ဒ်န့ၣ် ပှၤယူးယီၣ်ပာ်ကဲဝဲ ပဝဲပခိၣ်ပနၢ်သ့ၣ်တဖၣ်အံၤန့ၣ် ပက့ၤဆိကမိၣ်ထီၣ်က့ၤလၢတၢ်ပၢတၢ်ပြးလၢသုးသ့ၣ်တဖၣ်အံၤန့ၣ် ခီဖျိလၢ ပပၢနါစံၣ်နါစိၤ ပတဃုသ့ၣ်ညါလီၤတံၢ်လီၤဆဲး ပဘၣ်ပၢပသုးဒ်လဲၣ်, ပဘၣ် discipline ပသုးဒ်လဲၣ်, ပဘၣ်သိၣ်သီနဲၣ်ပသုးသ့ၣ်တဖၣ်ဒ်လဲၣ်န့ၣ် တၢ်တခါအံၤပကြၢးမၤလိက့ၤလၢသုး တမ့ၢ်လၢထံရူၢ်ကီၢ်သဲးတပၤဘၣ်, ပဘၣ်မၤက့ၤထီၣ်စ့ၢ်ကီးလၢ ဒုးယၤတကပၤန့ၣ် တၢ်ပၢတၢ်ဆှၢပဘၣ်မၤက့ၤထီၣ်ဃးဃ့ အဃိန့ၣ် ကၢ်ဒီး ဒ်လဲၣ် သရၣ်စီၤကပံၤသ့ၣ်တဖၣ်န့ၣ် ကဘၣ်ဃုဝဲဒၣ်သုးသ့ၣ်တဖၣ်လၢကံၢ်အစီအိၣ်ဒ်သိးလၢ သုးဖိတဂၤန့ၣ် ကဘၣ်သ့ဒီသဒၢသးဒ်လဲၣ်, ကဘၣ်သ့ပာ်ကဲပှၤဒ်လဲၣ်, တကးဘၣ်န့ၣ် ကဘၣ်သ့ပာ်ကဲလီၤကစၢ်ဒၣ်ဝဲလၤကပီၤဒ်လဲၣ်. နမ့ၢ်သ့ပာ်ကဲလီၤနကစၢ်လၤကပီၤမး နကသ့ကဲပာ်ကဲဝဲပှၤလၢနဃၢၤတဂၤအလၤကပီၤ နကစၢ်လၤကပီၤန့ၣ်မး နတသ့ပာ်ပနီၣ်ပာ်ကဲလီၤဒီး ပှၤဂၤလၤကပီၤဒီး နပာ်ပနီၣ်ပာ်ကဲသ့ဝဲလဲၣ်. အဃိန့ၣ် ပှၤတၢ်အိၣ်မူ ပှၤလုၢ်လၢ်သကဲးပဝးဒ်န့ၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပယီၤမီၤစိရိၤ ပဒုၣ်ပဒါ အဝဲသ့ၣ်တဖၣ်န့ၣ် တသ့ပာ်ကဲပှၤဘၣ်. ပလဲၤလီၤဂာ်လၢပဒုၣ်ပဒါဒ်န့ၣ်သ့ဝဲလဲၣ် ပကဲပှၤကညီဖိ ဒ်သိးသိးလၢပကဘၣ်မၤသကိးတၢ်လဲၤသကိးဆူမဲာ်ညါတမ့ၢ်ဧါ. အဃိန့ၣ်န့ၣ် ဆိကမိၣ်ထီၣ်က့ၤ ပအိၣ်မူဒၣ်န့ၣ် တမ့ၢ်ပအိၣ်မူလၢနံၣ်လၢကထိနီတဂၤဘၣ်, နံၣ်လၢကယၤတအါတက့ၢ်ဘၣ်. ဘၣ်ဆၣ်ပလဲၤခီဖျိတၢ်န့ၣ် နကွၢ်မး အါန့ၢ်ဒံးလၢကထိလၢကယၤလံ, အါဘၣ် တၢ်လဲၤခီဖျိသ့ၣ်တဖၣ်န့ၣ် တခါတမျိုး တခါတမျိုး နၢ်ဟူဘၣ်အံၤ မဟါကသုးခိၣ်ကျၢၢ်ဆံၣ်သူးတ့ထီၣ်ဒၣ်, သုးခိၣ်ကျၢၢ်ဆံၣ်သူးန့ၣ် ဖျဲး, ဂ့ၤ, ဂ့ၤဖျဲး, ဘၣ်ဆၣ်နာ်က့ အတၢ်တ့ထီၣ်ဝဲတခါသ့ၣ်တဖၣ် ဘၣ်ပလီၢ်သး ဘၣ်မနုၤဃိလဲၣ် အဝဲန့ၣ်အိၣ်ဝဲဒၣ်လၢပှၤလၢတလဲၤဘၣ် လၢပှၤတတီတလိၤဘၣ်, ကူၣ်ထီၣ်ဖးထီၣ်တၢ်အပူၤအကျါ, ဒီးအဝဲဆၢထၢၣ်လၢပှၤမၤတၢ်ဒဲးဘးအကျဲအဃိန့ၣ် ပနာ်န့ၢ်အီၤတဘူၣ်ခဲလၢာ်ဘၣ်. ပှၤတဒုးကဲပခိၣ်ပနၢ်နာ်က့န့ၣ် ပဘၣ်ပလီၢ်ပသး, အဝဲန့ၣ်ပအဲၣ်ဒိးတဲ မၤကဆီမၤကဆ့မၤကဆါ ဒီးသုးဖိသုးလံၤမ့ၢ်လီၤမၢ်ကကဲဘျီန့ၣ် တဘၣ်ဃးပှၤဘၣ်. တခါန့ၣ်တဲလၢတဂ့ၤ အဝဲန့ၣ် ပမၤစၢၤသုတသ့ဘၣ်. ပှၤဒုးအိၣ်ထီၣ်ခီလ့ၣ်ကၠိ ပှၤဒုးအိၣ်ခီကျီၢ်ကၠိ လဲၤမၤတဂ့ၤ, ပှၤတဲသ့ၣ်ပိၢ်လူၤတဂ့ၤ ဝၣ်ပိၢ်လူၤတဂ့ၤ ပဟ့ၣ်ပလီၢ်သုလီၤ ဆှၢသုဖိနီတဂၤတဂ့ၤဖဲန့ၣ်, ဘၣ်မနုၤဃိလဲၣ် သုးခိၣ်ဆံသူးန့ၣ် အဝဲန့ၣ်မ့ၢ်ဝဲဒၣ်ပှၤလၢမၤသကိးလၢတရူး, သုးဖိမုၣ်မ့ၢ်အိၣ်န့ၣ် ဘၣ်ယကဆါအီၣ်သုတၢ်တဲသ့ဝဲလဲၣ် တၢ်ဆူမဲာ်ညါအိၣ်မးနီၤ, အဝဲန့ၣ်တၢ်ဟ့ၣ်ပလီၢ်လီၤ. တမ့ၢ်လၢခီလ့ၣ်ကၠိမ့ၢ်အိၣ်နာ်က့ အဲၣ်ဒိးဟဲပာ်ဆၢန့ၣ်လၢန့ၣ် ပှၤစံအီၤဒ်အီၤန့ၣ် တုၤလၢမုၢ်နံၤခံကတၢၢ် ဘၣ်လဲၤကဲထီၣ်က့ၤတရူးဘၣ်သံမး ဘၣ်လဲၤကဲထီၣ်ကိးကးသံမးဖိဒီး အဝဲန့ၣ် တၢ်အိၣ်မူ တၢ်ဆိကမိၣ် အဝဲန့ၣ် တၢ်ပာ်လီၤတိာ်ကျဲ နဖီတၢၣ်လီၤမၢ်လၢာ်ကၠီလီၤ အဝဲန့ၣ်. အဃိန့ၣ် ပပလီၢ်သုလၢခဲအံၤ သုတဘၣ်ဆိကမိၣ်လၢကၠိတဖျၢၣ်အံၤန့ၣ် အဘူးလဲကၢ်ဒီး ယဖိယဆၢလၢကၠိတန့ၢ်ဘၣ်ဒီး အဘူးလဲကၢ်ဒီး ဒီးကၠိတဖျၢၣ်အံၤခီလီလီၤ ယကဆၢယဖိ တၢ်ခီလီတအိၣ်ဘၣ် ပှၤလိၣ်ဘၣ်ကဲဘူးလဲကိးဂၤဒဲးလီၤ. ပှၤဆၢနဖိလၢခီလီန့ၣ် ပှၤလိၣ်ဘၣ်တၢ်လၢနဖိအိၣ်လီၤ. အဝဲန့ၣ်သုဘၣ်သ့ၣ်ညါလီၤတံၢ်လံ. လၢကစၢၢ်ခံကလိကျါန့ၣ် ပှၤကူၣ်ဘၣ်ကူၣ်သ့ဒီဒူၣ် တၢ်ကရၢဒီဒူၣ် ဖိသ့ၣ်တဖၣ်န့ၣ် မ့ၢ်မၤသကိးလၢအဂ့ၤကတၢၢ်န့ၣ် သူၣ်ထီၣ်သကိးကၠိ, ပခိၣ်ပနၢ်သ့ၣ်တဖၣ်န့ၣ် မၤသကိးလၢအဂ့ၤကတၢၢ် ငါသကိးသရၣ်လၢအဂ့ၤကတၢၢ် နဘၣ်တူၢ်ဆါနသး နဘၣ်ငါသရၣ်သ့, နတကျၢၤနဘၣ်ငါပှၤညီသ့မ့ၢ်ဧါ. နဲဒၣ်ဒီးတ့ဒၢးလၢဝ့ၢ်ပူၤ, နတ့ဒၢးလၢဝ့ၢ်ပူၤ နဘၣ်ငါသရၣ်လၢဝ့ၢ်ပူၤ နလဲၤငါသရၣ်လၢကစၢၢ်ခိၣ် လဲၤတ့နီၤဒၢးလၢဝ့ၢ်ပူၤ တ့ဝဲကသ့ဧါ, လၢကစၢၢ်ခိၣ်ဒီးတ့ဒၢးသ့လၢကစၢၢ်ခိၣ်လီၤသ့, ဘၣ်ဆိကမိၣ်တၢ်က့ၤယၤမ့ၢ်ဧါ. ပှၤလၢစံၣ်ဖုဒါတဂၤဒီး အဝဲသ့ၣ်ညါဝဲစံၣ်ဖုဒါ, ပှၤလၢတဲာ်သ့ၣ်ဘၣ်တဂၤ သ့ၣ်ညါလၢတဲာ်သ့ၣ်ဘၣ်လီၤသ့မ့ၢ်ဧါ. မ့ၢ်စၢ်နမၤလိန့ၢ်ခံခါလဲၣ်, လီၤထံသ့, ထီၣ်ခိၣ်သ့, ပှၤသးပှၢ်တယာ်လဲၣ်, လီၤထံကျါနၢဆံဒီး ထီၣ်ခိၣ်နၢဃိမး, တၢ်တခါန့ၣ် ကဘၣ်အိၣ်မးလၢကံၢ်စီ, တၢ်တခါန့ၣ် ပဘၣ်သူၣ်လီၤအကံၢ်အစီတခါန့ၣ် အဃိန့ၣ် ဝဲဒ်ပမၤတၢ်လၢအဂၤသ့နီတမံၤဝဲလဲၣ်, ပကဟ့ၣ်လီၤစိကမီၤ, ပကမၤစၢၤနၤကျိချံတဖျၢၣ်အပှ့ၤခးသံလိာ်သး ပတမၤဘၣ်တၢ်ဒ်န့ၣ်, ဘၣ်ဆၣ်သနာ်က့န့ၣ် ပခွဲးပယာ်အိၣ်ဝဲဒၣ်အမျးကယၤပှဲၤပှဲၤလၢပတဲဝဲသ့ၣ်တဖၣ်လၢကမၤဃူမၤဖိးသးလီၤ. Okay, မ့ၢ်မၤဃူမၤဖိးသးလံဘျီ မ့ၢ်အိၣ်ဃူအိၣ်ဖိးလံန့ၣ် တၢ်ရဲၣ်တၢ်ကျဲၤလၢခံတပတီၢ်န့ၣ် အိၣ်ပာ်စၢၤလံ. အဝဲန့ၣ်အိၣ်ပာ်စၢၤလၢပခိၣ်နူာ်ပူၤထီဘိလီၤ. ဖျဲး A ဖျဲး B အိၣ်ပာ်စၢၤလီၤ. ဘၣ်ဆၣ်သနာ်က့န့ၣ် တၢ်တၢတခါမးတန့ၢ်ဘၣ်န့ၣ် ပကလဲၤဆူခီခါခံခါတခါန့ၣ် ပခီခါလဲထီၣ်ဘျီန့ၣ်ဒီး တၢ်လၢကဘၣ်မၤန့ၣ် ပကသ့ၣ်ပာ်ခံကုာ်လီၤဝဲန့ၣ်. ခီခါန့ၣ် တခါန့ၣ် ပခါအီၤ ဘၣ်ခါပိာ်မၣ်လီၤ. နလဲၤခါပတာ်အီၤခံခါသၢခါဘျီန့ၣ်ဒီး နခီၣ်ဒ့ပာ်တၢ်သးဒီး ပှၤလၢကသံန့ၣ်မ့ၢ်ဒၣ်နၤလီၤ. အဃိန့ၣ် ဘၣ်ခါအီၤတခါဘၣ်တခါ မ့ၢ်ဝံၤလီၤတံၢ်လီၤဆဲးမး ခါဒီးအသီတခါဒ်န့ၣ် ကဒုးလီၤတံၢ်လၢတၢ်ဖံးတၢ်မၤအပူၤ ကန့ၣ်မး ပခိၣ်ပနၢ်သ့ၣ်တဖၣ်လၢတၢ်ဘူၣ်တၢ်ဘါသ့ၣ်တဖၣ်အိၣ်ဒီဒူၣ်, ပခိၣ်ပနၢ်လၢနီၢ်ခိတပၤအိၣ်ဒီဒူၣ် လၢပၢပှၤဆှၢပှၤ, ပလီၢ်ကီၢ်လၢအဝဲတၢ်ဘူၣ်တၢ်ဘါတပၤနာ်က့ တၢ်ဃူတၢ်ဖိးတအိၣ်ဘၣ်, ကွၢ်လိာ်သးတမုာ်ဘၣ်, ကွၢ်လိာ်သးတသ့ဘၣ်. ကဲသိး သရၣ်ဒိၣ်ဖဲအံၤ ပအိၣ်ဖဲပကိးသရၣ်ဒိၣ်လါစ့, ယတဲပာ်သုကိးသုအမံၤဖဲ သုနၢ်သ့ၣ်ညါဘၣ် သရၣ်ဒိၣ်လါစ့န့ၣ် အဝဲဘၣ်ဃးလၢ Hallelujah တပၤန့ၣ် ယ train အဝဲသ့ၣ်တဖၣ်န့ၣ် ယဆီၣ်သနံးအဝဲသ့ၣ်တဖၣ်တမ့ၢ်ဘၣ်, ယတဲဝဲ အဝဲသ့ၣ်တဖၣ်န့ၣ် သးဟ့ကဒါက့ၤယၤ, သးဟ့ကဒါက့ၤယၤ. နာ်က့န့ၣ် ယဆီၣ်သနံးအဝဲသ့ၣ်တဖၣ်လၢ အဝဲသ့ၣ်မ့ၢ်မၤန့ၣ် မၤမ့ၢ်ကတၢၢ် မၤမ့ၢ်တုၤလီၤထီၣ်ဘၣ် တလိၣ်ပျံၤတၢ်ဘၣ်မး မ့ၢ်ဧါနီၤ. တၢ်ဘူၣ်တၢ်ဘါဘၣ်လီၤ ပဘါယွၤဒ် ပဘါဒ်သိးပဘါ, ပဟ့ၣ်ဂံၢ်ဘါ, ပစံးထီၣ်ပတြၢၤကစၢ်ယွၤ ပမၤဖျိဖျိဖျါဖျါ, ပဆီၣ်သနံးအီၤဒ်န့ၣ် လၢကမၤဖျိဖျိဖျါ တဘၣ်ပျံၤနီတမံၤဘၣ်မၤဃီ. အဝဲသ့ၣ်အီၤန့ၣ် ဆီၣ်သနံးအီၤယဲန့ၣ် အဝဲဆိကမိၣ်လၢနတဲဟးဂီၤ, အဝဲသ့ၣ်တဖၣ်န့ၣ် စီၤကါဝဲဒၣ်ပစေတနာသ့ၣ်တဖၣ်ဒ်န့ၣ်, နီၢ်နီၢ်န့ၣ် အဝဲပတသးဟ့အဝဲသ့ၣ်ဘၣ်, ပဟ့ၣ်ဂံၢ်ဘါအဝဲသ့ၣ်ထီဘိလီၤ. လၢခံလီၤ အဝဲသ့ၣ်တဖၣ်န့ၣ် လဲၤတလၢက့ၤတလၢပှၤ, လၢမ့ၢ်မၢအီၣ်ပှၤတဘျီခါဒီး ပှၤမၢလဲၤလၢနမၤကဲအံၤ, အိၣ်မး နာ်က့ပတပာ်သူၣ်ပာ်သးကဲန့ၣ် ပှၤတံၤသကိးသ့ၣ်တဖၣ်န့ၣ် ပှၤလၢ ယဲန့ၣ် ယဆှၢဘၣ်ယွၤကလုာ်ဒီဒူၣ်, ဆှၢဘၣ်ယွၤကလုာ် ယဟဲလၢ ပှၤဟဲန့ၣ် ဒီပုၢ်ဝဲၢ် ပှၤဟဲကိးဂၤဒဲးန့ၣ် ပှၤလီၤဆီန့ၢ်ယၤခဲလၢာ်လီၤ. ယဲန့ၣ် ယလီၤဆီန့ၢ်ပှၤဂၤကိးဂၤဒဲးလီၤ ယလံၣ်ဘၣ်သ့ဘၣ်, ယလီၤဆီလီၤ ယဟဲန့ၣ် ပှၤဝဲသ့ၣ်တဖၣ်ပှၤဟဲန့ၣ် ပှၤကဝံဝဲပှၤတၢ်ဖိတၢ်လံၤ ပှၤလၢအိၣ်ဒီးထူဒီးကဝံဝဲထူ, မ့ၢ်လၢက့ဒ်ဟဲဝံန့ၢ်နီတဂၤဘၣ်, အဝဲန့ၣ်က့ဒ်ဘၣ်ပာ်တ့ၢ်လၢကၠီၣ်တဲၣ်ကီၢ်ကိးဂၤဒဲးပြးလီၤဝဲန့ၣ်, မ့ၢ်ဟဲဝံန့ၣ် ပာ်ဃာ်တၢ်သ့ၣ်နီၣ်ယၤန့ၣ်လီၤမး. ပှၤဘၣ်ဆၣ်နာ်က့ မ့မ့ၢ်တၢ်ကူတၢ်ကၤန့ၣ် ဟဲဝံန့ၣ်တဂၤတဂၤန့ၣ် 25 ကံလိညါ ဒီပုၢ်ဝဲၢ် တဂၤ 25 ကံလိန့ၣ် တမ့ၢ်တၢ်စှၤဘၣ် ဖးအါညါ ဝဲပတၢ်အိၣ်နီတမံၤ, အိၣ်ဒဲကဝီၤပူၤန့ၣ် နးလီၤ ဆံးကးတဘ့ၣ်ဘီဘံၣ်တဘ့ၣ်န့ၣ် နးတချုး အဝဲန့ၣ်တဲတီတီလိၤလိၤလီၤ. မိၢ်ပၢ်တမၤစၢၤဘၣ် ကစၢ်ကဆၢထၢၣ်လီၤ ဒီမိၢ်ဝၤခံဂၤန့ၣ် မၤတူၢ်လိာ်တၢ်ကစၢ်န့ၣ် မၤတၢ်မကွီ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  လဲၤဒ်န့ၣ်လီၤ. လဲၤဒ်န့ၣ်ခိခိၣ်ခံခံလီၤ. ဒီး ပှၤဟဲ ပှၤဝံတၢ်ကူတၢ်ကၤ ပှၤလၢထူအါဟဲဝံမနုၤ, ယဲကၢ်သိးဝဲယၤဒီး ယမါဒီးပဟဲဖဲန့ၣ်အဖိခံဂၤလီၤမး ပဟဲလွံၢ်ဂၤ, ဒီး ပဟဲတုၤလၢမုၢ်ယူၢ်ပူၤန့ၣ် ပမုၢ်ဂၤသ့ၣ်တဖၣ်အိၣ်လၢထံကီၢ်ဘ့ၣ်မး ဒီးမၢလီၤဝဲဒၣ်မနုၤလဲၣ် တမ့ၢ်မၢလီၤဝဲဒၣ်တၢ်မုၢ်တၢ်ဘိ တၢ်ဃ့တၢ်ကၠီၤ တၢ်အီၣ်တၢ်အီနီတမံၤဘၣ် မၢလီၤဝဲဒၣ်လံာ်စီဆှံ ကနၣ်မ့ၢ်ထံနီၤ မၢလီၤဝဲဒၣ်လံာ်စီဆှံ လံာ်စီဆှံန့ၣ် မၢလီၤဝဲတဘျုးဘ့ၣ်ညါ အိၣ်ဘ့ၣ် 30 40 ညါ တဘျုးကံလိတဲနၤ, ပဟဲဒီတကတီၢ်န့ၣ် ဒီးသရၣ်မုၣ်အိၣ်တဂၤ ဆှၢန့ၢ်ဝဲဒၣ်ဖဲ အတီၢ်ပူၤဝဲဖဲထူ ပကၠီနၢ်အဝဲသ့ၣ်ဘၣ်တုၤခဲလၢာ်လီၤ. တမ့ၢ်ပတၢ်ဘၣ်နီၤန့ၣ် တမ့ၢ်ပတၢ်ဘၣ် ပတထီဘူးက့ဘၣ်. ပှၤမၢပဟဲကၠီ ပဘၣ်ဟဲကၠီန့ၢ်ပှၤကညီတုၤတုၤ လံာ်စီဆှံပဟဲဝံ လၢပကတၢၢ်နုာ်ပကူပကၤ တဂၤ 25 ကံလိဒၣ် ပဝဲဒီဖိမိၢ် 400 ဒၣ် ခီပညီပတၢ်န့ၢ်ကံလိ 100 ညါ တၢ်တအိၣ်နီတမံၤဒီး ပဒီဖိမိၢ် 400 ပပာ်ဖှိၣ်တၢ်မးကအိၣ်လီၤ 2 ကံလိမးတအိၣ်ဘၣ်. အဝဲန့ၣ်လီၤ. ဟဲဝံဝဲဒၣ်လံာ်စီဆှံသ့ၣ်တဖၣ်န့ၣ် ဒီဒူၣ်ဒီထၢ အဝဲန့ၣ်ဒီး ခီပညီလၢ ပဆၢဘၣ်ယွၤကလုာ်ကထါ ဒီးခိၣ်နၢ်သ့ၣ်တဖၣ်လၢအဟဲတုၤဖဲန့ၣ် ပဟးဘၣ် ပဆၢဘၣ် ပက့ၤဘၣ် ဘါထုကဖၣ်တၢ်လၢပဂီၢ် ပဃ့တၢ်ထုကဖၣ်လၢကဘါထုကဖၣ်လၢပဂီၢ်ဒီး ပကကဲခိၣ်ကဲနၢ် ပကတီခိၣ်ရိၣ်မဲ ပကမ့ၢ်မိၢ် ပကမ့ၢ်ပၢ် ပကမ့ၢ်ပှၤလၢအဂ့ၤကတၢၢ်ကဲထီၣ်တၢ်ကပီၤတဖျၢၣ် ပဃ့ဒ်န့ၣ် လၢပဒီပုၢ်ဝဲၢ် သရၣ်ဒိၣ်ဒီကထၢအီနၢညိ ဟဲတုၤလၢယဒီး ဘါထုကဖၣ်လၢယဂီၢ် ဆၢဘၣ်အီၤ တဘျုးဒံးတဘျုးဂၤ သရၣ်ဒိၣ်ဒီကထၢ ယဟးလ့လ့လး ပှၤဒိၣ်န့ၢ်ပှၤကနၤ သရၣ်ဒိၣ်တဘျုးဒံးတဘျုးဂၤဖဲ သရၣ်ဒိၣ်ဝါလ့ဖဲ ကရၢခိၣ်ဖဲဒူၣ်န့ၣ် ပဆၢဘၣ်အီၤလီၤ. ဟဲဖဲပဘၣ်ထီၣ်ဘၣ် နာ်က့တဘျီညါ ပှၤသ့ၣ်တဖၣ်တသ့ၣ်ညါပှၤနီတဂၤလၢၤ ခီဖျိမနုၤလဲၣ် မ့ၢ်ပနၢ်ပၢၢ်နီၤ ဝဲပတဲဒၣ်လၢနီၢ်ခိတကပၤဟီန့ၣ် မၤသးလၢကထီဒါဝဲသ့ၣ်တဖၣ်တၢ်ဘူၣ်တၢ်ဘါတကပၤစဲးဖိ အဃိန့ၣ် ပသ့ၣ်ညါလီၤပသး အဃိန့ၣ် ပှၤမ့ၢ်ဟးဆှဲးပှၤကါအံၤဒီး ပသ့ၣ်ညါလီၤဝဲပမၤကမၣ်တၢ်လံနီၤ အဃိန့ၣ် ပဘၣ်ဃ့ဝံသးစူၤလီၤ မၤတဂ့ၤ နာ်က့န့ၣ် ယလီၤကီလၢအဝဲသ့ၣ်တဖၣ်န့ၣ် ကမၤဖျိဖျိဖျါဖျါ ဘူၣ်တၢ်ဘါတၢ်န့ၣ် ဘူၣ်တၢ်ဘါတၢ်ဖျိဖျိဖျါဖျါ တလိၣ်ပျံၤ နစံးထီၣ်ပတြၢၤကစၢ်ယွၤ တမ့ၢ်နစံးထီၣ်ပတြၢၤပှၤဟီၣ်ခိၣ်ဖိ တမ့ၢ်အဘၣ်ယွၤ အဝဲသ့ၣ်ဘါဒီးမၤလိလီၤဂာ်လၢမၤကၢ်သိးဆဲးအဲးလိာ်သးလိၤလိၤ ဆဲးခွဲးလိာ်သးလိၤ ယဲတၢ်ယဲမ့ၢ်ယကွၢ်တမုာ် ဘၣ်ယတမုာ်တၢ်ယဲမ့ၢ် ယမၤလိမၤဃီလီၤယဲန့ၣ် ဘျီနကလဲၤဘါက့ၤယွၤနကီက့ၤ မ့ၢ်ဘၣ်လဲၤဘါက့ၤလၢတဖျၢၣ်ဧါ မ့ၢ်ဘၣ်လဲၤဘါလၢနံၤတဖျၢၣ် တၢ်န့ၣ်တၢ်နၤလီၤမုၢ်လီၤဖးအဃိန့ၣ်န့ၣ် လၢတၢ်ဘူၣ်တၢ်ဘါတပၤန့ၣ် မၤဃံးထီၣ်စဲးဖိ ယအဲၣ်ဒိးတဲဒ်န့ၣ်ခီ ယတံၤသကိးဒီဒူၣ် နီၢ်ကဲသကိး နလဲၤဟ့ၣ်ဂံၢ်ဘါဟဲက့ၤ နတဲနီၤတၢ်ကလုၢ်မးတတဲဆၢနၤဘၣ်. အံၤကၢ်သိး လၢယဖုဝါခိၣ်တၢ်လီၢ်သကိး သရၣ်ကၠီၤခွါန့ၣ် အၢၣ်လီၤယၤကနၤဝဲဒၣ် သရၣ်ကၠီၤခွါဖဲန့ၣ်ခါ တကဲသရၣ်ဒိၣ်ဒံးဘၣ်သၢ ပသ့ၣ်ညါအီၤသၢ အဝဲကနၣ်ပတၢ်ကစီၣ် ပကနၣ်တဲတၢ်မုာ်ရၣ်ပှၤန့ၣ် တဲဒၣ်န့ၣ် တဲနၤနၢ်ကုဖီလီၤ မုၢ်နံၤဖီမ့ၢ်ပိာ်သးခံဒီးနၤပှဲၤသံ မ့ၣ်အူပှဲၤသ့ဝဲန့ၣ် နံၣ်သ့လီၤ. အတဲဝဲဒၣ် အၢ ရၣ်ဧၢ တဲဝဲ သးမ့ၢ်ပာ်စုန့ၣ် ဟဲကီနီၤ တဲဝဲဒၣ် အဝဲန့ၣ် ဟဲကၠီ ဟဲဒ့န့ၢ်တၢ်သးဝံၣ်တယုၢ်ဒီး မၢလီၤယၤဖးယံာ်လံ. သရၣ်ကၠီၤခွါန့ၣ် မၢလီၤယၤဖးယံာ်လံ. တၢ်ယ Facebook လၢပူၤကွံာ်ဖျၢၣ်န့ၣ် ဟးဂီၤမး ဟးဂီၤလၢအသီဖျၢၣ်ဒီး ဟဲက့ၤကိးက့ၤဝဲမး တၢ်ဝဲမံၤ တၢ်ဝဲပှၤကညီမံၤ ကၠီၤခွါန့ၣ် တူၢ်လီၤဝဲဒၣ် အိၣ်ဒီဒူၣ်ဒီထၢပှၤကညီဒူၣ်န့ၣ်မံၤ အဝဲသ့ၣ်တဖၣ်ဒီး ဟးဆ့တၢ်ဂီၤကဒံဒၣ်လဲၣ်လဲၣ်လဲၣ်န့ၣ် ကိးဝဲလၢကိးဘၣ် ပာ်စုနၢ်ဟူအီၤ ထံသရၣ်ဒိၣ် သရၣ်ကၠီၤခွါ ပာ်စုသရၣ်ဒိၣ်ကၠီၤခွါလံ ပာ်စုဒီး အါ ပသးခု အံၤ ပကၠီသရၣ်ဒိၣ်ဆၣ်ထွဲ ကၠီသရၣ်ဒိၣ်အိၣ်သန့လၢ လၢန့ၣ် ဖုဘၣ်ခိၣ်တၢ်လီၢ်န့ၣ် ပကၠီသရၣ်ဒိၣ်ဆၣ်မူ တဒူၣ်န့ၣ် ပသ့ၣ်ညါဖးယံာ်ဖးယီၤလံသၢ လၢဘဲကျိးဒီး ဒီးန့ၣ် ပကၠီသရၣ်ဒိၣ်ဖျိစိ ဒ်လဲၣ် အဝဲန့ၣ်ဖျိစိသီတၢ်တဒူၣ်န့ၣ် တကးဘၣ် သ့ၣ်ညါဒီဒူၣ်သရၣ်ဒိၣ်သ့ၣ်တဖၣ်န့ၣ် ဘၣ်ဆၣ်နာ်က့ တမ့ၢ်လၢအလဲၤလၢပှၤန့ၣ် ခီပညီ ပနၢ်ပၢၢ်မးနီၤ ပနၢ်ပၢၢ် ပှၤဒူၣ်န့ၣ် ပှၤကနၤ ကြၢးပာ်စုကစီဒီ ကြၢးပာ်စု တၢ်အိၣ်မူသကဲးပဝး အိၣ်ခ့လီၤ. ဒ်သိးဝဲပှၤဒီး ပှၤတဲအၢနၤဒီး နကပာ်စုဆံးလီၤ ပာ်စုတဂ့ၤ ပာ်ခီၣ်တဂ့ၤ ကျၢၤလံဘၣ်တၢ်ဒူၣ်န့ၣ် တဆိကမိၣ်ဘၣ်တၢ်ဒူၣ်န့ၣ် တဆိကမိၣ်ဘၣ်. ဘၣ်မနုၤဃိလဲၣ် ဝဲကွၢ်လၢကစၢ်ခရံာ်န့ၣ် အဝဲလဲၤဃုထၢထီၣ်အခ့အပှၤ 12 ဂၤန့ၣ် တပာ်စုဒီးဝဲနီတဂၤ တပာ်စုနီတဂၤဘၣ်. တၢ်ဝဲန့ၣ် ကဘၣ်မ့ၢ်လၢသူၣ်လၢသးလီၤ. လၢသူၣ်လၢသး နာ်က့မ့ၢ်ဘၣ်ဃးလၢတၢ်အိၣ်ဖျါ လၢတၢ်သိၣ်တၢ်သီအသိးန့ၣ်ဒီး ဒ်မိၢ်တၢ်သိၣ်တၢ်သီအသိးန့ၣ် ကဘၣ်လဲၤဝဲတဆီတဆီ မိၢ်တၢ်သိၣ်တၢ်သီ နၢ်ပၢၢ်ခဲလၢာ်လီၤ. တၢ်ဘူၣ်တၢ်ဘါသ့ၣ်တဖၣ်န့ၣ် ဘၣ်မနုၤဃိလၢပမၤလိန့ၢ်ဘၣ်စ့ၢ်မး အိၣ်ပှဲၤဖုလဲၤ ကရၢဖဲလဲၣ်တဖုလဲၤစးထီၣ် ကရၢဖဲလဲၣ်တဖုလဲၤဝဲထီဒါတၢ်အၢကန့ၣ် တုၤလၢပှၤခရံာ်ဖိအတဲယၤလဲၣ် ပှၤလၢမ့ၢ်ဟးထီၣ်လၢ ကရၢချၢ ပှၤလၢမ့ၢ်ထီဒါဝဲသ့ၣ်တဖၣ်န့ၣ် ကိးဝဲလၢကရၢထီၣ်စ့ၢ် အဝဲန့ၣ်ပှၤခရံာ်ဖိတၢ်ကိးလီၤ. တမ့ၢ်ပှၤဘါသီခါဖိတၢ်ကိးဘၣ် ဒီပုၢ်ဝဲၢ် ပဝဲပှၤကညီဖိကစၢၢ်ခိၣ်ဖိတၢ်ကိးန့ၣ် နမ့ၢ်လီၤဖးဒီးလီၤဖးညၢ ဝံၤလီၤယၤ ကရၢထီၣ်စ့ၢ် ကရၢထီၣ်ဝၣ်တကလီၤ မ့ၢ်ထီၣ်စ့ၢ်ထီၣ်ဝၣ်ထီၣ်ကျူကလီၤ ကျၢၤဘၣ်တၢ်ဒ်န့ၣ် တၢ်ကတိၤလၢတကြၢးကတိၤဘၣ်န့ၣ် တဘၣ်ကတိၤတဂ့ၤ ပာ်က့ၤဝဲဒၣ် KTLA လၢ ဒ်လဲၣ် ကရၢထီၣ်စ့ၢ် ပာ်က့ၤဝဲ KTLA လၢပှၤပူထီၣ်တၢ်ဝဲဒၣ် ပာ်က့ၤ KTLA လၢပှၤတပိာ်ကျိၤပိာ်ကျဲ လဲၤလံထံၣ်လံဟဲက့ၤ သးမံသၢ သးမံအီၤ သုတၢ်ကလုၢ်သုတၢ်နဲၣ်လီၤဝံၤလံ KTLA တမ့ၢ်တအိၣ်လၢပဟဲန့ၣ်ဘၣ်ဒီး သုသးမံလံ သုမ့ၢ်ဟဲက့ၤဒီး KTLA ဟဲက့ၤလီၤ ဘၣ်လီၤတၢ်အခီၣ်ဒ့အိၣ်က့ၤဒီးမ့ၢ်ဧါ သုဟဲက့ၤပူၤဒီးပှၤက့ၤ ဆီလီၤလီၢ်လီၤ ဒ်သိးနညါကနီၣ်ထီၣ်ဘၣ်လၢမၠၣ်ဝတံၤသုနီၣ်ဘၣ် သုတနီၣ်ဘၣ်လၢသုဝဲခဲဒ်အံၤ တၢ်သုတအိၣ်ဘၣ်ဘဲကျိးနီတဂၤလၢမ့ၢ်ပာ်နီတဂၤဒီးဝဲပအိၣ်ဘၣ်မး မၠၣ်ဝတံၤတိၤန့ၣ် တလိၣ်လဲၤထံကျိဝၣ်ယၢ်ခီယၢ်ပာ်တံၤလၢခဲအံၤဒၣ် တမ့ၢ်နလဲၤကွံအီၣ်မီၤထူ မၠၣ်ဝတံၤ အိၣ်လီၤတၢ်ပနီၣ်တခါလီၤ လံာ်တၢ်စုတဘိလီၤ လၢညါကခဲကဲအိၣ်လၢတိၤတဘိလီၤ လၢနပာ်တပယီၤနဖီၣ်လီၤစုတုၤလီၤ နဟံးတၢ်ဖိတၢ်လံၤတုၤခဲလၢာ် ပှၤဖီၣ်ဝဲဒၣ်တၢ်ဒီသ့ၣ်တဖၣ်မး ခီပညီပှၤလၢတၢ်ဂီၤခိၣ်တအိၣ်ဘၣ် ဟဲနုာ်လီၤခီလၢတဖိးသဲစးဘၣ် လံာ်လဲၢ်တအိၣ်နီတမံၤဘၣ်သ့ၣ်တဖၣ်န့ၣ် ပှၤလဲၤလူလီၤဖဲမၠၣ်ဝတံၤယါန့ၣ် ကါက့ၤပူၤ အဝဲသ့ၣ်ဟဲက့ၤလီၤ. ကန့ၣ် သုဝဲသ့ၣ်လဲၤထီၣ် KTLA တၢ်လီၢ်ဝံၤ သုဟဲက့ၤ KTLA ဟဲက့ၤ တၢ်ဂ့ၢ်ကီတအိၣ်ဘၣ်. ဟဲက့ၤ ဒီးပာ်ဖျါထီၣ်သုတၢ်ဖံးတၢ်မၤဒီးဝံၤဘၣ်လံ သုးခိၣ်မူဂ့ၤသ့ၣ်တဖၣ်န့ၣ်ဝံၤလံ. ဘၣ်ဆၣ်သနာ်က့ သုမၤတရီတပါက့ၤတၢ်ဒ်အံၤဒီး ပဘၣ်တဲသုဝဲ သုကီၢ်ပှၤမ့ၢ်တမုာ်ဘၣ်နာ်က့ဒီး မၤတဘၣ်ဘၣ်န့ၣ်ခါဒီး ပှၤလၢအဲၣ်ဘၣ်သုသ့ၣ်တဖၣ်ဒီး ကတဲပှၤကဝၢ်သု ပှၤတဂၤအံၤ ကကန့ၣ် အတကျၢၤဘၣ်ပျုၢ်ပှၤန့ၣ်ခိၣ် နာ်က့န့ၣ် ယမ့ၢ်ပျုၢ်ပျုၢ်ဒၣ်ဝဲလၢသုဂီၢ် တၢ်ဂ့ၢ်ကီတအိၣ်ဘၣ် စီၣ်ကျုမစဲးပူၤ ကျွန်တော်ယူ မ့ၢ်တယူပါစေ ကိစ္စမရှိဘူး မ့ၢ်ပျုၢ်ပျုၢ်ဒၣ်ဝဲလၢနဂီၢ် မ့ၢ်ပံၢ်န့ၣ်ပံၢ်ဒၣ်လၢပှၤကလုာ်အဂီၢ် တၢ်ဃူတၢ်ဖိး အဃိန့ၣ် ပလဲၤတၢ်လၢတၢ်ကပီၤ ပဝဲပှၤခရံာ်ဖိသ့ၣ်တဖၣ်န့ၣ် ထီဘိပတဲ ပအဲၣ်ဒိးလဲၤလၢတၢ်ကပီၤ အ့းဖ့းစူး ဆၢဒိၣ် 5 ဆၢဖိ 8 တဲဒၣ် အဂ့ၢ်ဒ်အံၤ လဲၤတၢ်ကပီၤလီၤ. ပလဲၤတၢ်ဒ်သိးတၢ်ကပီၤဖိအသိးလီၤ တဲဝဲဒၣ်. အ့းဖ့းစူး ဆၢဒိၣ် 5 ဆၢဖိ 8 တဲဝဲန့ၣ် ပလဲၤတၢ်ဒ်တၢ်ကပီၤ 2 ကရံၣ်သူး အဆၢဒိၣ် 5 အဆၢဖိ 7 ဒီးယလဲၣ်, အဂ့ၢ်ဒ်အံၤ, ပလဲၤတၢ်လၢတၢ်နာ်လီၤ, တမ့ၢ်လၢထံၣ်တၢ်ဘၣ်. ပလဲၤတၢ်လၢတၢ်နာ် တမ့ၢ်လၢထံၣ်တၢ်ဘၣ်. 2 ကရံၣ်သူး, အဝဲန့ၣ် Second Corinthians chapter 5 verse 7 န့ၣ်, For we walk by faith, not by sight. ခီပညီ လဲၤလၢတၢ်နာ် တမ့ၢ်လၢထံၣ်တၢ်ဘၣ်န့ၣ်. ပှၤခရံာ်ဖိပဝဲလၢတၢ်နာ်, ပနာ်လဲၤလိၤလီၤလၢပကန့ၢ်ထံန့ၢ်ကီၢ်, ပတအိၣ်ဃူအိၣ်ဖိး ပကလဲၤန့ၢ်ထံန့ၢ်ကီၢ်ဖိလီၤ, နာ်လဲၤလိၤဒီး ဘၣ်တဘၣ်ဘၣ်, ယူၤတဒူၣ်တယူၤ, ဘုးတဒူၣ်ဘုး, ဟံးတဒူၣ်ဟံး, လ့ၤတလ့ၤလ့ၤ, လဲၤလဲၤလိၤယါန့ၣ်ဒၣ်, တၢ်ထုကဖၣ်ကစၢ်ယွၤတဒိကနၣ်ဘၣ်, ကစၢ်ယွၤတနၢ်ဟူနီတဆိဘၣ် သုတၢ်ထုကဖၣ်သ့ၣ်တဖၣ်န့ၣ်, တြီတံၢ်ဃာ်တၢ်ဆိၣ်ဂ့ၤအကျဲ, ခီဖျိလၢသုတၢ်ပာ်ဒိၣ်ပာ်ထီသးသ့ၣ်တဖၣ်န့ၣ် အိၣ်ဒ်သိးတၢ်အၢၣ်သ့ၣ်တဖၣ်န့ၣ်, အတလၢယံၤဘၣ်တၢ်အၢၣ်အိၣ်ဖဲနဖီခိၣ်လီၤ, တၢ်အၢၣ်သ့ၣ်တဖၣ်မ့ၢ်တအိၣ်လိၣ်လိၣ်လ့လိၣ်လိၣ်, ဟ့ၣ်ထီၣ်ဝဲဒၣ်ဟီၣ်ခိၣ်သ့ၣ်တဖၣ်မ့ၢ်ဟ့ၣ်ထီၣ်ဝဲတၢ်ဒုးတၢ်ယၤအကၠိဃီသ့ၣ်တဖၣ် တၢ်ဃိထီၣ် တၢ်နၢဃိထီၣ်, တၢ်ပိၢ်ဖးထီၣ် တၢ်ခုထီၣ်တၢ်သ့ၣ်တဖၣ်န့ၣ်, ဟီၣ်ခိၣ်ပလုၢ်ထီၣ်ဘၣ်ထီၣ်မ့ၢ်မ့ၢ်လီၤန့ၣ်ဧါ, တနီၤနီၤကၢ်သိးတရူးကီၢ်န့ၣ် မၤမံဘျါအါကတၢၢ်လီၤ မ့ၢ်ထီၣ်တဂ့ၤတဝါဘၣ်သ့ၣ်တဖၣ် ထီၣ်ထီၣ်ထီၣ်ဝံၤစူၤလီၤ, ထီၣ်ထီၣ်ဝံၤစူၤလီၤ လၢပအိၣ်ယါန့ၣ်, မၤဝံၤမၤဝီၤလီၤ, မူခိၣ်ကလံၤသီၣ်ဂီၤန့ၣ်, တၢ်တ့လီၤဝဲဒၣ်, အတလဲၤတလၢပှၤဘၣ်အိၣ်လၢပဖီခိၣ်ဒ်န့ၣ်, ပဝဲပှၤကညီဖိသ့ၣ်တဖၣ်ဒီး ပမၤတၢ်န့ၣ်, ထီၣ်ဝံၤထီၣ်ဝီၤ ဖျိဖျိတဖျိဖျိ မၤမၤတမၤမၤ မၤဒိးမၤကၣ်လိာ်သးကါအံၤ, KTLA တမၤသုနီတမံၤဒီး သုးခိၣ်ကျၢၢ်အဲၣ်ခွံသ့ၣ်တဖၣ်မ့ၢ်လဲၤလၢ သုဟံၣ်သုဃီမ့ၢ်မၤသုတမံၤမံၤဒီး အဝဲသ့ၣ်မၤတဲာ်လီၤဒီး မ့ၢ်ဘၣ်ခးသံခးသံလီၤဒီး အဝဲဒၣ်န့ၣ် တၢ်သုတဒိကနၣ်ကလုၢ်, ဆၢကတီၢ်ခဲအံၤ တမ့ၢ်ပှၤဂံၢ်ဃုာ်သုလၢတၢ်မၤဒိးနီတဂၤဒ်ဒီး ကီၢ်စၢဖှိၣ်သုးနီတဂၤဒ်ဒီး မ့ၢ်ဧါ, ခးသံနာ်က့ဒီဒူၣ်ဒီထၢဒီး သုတဒိကနၣ်တၢ်ဘၣ် ပမ့ၢ်တဲတၢ်ကတိၤလၢအဂၤတပၤန့ၣ်, သုတဒိကနၣ်တၢ်ဘၣ်အဃိန့ၣ် တၢ်ကမၣ်ဒီးသုကစၢ်န့ၣ် သုဘၣ်ဟံးသုအဝဲန့ၣ် အိၣ်တခါန့ၣ်လီၤ တၢ်ဂ့ၢ်လၢအဂၤတအိၣ်ဘၣ်သု အဝဲသ့ၣ်တဖၣ်န့ၣ် ကဘၣ်ဒီသဒၢလီၤကစၢ်တၢ်ဘံၣ်တၢ်ဘၢ အဝဲန့ၣ်သုးအမူဒါလီၤ သုးကိးပဒဲးလီၤ. တၢ်လၢသုးန့ၣ် နပဒိၣ်လဲၤတဲတန့ၢ်ဘၣ်, ထံဖိကီၢ်ဖိကၢ်သိးပလဲၤတဲတန့ၢ်ဘၣ် မၤသံတၢ်ဝံၤန့ၣ်, နာ်က့န့ၣ် တဂ့ၤဘၣ်, ပကစၢ်ပှၤကလုာ်ကဒဲဒဲလီၤ, ဟ့ၣ်သကိးတၢ်လၢအဂ့ၤကတၢၢ် တၢ်ဂၤသူၣ်ဂၤစီၤတၢ်သးသမူန့ၣ် မၤတဂ့ၤသ့, ပတဲမးန့ၣ်ထီဘိဒီး အနၢ်ပူၤဒီး အကဲပှၤခရံာ်ဖိဒီး နၢ်ဟူဝဲကဲလီၤ တဘၣ်ဘၣ် တၢ်တဘၣ်ဘၣ် နာ်က့သုတကနၣ် ဒ်သိးသုးတၢ်ကလုၢ်ဒီး အဃိန့ၣ် အဝဲသ့ၣ်တဖၣ်န့ၣ် လဲၤဒ်သိးသုး တၢ်လၢဘၣ်ဃးဒီးသုးန့ၣ် ဘၣ်ဟ့ၣ်လၢသုးလီၤ. တၢ်လၢဘၣ်ဃးဒီးပဒိၣ်န့ၣ် ဘၣ်ဟ့ၣ်လၢပဒိၣ်, တၢ်လၢဘၣ်ဃးဒီးယွၤန့ၣ် ဘၣ်ဟ့ၣ်လၢယွၤလီၤ. ကစၢ်ခရံာ်တဲနီၢ်ဆိဒီး ဝဲန့ၣ်မ့ၢ်ဧါ, ပဝဲဒီးပဟ့ၣ်တပူၤဃီတလိၣ်ဃီကန့ၣ်ဘျီဒီး မၤဒ်လဲၣ် မၤကမၣ်တၢ်ဘျီဒီး ပလၤပကပီၤ ပကစၢ်ဒၣ်ဝဲက့ၤမၤဟးဂီၤလီၤ. နမဲာ်သၣ်တဘ့ၣ်န့ၣ် နအိၣ်လၢပှၤမဲာ်ညါနကူးလီၤကွၢ် နမဲာ်သၣ်တဘ့ၣ်န့ၣ် လၢဘျံးဒါမ့တမ့ၢ် ဒီလၢအံၣ်အံၣ်ဖိတဘ့ၣ်န့ၣ် တဘိတဘိဒ်သိးနဃဲၣ်လီၤဝဲဒၣ်ပျံၤဘီဘီဘိန့ၣ် နမဲာ်သၣ်နမၤကွၢ်ထံကမၤသးဒ်လဲၣ် နကတူၢ်ဘၣ်ဒ်လဲၣ်. နမဲာ်သၣ်တဘ့ၣ်န့ၣ် မ့ၢ်ဟးဂီၤန့ၣ် အလုၢ်အပှ့ၤမးတအိၣ်ဒ်သိးပျံၤဘီတဘိလၢနမၤဟးဂီၤဘၣ်. တိၢ်နီၣ်ဃာ်နီၤဝဲန့ၣ် ဝဲတကယူၤစဲးနၤဘၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ် ခိၣ်နၢ်သ့ၣ်တဖၣ်မ့ၢ်တထံၣ်ထီၣ်ဖီၣ်ထီၣ်မူဒါဘၣ်, အံၤ ပကဘၣ်ကွဲးထီၣ်လံာ်, ပကဘၣ်ဃ့ထီၣ်သုးခိၣ်ကျၢၢ်ဖိလ့လၢ ဟံးန့ၢ်ပှၤတၢ်ဂ့ၢ်တၢ်ကျိၤ, ယကဘၣ်ကွဲးထီၣ်လံာ် ခဲမုၢ်ဆ့ၣ်ယမ့ၢ်မၤတၢ်ဝံၤယဟဲက့ၤ ယကကွဲးထီၣ်လံာ်တဘ့ၣ်နီၤ, စဲးကယၤနီၤ ယကွဲးလံာ်မ့ၢ်ဝံၤန့ၣ် ဒီးထီဘိသုစဲးကယၤလံာ်လီၤ ယကွဲးထီၣ်လီၤ တၢ်ပာ်ကဲ ပခိၣ်ပနၢ် ပပှၤကလုာ်ထံၣ်ဝဲလီၤ ပပှၤ ပဃ့ထီၣ်တၢ်ဃူတၢ်ဖိးဝဲန့ၣ်, အဝဲန့ၣ်ပမူပဒါ နကွဲးမ့ၢ်သ့နကွဲးထီၣ် ယကွဲးမ့ၢ်သ့ယကွဲးဆၢသကိးန့ၢ်လိာ်သးဒ်န့ၣ်, အဃိယကကွဲးထီၣ်န့ၢ်သုးခိၣ်ကျၢၢ်ဖိလ့ အလံာ်တဘ့ၣ်ခဲမုၢ်ဆ့ၣ်မးနီၤ. ဘၣ်မနုၤအဃိလဲၣ် ပဘၣ်ကွဲးဃ့ထီၣ်လၢကဘၣ်သိၣ်က့ၤသီက့ၤဝဲဒၣ်ပှၤသုးဖိလၢမၤကဘၣ်ဒၣ်ဝဲ KTLA မၤတၢ်လၢန့ၣ် တမၤဟးဂီၤတၢ်မနုၤမးလီၢ်လၤဘၣ် မတၤဒုမး အိၣ်ဒံးကျိၤကျး တ့ထီၣ်တၢ်မနုၤဒု ဆ့ၣ်နီၤဘၣ်ဝဲဒၣ်ကျဲတဘိလၢတၢ်မုၢ်ကျိၤဝဲၤကွာ်လၢ အဘၣ်သု အနါဒ့ခံတဘိန့ၣ်န့ၣ် တၢ်ဘၣ်သုတမုာ်ဘၣ် သုကဆဲဝံၤက့ၤ ကဆဲဝံၤက့ၤ ဒ်သိးတၢ်ကမုာ်လီၤဘၣ်သုနါဒ့ခံန့ၣ်, နီၢ်နီၢ်န့ၣ် သုဘၣ်မၤပျီနါဒ့ခံ အဆူၣ်အါတလၢ နါဒ့ခံအပျိၢ်ခံဘိန့ၣ် ဟဲလီၤသိခံဘိန့ၣ် တၢ်သုလဲၤဆ့ၣ်နီၤက့ၤလၢယိၤပျိၢ်ခံဘိန့ၣ် အခိၣ်လီၤဒၣ်ညီဝဲလဲၣ်မ့ၢ်ဧါနီၤ. သုးခိၣ်ကျၢၢ်န့ၣ် တၢ်တဲမဟါကလံဒီး ဒုးအီၣ်ဒုးအီလိာ်သးသၢ တၢ်တဒုးအီၣ်ဒုးအီ နကဟ့ၣ်ဘူးဟ့ၣ်လဲသးတအိၣ်ဘၣ်နာ်က့ဒီး တၢ်အဆံးဒီး နဘၣ်ကိၢ်လီၤမ့ၢ်ဆံး ပှၤသးပှၢ်တဲဝဲဒၣ် နန့ၢ်ဘၣ်လၢ ယုၢ်တဒုဒီး နဒိၣ် ခီပညီဝံၤတဒုဒီးခီဒီးအဝဲအကဒိၣ်လၢဆံးမး ဝံၤဒ်ဆံးမး တၢ်ပခူအဘၣ်က့ၤ ခီနာ်က့ပခူဘၣ်က့ၤ ခီဒီးဒိၣ်ထီၣ်ဝဲစၢၤဘိန့ၣ် နမ့ၢ်န့ၢ်ဘၣ်လၢခီဒီး ဒီးလီၤမ့ၢ်ဒိၣ်လီၤတစဲးဖိ, နန့ၢ်ဘၣ်လၢဝံၤဒီး ဒီးဆံးလီၤတစဲးဖိ, နမ့ၢ်ဘၣ်လၢထိၣ်ပူၤဝံၤဖိ ထိၣ်လွံၢ်ဖိဒီး မၤအီၣ်လၢဆံးလီၤသု မ့ၢ်ဧါ. နမၤလၢထိၣ်လွံၢ်တဘ့ၣ်ဒီး ဆံးဆံးဖိန့ၣ် နလဲၤဒီးလီၤခံကု နအီၣ်တဂၤဃီ အဝဲအိၣ်လၢဂၤခံဂၤဃီတအီၣ်ဘၣ်လၢၤန့ၣ်. အဃိန့ၣ် မ့မ့ၢ်တၢ်ဆံးန့ၣ် ပှၤသးပှၢ်တဲဝဲဒီးလီၤဆံး ကါလီၤဆံးဝဲဒၣ်, တၢ်ဒိၣ်န့ၣ် ဒီးလီၤဒိၣ်ကါလီၤဒိၣ်, ဟ့ၣ်လီၤသးဒုးအီၣ်လီၤသးသ့ ဖိသ့ၣ်လံၤသ့ၣ် ဘၣ်လီၤ ပဘၣ်ပံဒံ, ပဘၣ်သူၣ်က့ၣ်သးကါလၢပပှၤကလုာ်ကဒဲဒဲဖီခိၣ် ပဒီပုၢ်ဝဲၢ်လီၤ. ပအဲၣ်တၢ်ကွံတၢ်လီၤ, အဲၣ်ဆိပှၤလီၤ. ပှၤစံးလၢယအဲၣ်ယွၤ နမ့ၢ်သးဟ့နဒီပုၢ်ဝဲၢ်န့ၣ် နတကဲပှၤခရံာ်ဖိန့ၣ် နမ့ၢ်ပှၤလၢမၤကမၣ်တၢ်လံ. နမ့ၢ်ပှၤလၢမၤကမၣ်တၢ်လံ, နဒီပုၢ်ဝဲၢ်မးနတအဲၣ်အီၤဘၣ်န့ၣ်, ကစၢ်ယွၤလၢနတထံၣ်အီၤနီတဘျီဘၣ်န့ၣ် နအဲၣ်အီၤလၢကသ့လၢကျဲဒ်လဲၣ်. ဒီပုၢ်ဝဲၢ်မ့ၢ်အိၣ်ဝဲဆိးဝဲလၢသးတဖျၢၣ်ဃီမးန့ၣ်ဒီး ကန့ၢ်ဘၣ်တၢ်ဆိၣ်ဂ့ၤတၢ်မူထူယိာ် ပထံပကီၢ်လၢပလိၣ်ဘၣ်အီၤလၢအနံၣ်ယံာ်အလါယံာ်န့ၣ် တၢ်မူထူယိာ်တခါစ့ၢ်ကီးလီၤ. တၢ်သံအကျဲတဘိအံၤ တၢ်သွံၣ်လီၤလူ တၢ်ညၣ်လီၤတဲာ်, မ့ၢ်ပာ်ဖှိၣ်လၢထံကျိန့ၣ် ယွၤလီၤအိၣ်လံတဘျုးဘိလံ. သွံၣ်ထံသ့ၣ်တဖၣ်န့ၣ်ယွၤလီၤ. တမ့ၢ်ထဲပှၤပၢၢ်ဆၢတၢ်ဖိဘၣ်, ပပှၤကလုာ်သ့ၣ်တဖၣ် ပှၤထူလံၤဖိသ့ၣ်တဖၣ် ပှၤမၤမုာ်မၤဝဲၤဖိသ့ၣ်တဖၣ်န့ၣ် ဘၣ်လုၢ်ထီၣ်စ့ၢ်ကီးသးသမူ လၢ တၢ်ကမူးတၢ်ကမၣ် တၢ်ဒဲးဒိၣ်တၢ်ဒဲးဘး အကမူးကမၣ်တအိၣ်လၢပယီၤနီတမံၤဘၣ်. အဃိန့ၣ် ပကဆၢထၢၣ်တဲဒၣ်လၢပထံဖိကီၢ်ဖိသ့ၣ်တဖၣ်န့ၣ်အဂီၢ်လီၤ. ဟ့ၣ်က့ၤအဝဲသ့ၣ်တဖၣ်တၢ်ခွဲးတၢ်ယာ် သုပၢသုဆှၢအီၤန့ၣ် သုကျဲကမၣ်န့ၣ် အဝဲသ့ၣ်တဖၣ်သ့ၣ်ညါဝဲ ဘၣ်မနုၤအဃိလဲၣ် အဝဲသ့ၣ်တဖၣ်န့ၣ်မ့ၢ်ဒၣ်တၢ်သူတၢ်ပိၤ ထံကစၢ်ကီၢ်ကစၢ်အဖိလံၤ တၢ်ဒုးသ့ၣ်ညါအီၤ တၢ်ဒုးတဲအီၤတဘျီဃီ ခိၣ်နၢ်တဂၤမၤတဘၣ်လၢသးန့ၣ်တဘျီဃီလီၤ. သးကတိၤတၢ်တဘျီဃီလီၤ သ့ၣ်ညါဝဲကိးဂၤဒဲးလီၤ. အဝဲသ့ၣ်တဖၣ်န့ၣ် ထုကဖၣ်သးကမဲာ်ဒၣ်လၢသုးခိၣ်မုၣ်ဃါကစၢ်အိၣ်ဃ့ဝဲထီဘိလီၤ. ဃ့လၢကစၢ်အိၣ် ဃ့လၢကစၢ်ထူကစၢ်ယွၤအိၣ် တဂၤလၢတၢ်ဘူၣ်တၢ်ဘါန့ၣ် ပှၤဃ့ဝဲကိးဂၤဒဲးလီၤ. တၢ်ဒုးတဲတၢ်လီၤ နၢ်ပၢၢ်ဝဲဒၣ် သုတၢ်လဲၤကျဲန့ၣ်ကမၣ်, သုတၢ်ဆီၣ်လီၤသးတအိၣ်ဘၣ်, သုတၢ်ဘှီလီၤသးတအိၣ်ဘၣ် ခိၣ်နၢ်သ့ၣ်တဖၣ်န့ၣ် အဃိန့ၣ် ဆီၣ်လီၤက့ၤသး ဘှီလီၤက့ၤသး တမ့ၢ်လၢဆီၣ်လီၤဃံၤသးတမ့ၢ်ဘၣ်. ပမ့ၢ်ထံၣ်ဝဲဒီပုၢ်ဝဲၢ်တဂၤလီၤဃံၤန့ၣ် ပဘၣ်ဝံၢ်ဆၢထၢၣ်အီၤ, ကွဲက့ၤအီၤ, ကိးက့ၤအီၤ ပဝဲပထံၣ်ပဒီပုၢ်ဝဲၢ်တဂၤန့ၣ် ပလဲၤယီၢ်တံၢ်လီၤ, ပလဲၤထူတံၢ်လီၤ, ပလဲၤလူၤ ပလဲၤဃိအီၤဒီး သုတၢ်အံၤန့ၣ် မ့ၢ်တၢ်လၢအကမၣ်ဝဲဒၣ်လၢစီၤစီလူးအသးနွံဖျၢၣ်န့ၣ် နုာ်လီၤလၢနပူၤလၢအအၢသ့ၣ်တဖၣ်န့ၣ်လီၤ. အဃိန့ၣ် နမိၣ်သးမၤသံတၢ်, နမ့ၢ်တအဲၣ်ဒိးမၤသံတၢ်ဘၣ်န့ၣ် နမိၣ်သးမၤဟးဂီၤတၢ်, နမ့ၢ်တမိၣ်သးမၤဟးဂီၤတၢ်ဘၣ်န့ၣ် နမိၣ်သးမၤတၢ်တခါခါလၢတၢ်ဒဲးဘးအကျဲ, နမိၣ်သးမၤကိးမံၤ, မိၣ်သးမၤကိးမံၤ. အဃိတနံၤညါအံၤန့ၣ် ယအဲၣ်ဒိးတဲတၢ်ဆၢကတီၢ်အိၣ်ဒံးဧါ အဃိန့ၣ် ယအဲၣ်ဒိးတဲအိၣ်ဒံး, အဃိန့ၣ် ယတဲပၠးသုတၢ်လၢပျၢၤတယုၢ် ယတဲလၢပူၤကွံာ်လံ ဘၣ်တဘၣ်နၤ သုသးပ့ၤနီၣ်လံတအိၣ်လၢၤဘၣ် ဖးယံာ်လံ လီၤမၢ်လံ. ယကတဲပၠးသုအသီတဝီဒီး ကနၣ်မ့ၢ်ထံလီၤန့ၣ်ဒီး တဲယုာ်က့ၤနဖိနလံၤ, တဲယုာ်က့ၤသုလံၤသုပှီၤလၢခံလၢခံလၢခံ တၢ်တဲဝဲတဘျီ အဝဲန့ၣ် တၢ်အုးဒီဖိမိၢ်အိၣ်ဝဲဒၣ်ခံဒု, တၢ်အုးအဒီဖိမိၢ်ခံဒုအံၤန့ၣ်, တၢ်အုးတဒုန့ၣ်တဲအီၤလၢ ဖံလံၤဧၢ, ဖိခွါဧၢ, မိၢ်ဒုးသးပှၢ်လံ. အဃိန့ၣ် လၢပတၢ်လီၢ်တၢ်ကျဲဟီၣ်ကဝီၤဝဲအံၤဒီး တၢ်ဃံးတၢ်စၢၤရၤမး, တကွံသးဒုးမိၢ်ဟးဃုယံာ်ယံာ် အကံလိာ်လၢဆံးဆံးစံၣ်တကဲလၢၤဘၣ်, အဘူးဘူးတံၢ်တံၢ်နာ်က့ဒီး တကွံသ့ၣ်တဖၣ်တအိၣ်လၢၤဘၣ်, တၢ်သူၣ်တၢ်သးတအိၣ်လၢၤဘၣ် တဲဝဲဒၣ်. ဖိခွါဧၢ, မိၢ်ကဟ့ၣ်လီၤနၤတကွံသးသၢသံၣ်လီၤ. ကဲမိၢ်ဟ့ၣ်လီၤနၤတကွံသးသၢသံၣ်န့ၣ် လဲၤဆူဝ့ၢ်ပူၤဒီး လဲၤဆါအီၤဒီးအိၣ်မူ, လဲၤဆါအီၤတကွံသးသၢသံၣ်ဒီး လဲၤလၢဝ့ၢ်ပူၤဃီ, မိၢ်ဒုးကအိၣ်တ့ၢ်လၢပှၢ်ပူၤဒီးကသံဒၣ်ဝဲ. တၢ်လၢပျၢၤလီၤ, တၢ်စံးတၢ်ကတိၤပှၤတဲဒ်န့ၣ်လီၤ. ကဲ, ဒ်သိးတၢ်တဲဝဲအသိးန့ၣ် တၢ်အုးမိၢ်ပှၢ်ဒုးသံဝံၤဒီး အဖိဒုးန့ၣ် ကၠီထီၣ်ဝဲတကွံသးသၢသံၣ်န့ၣ် လဲၤလၢကျဲလီၤ. ဖဲလဲၤလၢကျဲသၢ အဝဲန့ၣ် သၣ်ဝံၤလၢကအီၣ်တကွံသးနာ်က့န့ၣ် အနီၣ်ထီၣ်လၢအမိၢ်တၢ်ကတိၤန့ၣ် ဖိခွါဧၢ နဘၣ်ဆါအီၤ နစ့မ့ၢ်န့ၢ်န့ၣ် ပှ့ၤဟံၣ်ပှ့ၤဃီ ပှ့ၤဟီၣ်ခိၣ်လီၢ်သ့ၣ်တကွံသးနာ်က့လၢတၢ်အုးအဂီၢ်န့ၣ် တၢ်လုၢ်ဒိၣ်ပှ့ၤဒိၣ်တမံၤန့ၣ် လဲၤဆါအီၤ, ဒီးမူအီၤန့ၣ်, အီၣ်မးသးတတိၤဘၣ် လဲၤလၢကျဲ, ဒီးဝံဝဲတကွံသးသၢသံၣ်န့ၣ် လဲၤလဲၤတၢ်တၢ်အုးဒီးအီၣ်တကွံသးဘဲ, မ့ၢ်ဧါ, လဲၤတၢ်ကျဲတနံၤဘၣ်န့ၣ် တနံၤမုၢ်မး အဝဲတိၢ်လၢတၢ်သူဖးဒိၣ်တဒုတဲအီၤ, ခွါတၢ်အုးန့ၣ်လဲၤဖဲလဲၣ်, တဲဝဲဒၣ် သးကလဲၤဆါတကွံသးအံၤမး သၢသံၣ်လၢဝ့ၢ်ပူၤန့ၣ် သးတကွံသးမ့ၢ်လၢာ်န့ၣ် တဲဝဲဒၣ် သးကသံ သးကမူယၤန့ၣ်လီၤ, မူအသံအသ့ၣ်ညါဘၣ် တဲဝဲဒၣ် တၢ်သူဧၢ, ခွါတၢ်အုး, သးကတဲနၤတၢ်ကတိၤတထံၣ်ဝဲ သးတဲနၤတၢ်ကတိၤတထံၣ်န့ၣ် နဘၣ်ဟ့ၣ်သးတကွံသးတသံၣ်လီၤ. နဆိကမိၣ်ဝဲနီၤ, တၢ်ကတိၤတထံၣ်ဒီးတကွံသးတသံၣ်န့ၣ် တၢ်အုးမၤကဲဝဲလဲၣ်. ဘၣ်ဆၣ်ခီဖျိလၢတၢ်သူတဒုန့ၣ်ဒိၣ်အဃိန့ၣ် တၢ်အုးပျံၤဘၣ်ဝဲ, အဝဲန့ၣ်လီၤ. ကဲဒီး မ့ၢ်ကဲဒီးတဲကွၢ်ယၤ တဲတၢ်သူတဲအီၤ နမ့ၢ်လဲၤကျဲတဘိလိၤလိၤဆူမဲာ်ညါတနၣ်ရံၣ်န့ၣ် နကထံၣ်ဝဲဒၣ်ကျဲထီၣ်ကစၢၢ်တဘိ, ကျဲလီၤလၢကစၢၢ်လၢ်တဘိ, လၢကစၢၢ်လၢ်တဘိဒီး ပှၤအိၣ်ဒီဒူၣ်လီၤ. နတံၤသကိးတၢ်အုးတၢ်သီၣ်သ့ၣ်တဖၣ် ကအိၣ်ဒီဒူၣ်ဖဲန့ၣ်လီၤ. ကမုာ်ခုၣ်ကမုာ်သး ကသူၣ်ဖှံကသးညီ တဲဝဲဒၣ် မုၢ်လၢ်သးခုကန့ၣ်, အမ့ၢ်ကိးနၤန့ၣ် လ့ၤတက့ၤလဲၤတဂ့ၤ, လဲၤကျဲလၢကစၢၢ်ဒီခိၣ်တဘိန့ၣ် ကၠီတကွံသးတသံ, ပှဲၤန့ၣ်လီၤ တဲဝဲဒၣ် ဟိဘံ ပှဲၤန့ၣ်လီၤ. တကွံသးတသံ, တၢ်အုးတၢ်မုၢ်ကဲန့ၣ် ယကလဲၤအီၤနီၤ, ဟ့ၣ်လဲၤဒ်သ့ဝဲလဲၣ် သးတၢ်ကတိၤအိၣ်တထံၣ် တဲဝဲဒၣ် ဟိဘံ, သးတၢ်ကတိၤအိၣ်တထံၣ်ဒီး, ပှၤတၢ်အုးနာ်က့ မိၢ်မှံထီၣ်က့ၤ တၢ်မိၢ်မှံထီၣ်နာ်က့ မၤတဘၣ်တၢ်နီၢ်ဆံးန့ၣ် တၢ်သူမး, ကဲတၢ်သူတဲအီၤ နထီၣ်ကစၢၢ်မ့ၢ်တုၤဒီး တဲဝဲဒၣ် နကထံၣ်ဘၣ်ဒၢးဖးဒိၣ်တဖျၢၣ်, ဒီးနကထံၣ်ဘၣ်ဒၢးဖးဒိၣ်တဖျၢၣ်န့ၣ် နကထံၣ်ဘၣ်ဖုသးပှၢ်တလၢကၢၢ်တဂၤ, ဖုသးပှၢ်ဖုဖုဖိမး ပှၤနီၢ်ဖုဖုဖိသ့ၣ်တဖၣ်န့ၣ်, လၢညါကၢၢ်ကၠိန့ၣ် ပှၤနီၢ်တလၢကၢၢ်ဖိလီၤ. ပှၤနီၢ်ပလၢကၢၢ်ပလၢကၢၢ်ဖိန့ၣ် အါဂ့ၤတဲလီၤ. ဖုသးပှၢ်အိၣ်န့ၣ် သံကွၢ်တၢ်နီတမံၤတဂ့ၤ, တဲဝဲန့ၣ် ကၠီတကွံသးတသံ, သံကွၢ်တၢ်နီတမံၤတဂ့ၤ သၢခီပညီအတၢ်ကတိၤန့ၣ် အကတိၤကီးန့ၣ်, ကနၣ်မ့ၢ်ထံနီၤ တၢ်လၢပျၢၤ တမ့ၢ်တၢ်တဲမုာ်နၢ် တၢ်တဲအူပြိ တၢ်တဲလၢတၢ်သိၣ်လိနီၢ်ကီၢ်လၢသုဘၣ်တိၢ်န့ၢ်ဖံးဃာ် တဲယုာ်က့ၤသုဖိသုလံၤ, လၢတၢ်ဘူၣ်တၢ်ဘါန့ၣ် တဲသ့လၢမနုၤဒုးသ့ တဲယုာ်က့ၤအီၤ ခံထံၣ်လံ တၢ်ကတိၤခံထံၣ် တကွံသးလၢခံသံလံ ထံဃီန့ၣ်, တၢ်အုးတဆိကမိၣ်အိၣ်က့ၤတသံဒ်ဝဲဒီး, တဘုဘုဒ်ယကဘၣ်မၤလၢ, ယကဘၣ်, လဲၤလီၤ, ယတကနၣ်လၢၤဘၣ်တၢ်သူကလုၢ်ဒီး, တဲဝဲဒၣ်ယကလဲၤလီၤနီၤ တဲတၢ်သူန့ၣ် ဟဲအိၣ်က့ၤတထံၣ်န့ၣ် သးတၢ်ကတိၤအိၣ်က့ၤတဖျၢၣ်လီၤ တဲဝဲဒၣ် တဖျၢၣ်အံၤန့ၣ်ဒီး အရ့ဒိၣ်ကတၢၢ်လီၤ တၢ်အုး နမ့ၢ်မၤမ့ၢ်န့ၢ် နမ့ၢ်မူထွဲဒီး, နတၢ်အိၣ်မူန့ၣ် ဒ်သိးနမိၢ်မၢလီၤနၤအသိးန့ၣ် ဒ်သိးနမ့ၢ်ဒိကနၣ်ယကလုၢ်ဒီး နတၢ်အိၣ်မူန့ၣ်တကၠိလၢနသးလီၤ. သုဆိကမိၣ်ယဘၣ်တဲကတၢၢ်တၢ်လၢပျၢၤဒ်ဖဲအံၤဧါ, တၢ်ဆၢကတီၢ်လၢအါလံ သုကနၣ်ကဲဒံးဧါ, သုကနၣ်ကဲဒံးဧါ, သုကနၣ်မ့ၢ်ကဲအီၤဒီး မၤထီၣ်စုမုၢ်ကျၢၢ်တဂၤတထံၣ် ယမိၣ်သးထံၣ်ဝဲသုမဲာ်တကဲး, စုမုၢ်ကျၢၢ်သုဟ့ၣ်ဂံၢ်ဟ့ၣ်ဘါမုၢ်, ဖုဒံးဘ့ၣ်တဲ ပကဘၣ်စဲးတဲသုမ့ၢ်ဧါ, အိၣ်က့ၤတထံၣ်ဒံး, မ့ၢ်တဲလၢမၤကတၢၢ်ခဲမုၢ်ဆ့ၣ်အီၤဒီး ပကမၤကတၢၢ်န့ၢ်သုခဲမုၢ်ဆ့ၣ် တအိၣ်ဒီးတဲပာ်ဖျါနီတဂၤလီၤ. ပာ်ဖျါထီၣ်သးအိၣ်တၢ်ဂ့ၢ်တၢ်ကျိၤ တၢ်ဂ့ၢ်ကလုာ်ကလုာ် ဖိသ့ၣ်လံၤသ့ၣ် ပာ်ဖျါထီၣ်သး, သုပၢထီၣ် OK ပၢထီၣ်လံ OK, သုမ့ၢ်ကွၢ်တၢ် ယၢ်ခီယၢ်ပၤန့ၣ်, ဂ့ၢ်ဂုာ်ဒီးသုထးခိၣ်ဒီး ဒီးသုနၢ်ကုထဲခံခီတဂ့ၤ ကွၢ်ဂီၢ်က့ၤန့ၣ်, ပတၢ်ပာ်သူၣ်ပာ်သး attitude ကလဲၣ်ယဲန့ၣ်မး ကဲ, အိၣ်ဂ့ၤတထံၣ်လီၤ. တၢ်သူနာ်က့န့ၣ် တၢ်ကတိၤအိၣ်တထံၣ်, တၢ်အုးနာ်က့န့ၣ် တကွံသးအိၣ်ဂ့ၤတသံၣ်လီၤ ထံၣ်န့ၣ်. ကဲ, တကွံသးတသံၣ်ဒီး တၢ်ကတိၤလၢခံ တဲဝဲဒ်သိး တၢ်အုးအပျံၤတၢ် အမိၢ်ဒီးသံ အဝဲအိၣ်ဂ့ၤတဂၤဒၣ် အမိၢ်မ့ၢ်အိၣ်ဒီးကဆဲးဒူထီၣ်သးသ့နီၤ, မိၢ်တအိၣ်လၢၤပၢ်တအိၣ်လၢၤ အိၣ်ဂ့ၤတဒု ဒီး တဲဝဲတဲကွၢ်သ့ တၢ်သူတဲဝဲဒၣ်, တဲဝဲဒၣ်, ပၢၤနသးတက့ၢ်. တၢ်မ့ၢ်တမံၤလၢ်လၢ်န့ၣ် ပၢၤနသးတက့ၢ်. ခီပညီန့ၣ် အဲၣ်ဒိးတဲဝဲတၢထံၣ်တၢ်ဒိကနၣ်, ခံထံၣ်တထံၣ်န့ၣ် ဂံၢ်ဂူာ်ထးခိၣ်, သၢထံၣ်တထံၣ်န့ၣ် ပၢၤနသး, တၢ်လၢပျၢၤတယုၢ်န့ၣ် တဲဝဲဒ်န့ၣ်. ကဲဝံၤဒီး တကွံသးသၢသံၣ်န့ၣ် တၢ်သူအီၤဝဲလၢ ဒီးဆၢဂ့ၤဆၢဝါ OK မ့ၢ်ကဲန့ၣ်ဒီး အိၣ်လၢနံၤလၢအဂ့ၤမး, have a good day ကလီၤတဲယဲန့ၣ်လၢ ဒ်သိးတၢ်သူတဲဝဲန့ၣ် အဝဲလဲၤလိၤလိၤဘျီန့ၣ် တနၣ်ရံၣ်န့ၣ် ထံၣ်ဝဲဒၣ်လၢ ကစၢၢ်တဘိထီၣ် လၢတပၤ အသကိးဒီဒူၣ်ပှၢ်သူၣ်ခုသးခု မနုၤသူၣ်ဖှံသးညီလၢ မုၢ်လၢ်သးခု အဝဲကိးဝဲဒၣ် နီၣ်ထီၣ်ဘၣ်ဝဲဒၣ်တၢ်သူတဲဘၣ်ထီၣ်ကျဲတဘိအံၤလီၤ. အဝဲထီၣ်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 ဝဲတၢ်လဲၤဘၣ် ပှၤကိး နကလဲၤမၤမနုၤလဲၣ် ကျဲတဘိန့ၣ် တမုာ်တယုၢ်ဘၣ် ဟဲက့ၤလီၤ တၢ်အုးဖိလၢယဲၢ် မုၢ်ရၢ်ဟဲအီၣ်ဖဲယဲၢ် တကွံသးဒီဒူၣ် နမၤမနုၤဖဲ တၢ်အုးလၢဒီဒူၣ် တၢ်သူတၢ်သီတၢ်ဖိကၠီဒီဒူၣ် ထဲအဂ့ၤလဲၤလဲၤလီၤ တၢ်မနုၤမးတၢ်အၢတၢ်သီတဘၣ်လံ ဘၣ်ပျဲအိၣ်လၢကစၢၢ်တဝးန့ၣ် ဟဲကစၢၢ်လၢညါ ထီၣ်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  မ့ၢ်ကဲဃဲၤဒီးကစၢၢ်ခိၣ် ဘိတၢ်မနုၤလိကပၢၤထီၣ်ကဝါထီၣ်တၢ်ကိၢ်လံတကံ မၤပ့ၢ်ဝဲလဲၣ် တၢ်သူနါကိၤ တၢ်သူနါကိၤတဲဝဲဒၣ် စံၣ်လီၤ အဝဲနီၣ်ထီၣ်ဝဲဒၣ် အမိၢ်တဲအီၤ နီၣ်ထီၣ်ဝဲလၢအမိၢ် တနီၣ်တၢ်သူဘၣ် နီၣ်ထီၣ်အမိၢ် တကွံသးသၢသံၣ် တၢ်သူတဲယၤတထံၣ် ယတထီၣ်ကစၢၢ် မ့ၢ်တထီၣ်ကစၢၢ်ဘၣ်ဒီး ယတကွံသးတသံၣ်ဆူတဲဝဲဒၣ် ယအီၣ်တဘဲဘၣ် ယဘၣ်ကနၣ်ယမိၢ်အကလုၢ် ယမိၢ်မ့ၢ်ယလဲၤဆါတကွံသးအဃိန့ၣ် လၢကျဲန့ၣ် တၢ်သူဟံးတၢ်ဝဲတဲယၤတၢ်ကတိၤ ယဘၣ်မၤထွဲတုၤလၢကတၢၢ်လီၤ ဘၣ်ဒိကနၣ် မ့တမ့ၢ်ဒီးယတကွံသးသုဆူဒီသံၣ်လီၤ ဒ်ခီန့ၣ် တၢ်အဝဲမ့ၢ်တၢ်အုးဖိသးစၢ်စ့ၢ်ကီးလီၤ တမ့ၢ်လီၤ သးစၢ်လီၤ သးစၢ်လီၤ ဒီးထီၣ်ကစၢၢ် ထီၣ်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  ဘူးကတုၤထီၣ်ဘၣ် ဟဲက့ၤစံၣ်လီၤလံဒီး ပှၤကဆီတလဲလီၤဒီး ယထီၣ်တကဲလၢၤဘၣ် လၢန့ၣ်မုၢ်တၢ်ဟဲလီၤ ပှၤကျၢၢ်န့ၣ် ပှၤကိးလဲၤလိာ် ပှၤလ့ပစီလဲၤလိာ်လီၤ အဝဲဟဲက့ၤလီၤခံဘျီပှဲၤထီၣ်ဘျီဒီး နီၣ်လီၤသး သးဆၢတဲာ်သး တဟဲက့ၤလီၤလၢၤဘၣ် သးမ့ၢ်က့ၤဒီး သးတကွံသးဒီတသံၣ်ဆူအဃိန့ၣ် သးမိၢ်သးသမူတဖျၢၣ်လီၤမၢ်စ့ၢ်ကီးလီၤ အပာ်ဝဲအမိၢ်သးသမူသၢဖျၢၣ်စ့ၢ်ကီးလီၤ တကွံသးသၢသံၣ်န့ၣ် ပာ်လုၢ်ပာ်ပှ့ၤဝဲ ဒီပုၢ်ဝဲၢ် ကဲဒီး သးပ့ၤနီၣ်ပာ်ဖျါထီၣ်သုတၢ်ဆဲးတၢ်လၤတဂ့ၤနီၤ, သးပ့ၤနီၣ်ပာ်ဖျါထီၣ်သုတၢ်ဟ့ၣ်ဂံၢ်ဟ့ၣ်ဘါတဂ့ၤနီၤ, စ့ၢ်ကီးန့ၣ် ကဲ အဝဲဒ်သိးတၢ်သူတဲအီၤန့ၣ် ထီၣ်လီၤကစၢၢ်ဘျီန့ၣ် တူၢ်တံၢ်နၢ်ပူၤ ပှၤကိးဟူနီတဂၤလၢၤဘၣ်ဘျီန့ၣ် ထီၣ်လီၤ, သုကိးဖျဲၣ်ကိးတမၣ်ဃုာ်သုလၢၤဘၣ်တဲဝဲဒၣ်, ထီၣ်လီၤ အဝဲထီၣ်ထီၣ်ထီၣ်ပျဲကစၢၢ်ဒီခိၣ်ဘျီန့ၣ် ဒ်သိးတၢ်သူတဲအီၤန့ၣ် အဝဲထံၣ်ဝဲဒၢးဖးဒိၣ်တဖျၢၣ်တဂၤန့ၣ် ထံၣ်ဝဲဖုတလၢကၢၢ်တဂၤ, ဟးလိဖုအိၣ်ဆူၣ်အိၣ်ချ့ဘၣ်လီၤ. ဘျီန့ၣ်ဒီးဖုတဂၤန့ၣ်ကိးလီၤဟဲတုၤ ဒီးတၢ်ကတဲာ်ကတီၤန့ၣ် လီၢ်မံလီၢ်ဂဲၤ တၢ်အီၣ်တၢ်အီတတဲတၢ်ဘၣ်နီၤ, တတဲတၢ်ဘၣ်ဖုသးပှၢ်န့ၣ်, တတဲတၢ်ဘၣ်, တတဲတၢ်နီတစဲးဘၣ်. ဘျီန့ၣ်ဒီး အဝဲပှၤဒုးအီၣ်ဒုးအီတၢ်ဝံၤ ပှၤတဲအီၤဖုဒီး မံဖဲန့ၣ် ဖုလံၤ, ဖုက့ၤမံလီၤ, တၢ်မုၢ်နၤခီလံမ့ၢ်တၢ်ဝဲလဲၤတုၤတၢ်ကစၢၢ်ဒိၣ်ခိၣ်လီၤ မုၢ်ဟါခီလံ, မုၢ်ဟါခီလီၤဒီး အဝဲအီၣ်တၢ်အီတၢ်ဝံၤ ဟဲပၢကးတူၢ်အီၣ်တၢ်သူတၢ်သၣ် အီၣ်တၢ်အီတၢ်အီလၢတၢ်အုးအကျိၤကျါန့ၣ် အီၣ်ဝဲဝံၤဘျီန့ၣ်ဒီး ဒီးသုတဲ ယဲယတဲတၢ်လၢပျၢၤ ယထးခိၣ်ယူကန့ၣ်လီၤ, ကဲလိာ်ဒီးယၤတဂ့ၤနီၤ သုကဲလိာ်ဒီးယၤ, ယလုၢ်လၢ်အိၣ်ကန့ၣ်လီၤ, တဲတၢ်လၢပျၢၤဘၣ်တဲကန့ၣ် ပဖံလၢဝါန့ၣ် တဲလၢလၢပျၢၤမုာ်မး ပဖံန့ၣ်, တိၢ်နီၣ်န့ၣ်ဒီဒူၣ်တၢ်လၢပျၢၤသ့ၣ်တဖၣ်န့ၣ်, ဘျီန့ၣ်ဒီး တုၤလၢ အဝဲန့ၣ်မုၢ်နၤခီယီၤဒီး ဖးဘၣ်မုၢ်ဒီး တၢ်ဟီတၢ်ယၢၤသီၣ်ညါ ငါတၢ်ကိးပသူတၢ်သိး တဲပျၢၢ်တဲပြဲၢ် တၢ်ကလူးတၢ်ကလး တၢ်သီၣ်တၢ်သဲယါန့ၣ်မး ပတၢ်သးပှၤဖိဒံဖိသၣ်ဟီၣ်ကီၢ် အဝဲနီၣ်ထီၣ်သး အီၣ်တၢ်ဝံၤ ဖုသးပှၢ်တဲတၢ်ခံထံၣ်ဒီး မ့ၢ်အီၣ်ဝံၤလီၤဒီး မ့ၢ်အဖိအိၣ်ပှဲၤဂၤလဲၣ်, မ့ၢ်အမါအိၣ်ယၤ သးသးပ့ၤနီၣ်သံကွၢ်ဒီး တဲဝဲဒၣ်မုၢ်ဆါကၢၤ, သးသးပ့ၤနီၣ်သံကွၢ်အီၤဒီး ကနၣ်မ့ၢ်ထံနီၤ, တၢ်ဒိကနၣ်ဂ့ၤတဂ့ၤ ဘျီန့ၣ် အဝဲဒၣ် နီၣ်သး ဘၣ်လဲၤသံကွၢ်ဖုသးပှၢ်ကဲ မ့ၢ်အမါအိၣ်ပှဲၤဂၤလဲၣ်, မ့ၢ်နဖိအိၣ်ပှဲၤဂၤလဲၣ်, မ့ၢ်နဖိအိၣ်အမါအိၣ် မ့ၢ်ဟံၣ်ဖးဒိၣ်တဖျၢၣ်ပူၤ မ့ၢ်ပှၤအိၣ်ပှဲၤဂၤလဲၣ် ကန့ၣ်ကါနီၤ. ခီၣ်ဘ့ၣ်ဒၣ် ယဖးတၢ်တန့ၢ်ဘၣ်နီၤ, အဝဲန့ၣ် ခီၣ်ဘ့ၣ်မ့ၢ်ကနၤကဲ ခီၣ်ဘ့ၣ်မ့ၢ်ဂ့ၤဒီး နထံၣ်ဘၣ်တၢ်ဂ့ၤလီၤ. ယဲယတဲဒၣ်ဝံၤ ယက့ၤကွၢ်ယခီၣ်ဘ့ၣ်မ့ၢ်တကျၢၤဘၣ် ယတဲနၤ ယခွဲးသူၣ်ခွဲးဘျီ ယဟံၣ်ကနၤလီၤ. မ့ၢ်ကနၤဟ့ၣ်ဂံၢ်ဘါလၢအဂ့ၤဒီပုၢ်ဝဲၢ် ကနၣ်တၢ်ဂ့ၤလၢအကဲထီၣ်တၢ်လဲၤထီၣ်လဲၤထီ, တၢ်ဝဲမ့ၢ်တၢ်လဲၤထီၣ်လဲၤထီ တၢ်ဒိတၢ်တဲာ်လၢအဂ့ၤ သုဘၣ်တိၢ်န့ၢ်ဃီ, တၢ်လၢအဂ့ၤန့ၣ် သုဘၣ်ဟံးန့ၢ်ဃီ သုဘၣ်ဒုးမူဃီတတိၢ် မ့ၢ်ဂ့ၤတတိၢ်ဒီးဟံးန့ၢ်တတိၢ်, သုပၢနုာ်ထဲတၢ်အၢတၢ်သီ ပှၤမ့ၢ်ဆိၣ်လီၤသးထုလီၤသးမနုၤ ကနၣ်မုာ်မး ဟ့ၣ်ဂံၢ်ဘါဟ့ၣ်ဟ့ၣ် ထဲပှၤကြံၤဖိလဲၣ်လဲၣ်, မၤကန့ၣ်တဂ့ၤ မၤကန့ၣ်တဂ့ၤ ဟဲကနၣ်တၢ်လၢပျၢၤတယံၤ သီခါတပၤနာ်က့န့ၣ် တဲယုာ်က့ၤသုဖိသုလံၤ, တကးသ့ၣ်တဖၣ်န့ၣ် ကနၣ်မုာ်နီၤ. ဘျီန့ၣ် အဝဲဂဲၤဆၢထၢၣ် ကလဲၤသံကွၢ်ဝဲဒၣ်ဖုသးပှၢ်န့ၣ် နီၣ်ထီၣ်ဘၣ်ဝဲဒၣ် တၢ်သူတဲအီၤ, ဂံၢ်ဂူာ်နထးခိၣ် အဝဲကနၣ်ထီၣ်ဝဲ, တမ့ၢ်ဘၣ် တၢ်အံၤမုၢ်နၤခီန့ၣ် ယအဲၣ်ဒိးသံကွၢ်တၢ်ကဲဒၣ်အံၤ, ထးခိၣ်မ့ၢ်အိၣ်ယဲဒီး, မ့ၢ်အမါအံၤကလဲၤသံကွၢ်, နီၣ်ထီၣ်ဝဲ တၢ်သူတဲအီၤလၢသံကွၢ်တၢ်တဂ့ၤ နီၣ်ထီၣ်ဝဲလၢအမိၢ်ဒိၣ်ကတၢၢ် သးသံကွံသံဒၣ်, သးမ့ၢ်တကနၣ်သးမိၢ်ကလုၢ် တၢ်သူကလုၢ်ဘၣ်ဒီး သးကဆူ ဒီးအသီတသံၣ်ဒီး သးတတူၢ်လိာ်ဘၣ်. အဝဲက့ၤမံနီၤလီၤ က့ၤမံနီၤ တၢ်ဟီၣ်ဒိၣ်ထီၣ်လီၤ, တၢ်ဟီၣ်တၢ်ယၢၤဒိၣ်ထီၣ် အဝဲဂဲၤဆၢထၢၣ် လဲၤကလဲၤတုၤလၢဖုသးပှၢ်ခီၣ်ဒ့ ကလဲၤခွဲးဝဲလီၤဒီး, နီၣ်ထီၣ်ဘၣ်ဝဲဒၣ်တၢ်ကတိၤလၢ ဂံၢ်ဂူာ်နထးခိၣ်, အဝဲဒ်ယမ့ၢ်တကနၣ်ဘၣ်ဒီး ယတကွံသးစူၤဒီတသံၣ်လီၤ. ဘျီန့ၣ်န့ၣ် အဝဲက့ၤလီၤန့ၣ် တူၢ်တံၢ်နၢ်ပူၤမံ တနၤကျၢၤ, တကနၣ်လၢၤဘၣ် ကိးဖျဲၣ်ကိးကဲ ကိးမုာ်ကိး, ကိးဒိၣ်ဒိၣ်အကိးဆံးဆံးကွၢ်လၢသုဂဲၤ, အဝဲတူၢ်တံၢ်နၢ်ပူၤလီၤ နမံထံဃီန့ၣ် တုၤလၢမုၢ်ဝါဖးကလး, တနီၣ်သးဘၣ် ဖုသးပှၢ်ဖီတ့ၢ်အီၣ်ဝံၤလံ တၢ်ဝဲပှၤတမှံၤမ့ၢ်ကဘၣ်လဲၤမံတနၤကဘၣ်က့ၤလီၤမး, ခံနၤပှၤတတူၢ်လိာ်ဘၣ် သၢနၤတတူၢ်လိာ်ဘၣ်ပှၤတမှံၤ, မ့မ့ၢ်ခံနၤတနၤန့ၣ် တမ့ၢ်ဒီးပှၤတမှံၤလီၤ ဘၣ်ကဲထီၣ်အ့စ့လံ, တၢ်တနၤလီၤပှၤတမှံၤ ပှၤတမှံၤန့ၣ် ဟဲတုၤလၢဒၢးပူၤန့ၣ် 3 နၣ်ရံၣ်လီၤ. တၢ်အုးမုၢ်ဆ့ၣ်ထီၣ်ပၢၢ်ထီၣ်ဘျီ ဖုသးပှၢ်ကိးဖုလံအီၣ်တၢ်, တဲနီတမံၤဘၣ် အဝဲပျၢ်မဲာ်ကသံကွၢ်ဝဲဒီး မနၤကမ့ၢ်တၢ်ဟီၣ်ကိးမနုၤဒီးကသံကွၢ်ဖု အဝဲနီၣ်ထီၣ်ဝဲဒံး, သံကွၢ်တၢ်တဂ့ၤ, ဂံၢ်ဂူာ်နထးခိၣ် အဝဲနီၣ်ထီၣ်ဘၣ်ဝဲတၢ်ကတိၤပ့လံကံကျၢၤမုၢ်စုနၤ, ကနၣ်ဘၣ်ဝဲဒၣ်ကျၢၤမုၢ်စုဝံၤဘျီန့ၣ် မၤလၢကလဲၣ်ကွၢ်, ဘျီန့ၣ်ဒီး အဝဲအီၣ်မ့ၤ, အီၣ်မ့ၤဝံၤဘျီန့ၣ်, ဖိသးပှၢ်တဲအီၤ, ဖုလံ, နဟဲဖဲလဲၣ်, နကလဲၤဖဲလဲၣ်, တဲပျးဝဲဂ့ၢ်တဆီဆီလၢတၢ်ကဲထီၣ်သးဝံၤလီၤဒီး အဝဲမူထီၣ်ဝဲဒၣ်အစုအပှဲၤခံ, တၢ်ကပျးနၤဒၢးခါတဖျၢၣ် အဝဲလဲၤဃီၤလီၤ လဲၤဃီၤလဲၤဃီၤလၢဒၢးခါဖးဒိၣ်တဖျၢၣ်အပူၤ, အဝဲအိးထီၣ်ဝဲဒၣ်ခွါကလး အိၣ်ထဲတၢ်ဃံ, အိၣ်ထဲတၢ်ကွဲ, အိၣ်ထဲတၢ်ဃံ, ပှၤခိၣ်သးဃံပှၤဃံမး, တၢ်အုးဒုးကွၢ်ကၠူၣ်လီၤဝဲယါခီ, တဲကဲမနုၤလီၤဖုတၢ်ခါအံၤ, အတဲပှၤဃံ အတဲဘၣ်မနုၤလဲၣ် ဖုတၢ်တဒူၣ်အံၤပှၤဃံ, တဲဒၣ်ပှၤတဒူၣ်အံၤန့ၣ် အကံနၢ်, ဟဲတုၤလၢသးဒၢးန့ၣ် သးဒုးအီၣ်ဒုးအီသးဒုးမံအီၤန့ၣ်, မုၢ်နၤခီန့ၣ် ဂဲၤဆၢထၢၣ်သံကွၢ်တၢ်တလီၢ်လီၢ်လီၤဝဲဒၣ် သံကွၢ်မ့ၢ်နမါအိၣ်ဧါဖု, မ့ၢ်နဖိပှဲၤဂၤလဲၣ်ဖု, ဟံၣ်တဖျၢၣ်ပူၤနအိၣ်တဂၤလီၤ အဖု ဟဲသံကွၢ်ယၤ အဘျီအဘျီ ယမံတန့ၢ် ယအီၣ်ကွံာ်အီၤတဲဝဲဒၣ်. လၢနၤတဂၤအံၤန့ၣ် နတသံကွၢ်သး တမၤတံာ်တာ်သးဘၣ်အဃိန့ၣ် တဲဝဲ သးတအီၣ်နၤဘၣ် တဲ နမ့ၢ်ပှၤလၢအနၢ်လိၤဂံၢ်ကွံာ်နထးခိၣ်လီၤ. ပှၤ တကွံသးတသံၣ်န့ၣ် အလုၢ်အပှ့ၤနကနၣ်နီၤ, တကွံသးတသံၣ်အလုၢ်အပှ့ၤနီၤ, မိၢ်ပၢ်ကလုၢ်ကထါနီၤ, တိၢ်နီၣ်ဃာ်မနီၤ. ဖဲဖုသးပှၢ်ဒီးနၤနတၢ်ဘူၣ်တၢ်တီၢ်ဂ့ၤဖုလံ. အဃိန့ၣ် ဖုကတဲာ်ကတီၤပာ်စၢၤတၢ်ခိၣ်ဖးလၢနဂီၢ်တခါလၢမ့ၢ်ဒၣ် ထူတကတံၤ စ့တကတံၤ ဝံထီၣ်လဲၤ ကွၢ်လၢနသူန့ၣ်သူခီ ဖုတဲနၤ တကွံသးခံသံၣ်ဒီးထူတကတံၤ စ့တကတံၤန့ၣ် လဲၤကဲဧါ. နစံးဆၢဝဲဒ် သုလဲၤကဲဧါ. ပဝဲန့ၣ် ပှၤကစၢၢ်ခိၣ်ဖိနီၤ တကွံသးနီၤ ကနၣ်မ့ၢ်ထံနီၤ. ပမ့ၢ်လဲၤလၢစ့တကတံၤ ထူတကတံၤ ပလဲၤကဲဧါ. ဟိဘံကနၣ်မ့ၢ်ထံ ဘၣ်စဲးတဲဒီး သုတၢ်အံၤန့ၣ် သုတၢ်စဲးတၢ်လၤတခါန့ၣ် ဟဲဘၣ်တဲထီဘိလီၤနီၤ. သုတၢ်စဲးတၢ်လၤတခါန့ၣ် မၤဂ့ၤထီၣ်စဲးဖိ ဘၣ်စဲးတဲဒီး တဘၣ်စဲးတဲလၢၤဘၣ်ခီ တၢ်လၢပျၢၤလၢအမုာ်ယဲအံၤန့ၣ် တဲနၤ ပပျးဝဲတကုာ်တကုာ်လီၤ တၢ်လၢ တၢ်ဂီၤမူလၢအဂ့ၤန့ၣ် ပတပျးနၢ်ခဲလၢာ်ဘၣ်. ကစၢ်သးခိရံယါတၢ်ဂီၤမူလၢတၢ်အဲၣ်တၢ်ကွံအဂ့ၢ်ဒ်န့ၣ် ပပျးနၢ်တကုာ်ဝံၤ နမိၣ်သးကွၢ်နၢ်လၢခံကုာ် နဘၣ်ခိးတုၤလၢဆၢကတီၢ်ဘၣ်လီၤ. ပှၤတတဲနၤခံကုာ်တဘျီဃီသၢကုာ်ဘၣ်. တၢ်န့ၣ်လီၤ တၢ်လၢပျၢၤသ့ၣ်တဖၣ်ကဲအံၤလီၤ. ကဲ တၢ်ဘျုးလီၤ လၢနဟ့ၣ်ဂံၢ်ဟ့ၣ်ဘါနာ်က့ တဲလိာ်ကွဲလီၤ မ့ၢ်တဟ့ၣ်ဂံၢ်ဘါဆိတၢ်ဂ့ၢ်ကီဒိၣ်ဘၣ် တၢ်လၢနဂိာ်သုအိၣ်မူကၢ်လီၤမး. သုကွၢ်မ့ၢ်တမုာ်ဘၣ် သုကွၢ်နမုာ်ဘၣ် သုကွၢ်မ့ၢ်မုာ် သုကွၢ်မုာ် တၢ်ဂ့ၢ်ကီဒိၣ်ဘၣ် အိၣ်ယဲယအိၣ်မူကၢ်န့ၣ်လီၤ. အိၣ်မူကၢ်န့ၣ်လီၤ. နအိၣ်မူနဒုၣ်ဒါကဘၣ်အိၣ်ဝဲက့ၤသ့ ပှၤသးဟ့နၤကဘၣ်အိၣ် ပှၤအဲၣ်နၤခဲလၢာ် ပှၤမ့ၢ်အဲၣ်နၤခဲလၢာ် နအိၣ်လၢမူခိၣ်န့ၣ်မ့ၢ်ဧါ. ပှၤအဲၣ်နၤတအိၣ်ဘၣ်အဃိ နဘၣ်အိၣ်လၢဟီၣ်ခိၣ်တယုၢ်တညီယဲအံၤလီၤ. မ့ၢ်ဧါ. အဃိန့ၣ်ဒီး ဖုတဲအီၤ စ့တကတံၤထူကတံၤ ဝံထီၣ်ဒီးလဲၤဃီ တၢ်အုၣ်ဖိ ဘျီန့ၣ် အဝဲသးခုဝဲန့ၣ် ဝံထီၣ်ထူကတံၤ စ့ကတံၤ စ့ၢ်လီၤဝဲခီငါ ခီငါ. ဘၣ်ဆၣ်ဖုတဂၤန့ၣ် အိၣ်ဒီးတၢ်မၤကွၢ်လၢခံကတၢၢ်တဘျီလၢ ကမၤကွၢ်ဝဲတၢ်အုၣ်တဒုန့ၣ် အတၢ်ပာ်သူၣ်ပာ်သးအသး မ့ၢ်အသးဂ့ၤတဂ့ၤ အသးပြီတပြီယဲန့ၣ်မး တၢ်ဆီၣ်လီၤသးအိၣ်တအိၣ်ယဲန့ၣ် တၢ်သူဒုလဲၤဘၣ် လဲၤဘၣ်တကုာ်လံမး ခီပညီလဲၤလီၤလီၤကစၢၢ်တုၤလၢထံကျိတဘိ အိၣ်ဘှံးအီၤသးပာ်လီၤလီၤန့ၣ် ပှၤဖုသးပှၢ်န့ၣ် ဟဲလီၤတိၢ်န့ၢ်တၢ်အုၣ်ခီဖဲန့ၣ် ကိးပသူလီၤ နအိၣ်ခိးယၤထံဟီဒ်အနၤတဂၤအံၤန့ၣ် တဲဝဲဒၣ် နတဖးန့ၢ်ယၤ တဲဝဲဒၣ် နဟဲလၢယဟံၣ်န့ၣ် ယဒုးအီၣ်နၤ ဒုးအီၣ်နၤ ဒုးမံနၤ နအီၣ်ဃုာ်လၢယထူတကတံၤ စ့တကတံၤ တၢ်တၢ်အုၣ်အီၤဒုးမၤသး အနီၢ်တုၤသးဖုသးပှၢ် ဖုသးပှၢ်တလၢကၢနနီၢ်ဖုၣ်လီၤမး တဒိၣ်ဘၣ်မး မ့မ့ၢ်လၢတၢ်သူတဒိၣ် မ့မ့ၢ်လၢဖုသးပှၢ်ဒုးတၢ်အုၣ်တကယူၤစဲးဘၣ် ကယါဝဲလီၤ. ပာ်လီၤဝဲထးအုၣ်တဂၤန့ၣ် နီၢ်လိာ်သး တၢ်သူတဲအီၤ ပၢၤနသးတက့ၢ် ဘၣ်ပၢၤသး ယတကွံသးစူဒီသံ ယမိၢ်တၢ်ကတိၤ သးသီတထံၣ်ကစူၢ်က့ၤဒီး ယတူၢ်စူၢ်တကဲဘၣ်. အံၤဒီး ကပာ်လီၤသးပူၤ မ့ၢ်ဖုနဟ့ၣ်ယၤမုၢ်ကၢ နတဲတမံၤ ခဲအံၤနဟဲတဲတမံၤ ယကယါနၤ မ့မ့ၢ်ကၢ်သိးနၤယၤခဲယယါဒီး မ့ၢ်ဧါ တၢ်မၤကွၢ်ပှၤ တၢ်မၤကွၢ်ပှၤ ဒီပုၢ်ဝဲၢ်အဃိန့ၣ် ဝံၤဘျီန့ၣ်ဒီး တၢ်အုၣ်ဖိတဒုတဲယၤလၢလၢခံကတၢၢ်န့ၣ် အဝဲနီၣ်ထီၣ်ဘၣ်ဝဲလၢအတကွံသးဖိ လၢခံကတၢၢ်တသံၣ်ဒီး တၢ်ကတိၤတဖျၢၣ်လၢတၢ်သူတဲအီၤလၢ ပၢၤနသးတက့ၢ် န့ၣ် အဝဲစိာ်လီၤကွံာ်ဒီးဖုဧၢ ဒီးဝံသးစူၤဒီးယတသ့ၣ်ညါဘၣ် ယဟဲက့ၤဝံဘၣ်တၢ်တခါ ယဆိကမိၣ်သးလၢယတၢ် ဝံသးစူၤယၤနီၤ ဖုန့ၣ် မ့မ့ၢ်တၢ်တက့ၢ်ကၠီန့ၣ် လၢခံတၢ်မၤသးဒ်လဲၣ် တၢ်အုၣ်တဒုန့ၣ် ဖျိထီၣ်ဝဲတၢ်ဒိးစဲးခဲလၢာ်ခဲဆ့ တဆီဘၣ်တဆီလၢတၢ်အိၣ်မူပူၤန့ၣ် တုၤလၢကတၢၢ်န့ၣ် ဖုတဲအီၤ ဖုကက့ၤဟံးအီၣ်နၤထူတကတံၤစ့တကတံၤဒ့ ထူခဲလၢာ်ခဲဆ့န့ၣ် ထူခံကတံၤဒီးစ့ခံကတံၤ နတၢ်ခဲလၢာ်လီၤ. ဖုမၤကွၢ်နသးလီၤ ဖုလံၤ အဃိန့ၣ်လဲၤ နမိၣ်သးအိၣ်လၢဖုန့ၣ်နအိၣ်သ့လီၤ ဖုတဟးအီၣ်လၢပှၤကူပှၤကညီလၢၤဘၣ် ခီဖျိလၢ နၤတဂၤနတၢ်အိၣ်မူအဃိလီၤ န့ၣ် တၢ်လၢပျၢၤတယုၢ်အံၤန့ၣ် တဲတ့ၢ်ပှၤဟ့ၣ်ပှၤတၢ်မၤလိတဘျုးခါလၢပဘၣ်အိၣ်ဒီးတၢ်ဒိကနၣ် ပတၢ်ဒိကနၣ်တအိၣ်ဘၣ်. ပတၢ်လဲၤကျဲတဘိလၢပဘၣ်လဲၤကတၢၢ်အီၤန့ၣ် ပတလဲၤကတၢၢ်အီၤဘၣ်. တၢ်မၤလၢပကဘၣ်မၤကတၢၢ်န့ၣ် ပလဲၤတကတၢၢ်အဃိန့ၣ် ခီၣ်ခါတၢၢ်တခါလၢမ့မ့ၢ်ဒၣ် ပဝဲပတၢ်ဒိကနၣ်တအိၣ်ဘၣ် ပတၢ်ဃူတၢ်ဖိးတအိၣ်ဘၣ်အဃိ ပအိၣ်ဒံးလၢခီၣ်ခါတၢၢ်တခါဒံးလီၤ. သံကွၢ်တၢ်တဂ့ၤ နသံကွၢ်တၢ်မနုၤမးတသ့ဘၣ် ဒီပုၢ်ဝဲၢ်, နကလဲၤလၢဖုဘၣ်ခိၣ် မၤစၢၤယၤ နကဒုးစၢၤယၤကီၢ်ပယီၤဧါ, နလဲၤသံကွၢ်ပှၤညီ တသ့နီတဂၤဘၣ်. အဃိန့ၣ် နဘၣ်ဂံာ်ဂူာ်နထးခိၣ်လီၤ နဘၣ်ဂံာ်ဂူာ်နထးခိၣ်လီၤ. ခီဖျိလၢမတၤလဲၣ် နတၢ်ဃူတၢ်ဖိးတအိၣ်ဒီး လၢခံတပတီၢ်နလဲၤကသ့ဧါ. ပစုလီၤအဝဲပစုတခီနၤ, တမ့ၢ်ဘၣ် ခီဖျိလၢပတဒိကနၣ်မိၢ်ပၢ်ကလုၢ်ဘၣ်အဃိ, ခီဖျိလၢပတဟံးစုကွၢ်မဲာ်ပမိၢ်ပပၢ်ကလုၢ်ဘၣ်အဃိ ဒီပုၢ်ဝဲၢ်. အဃိန့ၣ် ပခီၣ်ခါအိၣ်ဒံးခံခါလၢပကဘၣ်လဲၤဆူမဲာ်ညါန့ၣ် တဲတသ့ဒံးဘၣ် ကညီဖိခဲကဲအိၣ်ဒီးတၢတသွါလၢ တလဲၤထီၣ်ကစၢၢ်ဒီးဟဲက့ၤလီၤလၢအိၣ်မးလၢဂီၤဆၢကတီၢ်ဒံးလီၤခဲ, ပှၤဟဲတဂၤပှၤကိး ဟဲလီၤလၢအံၤ KNU လဲၤလံ, ဟဲလီၤလၢအံၤမး လဲၤမၤလၢဂီၤဆၢကတီၢ် မ့မ့ၢ်လၢအဝဲတဖုကထီၣ်န့ၣ် လဲၤမၤတဂ့ၤ သုဂံၢ်သုဘါတအိၣ်ဘၣ် လဲၤဟံး လဲၤကျိလဲၤဝါလဲၤသ့လဲၤပျးကဒါက့ၤ တၢ်လၢပျၢၤတယုၢ်န့ၣ် ခီပညီဒ်န့ၣ်လီၤ. အဃိန့ၣ် ဒိကနၣ်တၢ်န့ၣ် ဂ့ၤန့ၢ်လုၢ်တၢ်လီၤ. ဒီပုၢ်ဝဲၢ် တၢ်ဃူတၢ်ဖိးန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤန့ၣ် ယအဲၣ်ဒိးတဲလၢတနံၤညါလီၤ. စံးဘျုးက့ၤနၤ, စံးဘျုးက့ၤယပှၤကလုာ်, စံးဘျုးက့ၤပခိၣ်ပနၢ်, စံးဘျုးက့ၤပ သရၣ်သမါသ့ၣ်တဖၣ် တဂၤလၢတၢ်ထံၣ် တဂၤလၢတၢ်ဂုာ်ကျဲးစၢးန့ၣ် ပပှၤကလုာ်န့ၣ် အတၢ်မိၣ်န့ၢ်သးလီအဒိၣ်ကတၢၢ်ဒ်သိးလၢကအိၣ်ဒီး ကအိၣ်က့ၤဒီးထံသဘျ့ကီၢ်သဘျ့လီၤ. မ့မ့ၢ်ဒ်သိးယဲယၤန့ၣ် ယတၢ်မုၢ်လၢ်အဒိၣ်ကတၢၢ်န့ၣ် ဒ်သိးပပှၤကလုာ်ကအိၣ်က့ၤဒီးတၢ်ဃူတၢ်ဖိးလီၤ. ပပှၤကလုာ်မ့ၢ်အိၣ်ဃူအိၣ်ဖိးမးဒီး ပတၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်က့ၤတခါဘၣ်တခါန့ၣ်လီၤ. ပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပတၢ်မုၢ်လၢ်ကွၢ်စိဆူမဲာ်ညါန့ၣ် အဝဲန့ၣ်ဟဲကဲထီၣ်တသ့ဘၣ်. အဃိန့ၣ်ဒီး ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤန့ၣ် ဂ့ၤဆံးဒိၣ်လဲၣ်ဒီးမုာ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. ပဘၣ်အိၣ်လၢသးတဖျၢၣ်ဃီ, ပဘၣ်အိၣ်လၢတၢ်ဃူတၢ်ဖိးတမံၤဃီ, ပဘၣ်အိၣ်လၢတၢ်ထံၣ်တခါဃီ, ပဘၣ်အိၣ်လၢတၢ်ပညိၣ်တခါဃီ, ပဘၣ်အိၣ်လၢပဖီတၢၣ်တဘိဃီန့ၣ် အဝဲန့ၣ်မ့ၢ်ဒၣ်တခါလၢ ပလဲၤတုၤချ့ဝဲန့ၣ် လဲၤတဆီဆီ ပမ့ၢ်ဘၣ်သံကွၢ် ပမ့ၢ်ဘၣ်ဘၣ်စၢၤအီၤသံကွၢ် နာ်က့သံကွၢ်တၢ်သံကွၢ်လၢအလီၤသံကွၢ်, ပမ့ၢ်တဘၣ်သံကွၢ်တဂ့ၤ သံကွၢ်တဂ့ၤ ဒ်န့ၣ် ပဘၣ်ပၢၤသူၣ်ပၢၤသး ပတၢ်သ့ၣ်တဖၣ်ပမၤလိတန့ၢ်နီတခါလၢၤလၢခံခီတံၢ် ပတပၢၤသူၣ်ပၢၤသးနီတဆိဒံး ပကလဲၤဆူမဲာ်ညါန့ၣ် ပမ့ၢ်အိၣ်ဒီးတၢ်သဘျ့ ပကန့ၢ်ဘၣ်ထူကတံၤက့ကတံၤလီၤန့ၣ် ပတၢ်ပၢၤသူၣ်ပၢၤသး နတဂၤကလီၤနမၤဒၢၣ်ဂ့ၤဒ်အဝဲန့ၣ် ပတၢ်မုၢ်လၢ်ဖီတၢၣ်တပျးဆိ ဂိၤသ့ၣ်ခးလီၤမၢ်လၢာ်လီၤ. အဃိန့ၣ် လၢအဂ့ၢ်ခီၣ်ထံးလၢပကလဲၤဆူညါတပသီန့ၣ် တချုးလၢပလဲၤန့ၣ် မၤသကိးက့ၤတၢ်ဃူတၢ်ဖိးန့ၣ် အဝဲမ့ၢ်တၢ်ကတိၤလၢခံကတၢၢ်န့ၣ်လီၤ. စံးဘျုးက့ၤဒီပုၢ်ဝဲၢ်မိၢ်ပၢ်ခိၣ်နၢ်ကိးဒံကိးဒဲးလၢ နဟဲနုာ်လီၤကဒိကနၣ်ဘၣ်ဝဲဒၣ် တၢ်ပဲာ်ထံနီၤဖး တၢ်ကစီၣ် ဒီးတၢ်လၢပျၢၤလၢတနံၤညါန့ၣ်လီၤ. မ်တၢ်ဃူတၢ်ဖိးတၢ်မုာ်တၢ်ပၢၤ ထံကစၢ်ကီၢ်ကစၢ်ကဆိၣ်ဂ့ၤဆိၣ်ဝါနၤအါထီၣ်လၢနတၢ်အိၣ်မူပူၤထီဘိန့ၣ်တက့ၢ်. တၢ်ဘျုးတၢ်ဖှိၣ်လီၤ. Bye bye.